နံၤဟါနၤလၢအဂ့ၤ တနံၤညါပတိၢ်နီၣ်သးဒီးပပုၢ်ကဲလၢ Karen Story သီဘျီလံ ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ကိးနံၤနီၢ်ဂၤဒဲးနီၤ ပှၤဒိကနၣ်တၢ်ဖိ တနံၤညါအံၤန့ၣ်နီၤ ပပုၢ်ကဲလၢ Karen Story ကတဲသုဘၣ်ဃးလၢ တၢ်ဃဲၤပူလၢပျၢၤတယုၢ်နီၤ, တၢ်ဃဲၤပူလၢပျၢၤတယုၢ်အခိၣ်တီန့ၣ် တၢ်အူတၢ်ပီသရၣ်ဖးဒိၣ်ဖးကဒိဒီးအတၢ်လဲၤနီၤ, ဘၣ်ဃးတၢ်အူတၢ်ပီသရၣ်ဖးဒိၣ်ဖးကဒိအံၤ အတၢ်လဲၤဒ်လဲၣ်န့ၣ် ပကတဲဝဲဂ့ၢ်ကျိၤတတီၤဘၣ်တတီၤတဆီဘၣ်တဆီမးနီၤ, အဃိန့ၣ် တမံၤမံၤဂ့ၤ ပတမၤယံာ်မၤနီၢ်သးလၢၤဘၣ်နီၤ ကလဲၤကနၣ်ဝဲလၢတၢ်တဲတဘျီဖိ ပှၤတၢ်နၤတၢ်တဲဝဲလၢပျၢၤတဘျီနီၤ ပှၤဖုသးပှၢ်အိၣ်ဝဲတဂၤနီၤ, ဖုသးပှၢ်တဂၤန့ၣ် အိၣ်ဖဲတဝီဖျၢၣ်န့ၣ်ပူၤန့ၣ်နီၤ ပှၤဘၣ်ဃးလၢတၢ်အူတၢ်ပီသရၣ်ဒုးမူနီၢ်လီၤနီၤ, ဖဲတဝီဖိဖျၢၣ်န့ၣ်နီၤ ပှၤကွၢ်တၢ်လီၤ ဘၣ်မနုၤအဃိလဲၣ်နီၤ, အဝဲန့ၣ်အပျဲၢ်အိၣ်ဝဲဒီဒူၣ်လီၤတဲဝဲ သနာ်က့အပျဲၢ်န့ၣ်နီၤ သိၣ်လိဝဲတၢ်အူတၢ်ပီန့ၣ် ဘၣ်နီၤနီၤန့ၣ်နီၤ, ထံသူၣ်ထံသးမ့ၢ်တန့ၢ်ဘၣ်န့ၣ်နီၤ သိၣ်လိဝဲန့ၣ်နၤ တအါဝဲမးနီၤ, ပှၤကညီလၢအသူၣ်ဂ့ၤသးဝါ ပှၤကညီလၢပကတဲမးတၢ်ပၢသူၣ်ပၢသး မ့ၢ်အိၣ်ဒီးတၢ်ဆီၣ်သူၣ်ဆီၣ်သးန့ၣ်နီၤ သိၣ်လိဝဲတၢ်အူတၢ်ပီန့ၣ် ဘၣ်ဃးလၢအတၢ်သ့တၢ်ဘၣ်န့ၣ် ဟ့ၣ်လီၤဝဲန့ၣ်နၤ ပှၤခဲလၢာ်လီၤမးနီၤ, သနာ်က့န့ၣ်နီၤ ပှၤဂီၢ်မုၢ်ဂီၢ်ပၤန့ၣ် ဟဲမၤလိဝဲတၢ်အူတၢ်ပီန့ၣ်နီၤ သိၣ်လိဝဲကိးနံၤနီၢ်ဂၤဒဲးလီၤ. နာ်က့လီၤဆီဒၣ်တၢ်နီၤ လီၤဆီဒၣ်တၢ်န့ၣ်အိၣ်ဝဲတဂၤနီၤ, ဘၣ်တၢ်ကိးအမံၤလၢဖးကဒိ, ဖးကဒိဒီးအပျဲၢ်မးနီၤ နာ်အီၣ်ဝဲဘူၣ်ကတၢၢ်လီၤနီၤ, ဘၣ်မနုၤအဃိလဲၣ် တၢ်လၢတၢ်အူတၢ်ပီသရၣ်တဂၤန့ၣ်နီၤ သ့ၣ်ညါကွၢ်ဝဲမဲာ်တူၢ်ထူၣ်, ကွၢ်ဝဲပှၤဟးထီၣ်ဟးလီၤ ပှၤအိၣ်ထီၣ်အိၣ်လီၤန့ၣ်နီၤ သ့ၣ်ညါဝဲလီၤ. အဝဲကြၢးမၤလိတၢ်အူတၢ်ပီဒီဒူၣ်ဧါ, ကြၢးမၤလိတၢ်အူတၢ်ပီစး, မၤလိဝဲမ့ၢ်ကြၢးမၤလိမး မၤလိလီၤနီၤ, မ့ၢ်ကြၢးမၤလိအဝဲတမၤလိဘၣ်. တၢ်လၢဖးကဒိတဂၤန့ၣ်နီၤ တၢ်တနံၤန့ၣ် တၢ်အူတၢ်ပီသရၣ်န့ၣ် ကိးဃီၤဃဲနၤ, ကဲဖုလံ, အဝဲဒုးတၢ်အူတၢ်ပီဒုးသ့ဒုးသ့ဒီဒူၣ်န့ၣ်နီၤ, အဝဲဒုးဘၣ်ဃးလၢသးပျဲၢ်ခဲလၢာ်အကျါန့ၣ်နီၤ သးတဟ့ၣ်လီၤဘၣ်နီၤ, သးကဟ့ၣ်လီၤနၤတဂၤလီၤဖုလံ. နာ်က့နၤတမ့ၢ်ပှၤကညီတဂၤလၢသူၣ်ဂ့ၤသးဝါ, အိၣ်ဒီးတၢ်အဲၣ်တၢ်ကွံ, အိၣ်ဒီးတၢ်တိစၢၤမၤစၢၤဝဲပှၤဒူဖိတဝီဖိ, အိၣ်ဒီးတၢ်အဲၣ်ဝဲပှၤခိၣ်ပှၤဃၢၤလီၤနီၤ, အဝဲဖုကမၤလိနၤဘၣ်ဃးလၢတၢ်အူတၢ်ပီဖးဒိၣ်သ့ၣ်တဖၣ်ဒုးအိၣ်တ့ၢ်ဒီဒူၣ်ဒံး, အဝဲဖုကမၤလိနၤနီၤ. စးထီၣ်ဖဲလီၤန့ၣ်နီၤ ပျဲၢ်ဖုသးပှၢ် ပျဲၢ်ဖးကဒိဂၤန့ၣ်နီၤ အဝဲဖုသးပှၢ်န့ၣ် မၤလိအီၤတၢ်အူတၢ်ပီတဲဝဲ, မၤလိ မၤလိနီၤ ပှၤတုၤလၢခံလီၤဝဲန့ၢ်လၢာ်တဲဝဲ, ဘၣ်ဃးလၢဖုဖးဒိၣ်တၢ်သ့တၢ်ဘၣ်အိၣ်ဒီးသ့ၣ်တဖၣ်န့ၣ်နီၤ ဟ့ၣ်လီၤဝဲဖးကဒိန့ၣ် တဂၤလီၤတဲဝဲ, ဖးကဒိန့ၢ်ဝဲခဲလၢာ်လီၤနီၤ. စးထီၣ်ဖဲန့ၣ် ဘၣ်တဲဒီးဖးကဒိန့ၣ်နီၤ ကဲထီၣ်ဘၣ်တၢ်အူတၢ်ပီလံတဲဝဲ, တၢ်အူတၢ်ပီသရၣ်ဖးဒိၣ်နီၤ, သနာ်က့တမၤပျၢ်စုမ့ၢ်ဘၣ်တဲဝဲ. နာ်က့တၢ်တနံၣ်န့ၣ် ဒ်လဲၣ်ခီလဲၣ် တဲဝဲဒၣ်ဖဲအဝဲသ့ၣ်တဝီန့ၣ်နီၤ တၢ်ဆါဖးဒိၣ်လီၤတဲဝဲ, တၢ်ဆါဖးဒိၣ်လီၤန့ၣ်နၤ တၢ်မုၣ်ပှၢ်အိၣ်တဂၤတဲဝဲ အဘ့ၣ်ကဖိထီၣ်နၤ, အဘ့ၣ်ကဖိထီၣ်လီၤလီၤဂာ်သိးမ့ၣ်အူအီၣ်ဖးဆါအီၣ် နကွၢ်ဒ်အံၤအံၤနၤ ပှၤဒီးကၢ်လီၤခီလီၤ ပှၤဒူဖိတဝီဝဲကွၢ်ဖှိၣ်ဝဲဒီဒူၣ်န့ၣ်နၤ, ကိးပသူကိးပတီၤနီၤ အကစၢ်န့ၣ် ပှၤလီၤဘှံးလီၤတီၤလၢာ်လံနၤ တကၠိဒီးတဝီသးပှၢ်န့ၣ် ထံၣ်ထီၣ်ဝဲဒၣ်န့ၣ် လီၤပျံၤဝဲနၤ, အ့ဟ့နၤ တၢ်ဂၤမ့ၢ်မတၤလဲၣ် မ့ၣ်အူအီၣ်နၤမ့ၢ်ဝဲလဲၣ်, မ့ၣ်အူအီၣ်ယၤတမ့ၢ်ဘၣ် တဝီသးပှၢ်ဧၢ ယတၢ်အံၤကဲထီၣ်ဒီးသီခံသီလံ ယဘ့ၣ်မိၢ်ကိၢ်လိာ်ကိၢ်လိာ်မးနီၤ, နာ်က့ယတူၢ်ဘၣ်တဂၤအံၤနၤ, ဒီးကၢ်လဲၣ်ခီလဲၣ် တဲဘၣ်ဝဲဘ့ၣ်လီၤဘျိကုလီၤဘျိ ဒ်အံၤလီၤတဝီသးပှၢ်တဲဝဲ တမ့ၢ်မ့ၣ်အူဖးဆါအီၣ်ယၤဘၣ်နၤ, ပှၤတဝီသးပှၢ်န့ၣ်ကွၢ်ဝဲန့ၣ်နၤ အ့ဟ့နၤ အဝဲလဲၤကိးကွၢ်ဖုဖးဒိၣ်ဒ်မ့ၢ်ကွၢ်ကွၢ်ဘျးဖိ, ကၢ်လဲၣ်ခီလဲၣ်နၤ တဝီသးပှၢ်န့ၣ် မၢပှၤလဲၤကိးဝဲဒၣ်ဖုဖးဒိၣ်န့ၣ် ဖုဖးဒိၣ်န့ၣ်လဲၤလီၤတဲဝဲ ဖုဖးဒိၣ်လဲၤဝဲလီၤန့ၣ်နီၤ ပှၤမၤဝဲဒီးတၢ်အူတၢ်ပီတၢ်သ့တၢ်ဘၣ်မူနီၢ်ယံာ်လီၤနီၤ ပဲလီၤပျးဝဲဒီး ပကတဲမးတယီအူသ့ၣ်တဖၣ်န့ၣ်တဲဝဲ, မၤဝဲဒ်န့ၣ်လီၤန့ၣ်နၤ ပှၤတသီဘၣ်တသီန့ၣ် တၢ်မုၣ်ပှၢ်တဂၤ ဘ့ၣ်လီၤဘျိဒ်ယံာ်ဒ်အါထီၣ်နီၤ, ဘ့ၣ်လီၤဘျိကုလီၤဘျိတပှၢ်တၢၢ်န့ၣ် တဲဝဲဒၣ်အိၣ်တုၤလၢအဃံန့ၣ်နၤ မၤဘၣ်လီၤဝဲကစၢ်သံလီၤတဲဝဲ တုၤလၢကစၢ်သံလီၤန့ၣ်နီၤ ပှၤဖုဖးဒိၣ်န့ၣ်နၤ လီၤကမၢကမၣ်ယံၤနီၤ တၢ်ဆါဒုးဖဲတဝီပူၤဒုး ဖိသ့ၣ်လံၤသ့ၣ်ကိးနံၤနီၢ်ဂၤဒဲးန့ၣ် သးဘှီဘၣ်ကိးဂၤဒဲးလီၤမးနီၤ သနာ်က့တၢ်မုၣ်ပှၢ်ဂၤဘၣ်မနုၤဃိတဘျါဘၣ်လဲၣ်နီၤ, ဖုဖးဒိၣ်န့ၣ်နၤ ထံၣ်ယၤတဘၣ်ဒီးယံၤနီၤ ထံၣ်ယၤတဘၣ်ဒိၣ်ဒိၣ်ယံၤဘၣ်မး, သနာ်က့တပီၢ်တပီၢ်ဝဲတဝီသူၣ်က့သးပှၢ်ပှၤဒူဖိတဝီဖိန့ၣ်နီၤ သနာ်က့နမၤတဘၣ်ဘၣ်, မ့ၢ်အတၢ်ဟဲဝံဟဲကၠီၤဟဲကၣ်န့ၢ်ယၤတနီၤဟီဧါ တဲတဘၣ်ဘၣ် ခံမံၤတမံၤနီၤန့ၣ်နီၤ သနာ်က့ပှၤကညီအိၣ်ဒီးသးသမူထီအိၣ်ဒီးသးသမူဖုအိၣ်လီၤနီၤ, ဖုဖးဒိၣ်န့ၣ်တဲထီၣ်ဝဲဒ်န့ၣ်တဲဝဲ မၤကဒံမၤကဒါပှၤတဂၤဒီး တဲဝဲဒၣ် လီၤဘျိနၤတဲဝဲ ဘ့ၣ်လီၤဘျိကုလီၤဘျိန့ၣ်တဲဝဲ, ပှၤယံာ်ထီၣ်ယံာ်ထီၣ်လီၤန့ၣ်နၤ ပှၤဒူဖိတဝီဖိသ့ၣ်တဖၣ်န့ၣ်နီၤ ကတၢၢ်ထီၣ်လံ တဲဝဲနီၤ အဝဲန့ၣ်တဂၤမးတကးဘၣ်တဲဝဲ, ဘူၣ်ကိၣ်ညါဒီတဝီနီၤ, သနာ်က့န့ၣ်သံဝဲတဂၤဝံၤတဂၤ, တဂၤဝံၤတဂၤနီၤ ဝ့ၢ်ပှၤပျံၤတၢ်ပှၤဖုးတၢ်တဲဝဲ, မ့ၢ်ကဲထီၣ်သးဒ်န့ၣ်လီၤန့ၣ် တဲဝဲနီၤ ပှၤလဲၤပာ်လၢတဝီဃၢၤလီၤတဲဝဲ ပှၤတမၤဘိးဝဲ ပှၤလဲၤပာ်သံဝဲဒ်န့ၣ်လီၤနီၤ. ဖုဖးဒိၣ်အပျဲၢ်အဘီၣ်လၢမၤလိဝဲတၢ်အူတၢ်ပီအိၣ်သ့ၣ်တဖၣ်န့ၣ်နီၤ တဲဆါပၠးဖုဖးဒိၣ်ဒ်နီၤ ဖဲလဲၣ်သရၣ်ဖုဖးဒိၣ်တဲဝဲ အဝဲနဒူနတဝီဒုးတၢ်ကဲထီၣ်သးဒ်ဒုးထံၣ်ဘၣ်နီတဘျီဘၣ်နီၤ မၤဒီးတၢ်အူတၢ်ပီတၢ်သ့တၢ်ဘၣ်ဖဲလဲၣ်မၤ နာ်က့သ့ၣ်တန့ၢ်ဘၣ်နၤတဲဝဲ ဖုဖးဒိၣ်န့ၣ်မၤတၢ်တဘၣ်နီတမံၤလၢၤဘၣ်နီၤ နာ်က့ဘၣ်ဃးလၢအပျဲၢ်သ့ၣ်တဖၣ်န့ၣ် တၢ်တဲဆါအီၤနီၤ ဘၣ်ဃးလၢဖးကဒိတဂၤန့ၣ်နီၤ တတဲဆါဝဲသရၣ်ဘၣ်နီၤ ဘၣ်မနုၤအဃိလဲၣ် တၢ်ကဲထီၣ်သးဒ်ဒီးမၤတဘၣ်နီတယုၢ်ဘၣ်နၤ ခဲန့ၣ်ဖုဖးဒိၣ်န့ၣ်နီၤ ကဒွးကွၢ်တဘျီဝဲနီၤ ပတဝီအံၤမ့ၢ်ကိၤန့ၣ်ကၣ်န့ၣ်နီၤ မ့ၢ်တၢ်အၢတၢ်သီနုာ်လီၤကါ တၢ်ဆါတခိၣ်အံၤမ့ၢ်တၢ်ဆါမတၤလဲၣ်နီၤ ပှၤဖုဖးဒိၣ်န့ၣ်ဘၣ်ဒီးတၢ်သ့တၢ်ဘၣ်အိၣ်ဒီးယံနၤ ဘၣ်ဃးလၢ တၢ်ဒွးတၢ်ကၢ်တဖၣ်တဲဝဲ ဖုဖးဒိၣ်တဲထီၣ်ကဲ ဖုလံၤဖးကဒိ အဝဲလဲၤဟံးန့ၢ်ဖုလံၤသွဲၣ်လးနီၢ်နွံလိၣ်နီၤ ဟံးန့ၢ်ဒီးဝၣ်ဘျၣ်စါန့ၣ်နီၢ်နွံကမီၤတဲဝဲ သနာ်က့န့ၣ် သွဲၣ်အီၤဘျ့ဘျ့ဖိနီၤ ဟဲက့ၤကၠီၤလၢဖုအိၣ်အံၤတဲဝဲ ဖးကဒိန့ၣ်နီၤ ကူၣ်လီၤန့ၢ်ဝဲသွဲၣ်လးန့ၣ်နွံလိၣ်နီၤ သွဲၣ်လးဖိလၢဂ့ၤဂ့ၤတဲဝဲ ကျီန့ၢ်ဝၣ်န့ၣ်နၤ ဝၣ်ဘျၣ်စါန့ၣ်နွံကမီၤတဲဝဲ ဟဲက့ၤကၠီၤဖုသးပှၢ်န့ၣ်ဃဲနီၤ ဖုသးပှၢ်တဂၤန့ၣ် ဒွးစးထီၣ်ဒွးတၢ်လံနီၤ အူလီၤဝဲသွဲၣ်လးအူန့ၣ် ဒွးလီၤတဲဝဲ ဒွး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 နီၤ ကွၢ် ကွံကွီဝဲနၤဧၢ ဖျဲးသံ ဖျဲးသံထုးကၠီနၤ ပှၤတၢ်ဆၢတဖျါဘၣ်နီၤ တၢ်ဆါတခိၣ်မ့ၢ်တၢ်ဆါမတၤလဲၣ်နၤ တဝီသးပှၢ်ဒုးနၤဧၢနီၤ ဟဲဝဲလၢဖုဖးဒိၣ်န့ၣ်ဧၢ ဖုဧၢ အဝဲဒုးမၤဂ့ၤဒ်လဲၣ် ပှၤဒူဖိတဝီဒုးပျီဝဲတနီၤလံနီၤ အံၤဒီးတဝီဖျၢၣ်ဒီးတၢ်လီၢ်ဖးမုာ်ညါ တၢ်လီၢ်တၢ်ကျဲဘူးဒီးထံဘူးဒီးနိနီၤ ဘၣ်ဃးလၢတၢ်အိၣ်တၢ်ဆိးလီၢ်နာ်က့သ့ၣ် လီၢ်ကီထွဲကၤမး ဖုဧၢ မၤစၢၤတဘျီနၤ ပှၤပိာ်ပှၤတဝီသးပှၢ်ဧၢ အဝဲဒီးမၤတဘၣ်ဘၣ်နီၤ သနာ်က့ကဲထီၣ်သးဒ်ဒုး ဘၣ်နီတမံၤဝဲနီၤ ကျဲကတၢၢ်ဟုသးလၢာ်လံ ဆိကမိၣ်ထီၣ်ဝဲဒ်လဲၣ်န့ၣ် မ့ၢ်သံဒီးသံညီဒ်သိးလဲၣ်နီၤ အိၣ်တဝီဖျၢၣ်ဃီဒီးကသံညီဒီတဝီလီၤ ဖုဖးဒိၣ်န့ၣ် မၤတၢ်တဘၣ်နီတမံၤလၢၤဘၣ်နီၤ မ့ၢ်ဘၣ်တဲလၢဖုၣ်န့ၣ်နီၤ ဘၣ်တနၤနၤ ဘၣ်တနၤန့ၣ်နီၤ ဖုဖးဒိၣ်န့ၣ် မံမီၢ်ဝဲပှၤသးစၢ်ဖိတဂၤတဲဝဲ ပှၤသးစၢ်ဖိတဂၤန့ၣ် ဒိၣ်တၢ်ဂ့ၤမး တဲဝဲညၣ်ဘျ့ဘျ့ဝါဝါဖိနၤ ကူတၢ်ကၤန့ၣ်လီၤဂာ် ပကတဲမးနီၤ လီၤဂာ်သိးကၠီၤလိၣ်ကၠီၤပၤဖိခွါဒီး လီၤဂာ်ဒ်သိးပကတဲမး ပှၤတၢ်အိၣ်တၢ်ယၢၤဒ်န့ၣ်တဲဝဲ ဟဲထီၣ်န့ၣ်နၤ တထီၣ်ဟံၣ်ပူၤဘၣ်နီၤ ကွၢ်ကၠိထီၣ်ဝဲလၢဟံၣ်ပူၤန့ၣ်နၤ လၢဖုဖးဒိၣ်တၢ်မံမီၢ်န့ၣ်တဲဝဲ ဖုဖးဒိၣ် ဖုဖးဒိၣ်နၤ ပှၤဖုဖးဒိၣ်န့ၣ် ကွၢ်လီၤကၠိတၢ်ဘျးနၤ ဘၣ်မ့မ့ၢ်ဧါဒီးဖုလံၤတဲဝဲ အဝဲသးကွၢ်နၤဒုး သးသူၣ်ကညီၤသးကညီၤဘၣ်သုပှၤဒူဖိတဝီဖိကမၣ်နီၤ ဘၣ်မနုၤဃိလဲၣ် တၢ်လၢတၢ်ဆါတခိၣ်အံၤဘၣ်တၢ်ကိးလၢတၢ်ဆါအၢနီၤ မ့ၢ်ဘၣ်ပှၤညီတဂၤန့ၣ် ပှၤသံလီၤ ဘၣ်မနုၤဃိလဲၣ် မ့ၢ်ဘၣ်တဲလၢဖုၣ်န့ၣ် ပှၤကူစါယါဘျါတန့ၢ်ဘၣ်နၤ အဝဲအံၤဒီးမ့ၢ်ဒ်သိးကဘျၣ်အဂီၢ် ဒ်သိးဒူနီၤတဝီဖိ တၢ်ဆါသ့ၣ်တဖၣ်ကလီၤမၢ်အဂီၢ်န့ၣ်နီၤ ဘၣ်တိစၢၤမၤစၢၤနၤယၤနၤဖုတဲဝဲ ပှၢ်ဖုသးပှၢ်န့ၣ် ကွၢ်လီၤဝဲယၢ်ခီ ယၢ်ခီန့ၣ်နီၤ ဖိသၣ်တဂၤဒုးထံၣ်ဘၣ်နီတဘျီနၤ သနာ်က့ဒီးတိစၢၤမၤစၢၤဘၣ်ဖုတဘျီဖိမး ဖုလံၤ နမၤမ့ၢ်သ့န့ၣ် ပှၤဖုဒုးလၢမၤတၢ်တဘၣ်နီတမံၤလၢၤဘၣ်နၤတဲဝဲ နမ့ၢ်ဖုသးပှၢ်တဂၤလၢ နသူၣ်ဂ့ၤနသးဝါလီၤနီၤ သနာ်က့န့ၣ် လဲၤထီၣ်လၢမုၢ်ထီၣ်တခီန့ၣ်နီၤ အိၣ်ဒီးပှၢ်ဖးဒိၣ်တဘ့ၣ်နီၤ သနာ်က့ကစၢၢ်ကလိတၢ်လူၢ်တၢ်တြီၤအါမးတၢ်တီန့ၣ် နလဲၤထီၣ်ခံသီကျဲန့ၣ်နီၤ နကထံၣ်ဝဲထံကျိဖးဒိၣ်တဘိတဲဝဲ ဖဲထံကျိဖးဒိၣ်အဝၢ်ခီန့ၣ် နကဘၣ်လဲၤတကုာ်ပူၤလီၤနီၤ တၢ်လီၢ်ဖးဒိၣ် ပှၢ်ဖးဒိၣ်ငဲတပှၢ်တဲဝဲ လဲၤထီၣ်ဝဲဒၣ်လၢကစၢၢ်ခိၣ်န့ၣ်နီၤ အိၣ်ဒီးလ့ကိၣ်ပူၤဆူတဲဝဲ အိၣ်ဒီးလ့ကိၣ်ပူၤဆူနီၤ ဖဲလ့ကိၣ်ပူၤန့ၣ် အိၣ်ဝဲဒၣ်ဒီးကွဲၤခံဖျၢၣ်ဒီးကျိၣ်တဖျၢၣ်တဲဝဲ လဲၤဟံးန့ၢ်မ့ၢ်ဝံၤန့ၣ် ဟးက့ၤပာ်လီၤဖဲနဟံၣ်ပူၤအံၤနီၤ နပှၤဒူဖိတဝီဖိဘၣ်ဃးလၢတၢ်ဆါတခိၣ်အံၤန့ၣ်နီၤ မၤဘူးဝဲဒူဖိတဝီဖိတဘူၣ်လၢၤဘၣ် တၢ်ဆါတခိၣ်အဃၣ်ကသံဒီးကလီၤမၢ်က့ၤဝဲလီၤဖုတဲဝဲ ပှၢ်တဲထီၣ်ဝဲဒ်န့ၣ်လီၤန့ၣ်နၤ ပှၢ်ကမ့ၢ်ဧါနၤဖုလံ မ့ၢ်လီၤဖုဧၢ သးတဲနၤန့ၣ် တၢ်မ့ၢ်တၢ်တီလီၤ နာ်က့ဒီးလၢခံဒီး နဟဲက့ၤပာ်ကျိၣ်ဒီးကွဲၤဖဲတဝီအံၤမ့ၢ်န့ၢ်န့ၣ် လၢခံဒီးသးမ့ၢ်လိၣ်တၢ်မၤစၢၤဒီး နကဘၣ်မၤစၢၤယၤ ယၤက့ၤအီၤဖုတဲဝဲ အိ မ့မ့ၢ်ဒ်န့ၣ်ဒုးအကွါတအိၣ်ဘၣ်ဖုလံ မ့မ့ၢ်ဒ်န့ၣ်န့ၣ် နတဲခံသီကျဲတမ့ၢ်ယၤဖုလံ ခံသီကျဲဖုအိၣ်ဒီးထံကျိဖးဒိၣ်တဘိ ဒီးသးတၢ်ဆၢကတီၢ်တအိၣ်အါအါဒီးက့ၢ်ဘၣ် ဖုတဲဝဲသးက့ၤလီၤ သးက့ၤပာ်စၢၤတဘျီအိၣ်တဲဝဲ မ့မ့ၢ်မ့ၢ်ဖုလံ တၢ်ဘျုးတၢ်ဖှိၣ်လီၤနီၤ ကရီကဒါန့ၣ်က့ၤလီၤဖိသၣ်တဂၤတဲဝဲ ဖုဖးဒိၣ်န့ၣ် ကသံကွၢ်သံဒိးထီၣ်ဝဲနီၤ မ့ၢ်အမံၤမတၤလဲၣ်နီၤ သနာ်က့န့ၣ်သံကွၢ်တချုးဘၣ်တဲဝဲ အဝဲက့ၤက့ၤလၢတၢ်မံမီၢ်န့ၣ်လီၤမၢ်လီၤတဲဝဲ ပှၢ်ဖုဖးဒိၣ်န့ၣ်နီၢ်သးဖြါနၤ တၢ်လီၢ်တီၤန့ၣ်ခံသီကျဲပှၢ်ဖးဒိၣ်နီၤ အိၣ်ဒီးကစၢၢ်ကလိနၤ လ့ကဆိးလၢကဆိးနာ်က့သ့ၣ်န့ၣ်နၤ အိၣ်ဒီးလ့ကိၣ်ပူၤတဆိ နကဘၣ်လဲၤဃုအီၤဖဲန့ၣ် နာ်က့သ့ၣ်န့ၣ် ယသးသူၣ်က့သးသးပှၢ်လံနီၤ ဘၣ်ဃးလၢကလဲၤတၢ်တဘျီညါအံၤဒုးဘၣ်သ့ၣ်သ့ၣ်န့ၣ် သးကဘၣ်မၢလီၤမတၤလဲၣ်နီၤ ဆိကမိၣ်ထီၣ်ဝဲကယီကယီကယီ တၢ်လၢသးကဘၣ်မၢဒုးမ့ၢ်ဝဲဒၣ် ဖးကဒိလီၤနီၤ သးအိၣ်ဖဲ တဝီပူၤဘၣ်ဃးလၢ ပဝဲတၢ်အူတၢ်ပီသးမၤလိအီၤဒုးန့ၢ်ခဲလၢာ်ဒုးမ့ၢ်ဖးကဒိတဂၤလီၤနီၤ. တၢ်တနံၤဖုဖးဒိၣ်န့ၣ် အိၣ်သကိးဝဲဒၣ်ဖးကဒိလီၤနီၤ. အိၣ်သကိးဝဲဖးကဒိဝံၤတဲပျးဝဲဘၣ်ဃးလၢမံမီၢ်ဒၣ်ဒ်န့ၣ်လီၤန့ၣ်နီၤ ဖးကဒိတဲထီၣ်ဝဲကွၢ်တအိၣ်ဘၣ်ဖု အမဲာ်ဘျါတပှၢ်တၢၢ်န့ၣ်နီၤ တၢ်လီၢ်တၢ်ကျဲတီၤဒုးသးကလဲၤဒၣ်ဝဲနီၤ သးကဟ့ၣ်လီၤသးသးလၢသးပှၤဒူဖိတဝီဖိအဂီၢ်န့ၣ်နၤ ကနးလီၤဖုတဲဝဲဘၣ်ကိၢ်ဘၣ်ဂီၤတဂ့ၤ. ခဲန့ၣ်စးထီၣ်ဖဲလီၤန့ၣ်နီၤ ဖုဖးဒိၣ်န့ၣ် လဲၤအိၣ်သကိးဝဲတဝီသးပှၢ်န့ၣ် တီၣ်ထီၣ်ဝဲကျိးလီၤန့ၣ်နီၤ ကိးဝဲတၢ်အိၣ်ဖှိၣ်လီၤနီၤ. ဖုဖးဒိၣ်တဲထီၣ်ကဲအဝဲဘၣ်ကိၢ်ဘၣ်ဂီၤတဂ့ၤနီၤ. တယံာ်တမီၢ်န့ၣ် တၢ်ဆါတခိၣ်ကလီၤမၢ်လီၤနီၤ သနာ်က့နသုလိၣ်ပျီဘၣ်နီၤ အိၣ်ဒူအိၣ်တဝီဖျၢၣ်ဃီလီၤ. ဖုဖးဒိၣ်န့ၣ်နၤ ပှၤဒူဖိတဝီဒီးတဝီသးပှၢ်သံကွၢ်သံဒိးအီၤန့ၣ်နၤ ကလီၤမၢ်ဒ်လဲၣ် ဖုဧၢ ဒ်ယံာ်ဒ်အါထီၣ်လီၤတဲဝဲ. သနာ်က့လၢတဝီပကတဲမးဃၢၤန့ၣ်နီၤ သနာ်က့ပှၤလဲၤပာ်ဝဲပှၤကညီလၢဘၣ်တၢ်ဆါအၢသ့ၣ်တဖၣ်န့ၣ်တဲဝဲ မ့ၢ်ဘၣ်တဂၤန့ၣ် ပှၤလဲၤပာ်လီၤနီၤ သနာ်က့ပှၤဟဲက့ၤပာ်လၢတဝီပူၤဘၣ် တဲဝဲပာ်သံဒ်န့ၣ်လီၤနၤ. ခဲဘျီဒီးဖုဖးဒိၣ်တဲဒၣ် တၢ်မံမီၢ်တုၤအိၣ်ပှၤခါအံၤ မ့ၢ်ဝဲတၢ်မံမီၢ်လၢအဂ့ၤလီၤမးနီၤ သနာ်က့န့ၣ် ကဘျါက့ၤလီၤ နသုမ့ၢ်တနာ်ဘၣ်န့ၣ်နီၤ. ဖုသးပှၢ်န့ၣ် တဲပျးဝဲပှၤဒူဖိတဝီဖိဒီး ဒီးအဝဲဒၣ်ပကတဲတဝီသးပှၢ်န့ၣ်နီၤ ဒ်သိးတၢ်မံမီၢ်အသိးန့ၣ်ဘျီန့ၣ်နၤ ပှၤဖးဒိၣ် ပှၤဖးဒိၣ်မ့ၢ်ဒုးပှၤ တၢ်လီၢ်တၢ်လီၢ်ဆူၣ်ယၤတဲတဘၣ်ဘၣ်နီၤ. သနာ်က့န့ၣ်နီၤ ပှၤလဲၤတဘူၣ်နီတဂၤဘၣ်နီၤ သနာ်က့ဒီးဖုဖးဒိၣ်န့ၣ် တမၢပှၤညီနီတဂၤဒီးယုၢ်ဘၣ်တဲဝဲ မၢလီၤဝဲဒၣ်ဖးကဒိနီၤ. တၢ်တနံၤန့ၣ် မၢထီၣ်ဝဲဖးကဒိလီၤ ဖးကဒိန့ၣ် ဘိးထီၣ်ဝဲတၢ်ဘိၣ်တၢ်စၢၤနီၤ ဒီးပကတဲမးကူကလံၤကၤကလဲၤအဂီၢ်တဘ့ၣ်ခံဘ့ၣ်ဒီးယံၤ တၢ်ဘၣ်လဲၤဒၣ်ဒီးတခံသီဒီးဟဲက့ၤဒီးတၢ်ဖးယံာ်ယံာ်မးနီၤ. စးထီၣ်ဖဲလီၤန့ၣ်နၤ ဖးကဒိန့ၣ် ဘိၣ်ထီၣ်ဝဲတၢ်ဘိၣ်တၢ်စၢၤမတၤနီၤ ဘူၣ်ထီၣ်ဘါထီၣ်ဝဲဖုဖးဒိၣ်မတၤလီၤန့ၣ်နၤ အဝဲဖးကဒိန့ၣ် တဲဝဲနီၤ လဲၤထီၣ်ဝဲဒၣ်လၢမုၢ်ထီၣ်တခီန့ၣ်လီၤနီၤ လဲၤလီၤတဲဝဲ. ဖးကဒိန့ၣ် လဲၤ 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 ပှၤတနံၤကျဲနၤ ကွၢ်ကၠိဃီၤဒုးပှၤတလၢာ်မဲာ်တဲဝဲ. မံဝဲပှၢ်ပူၤလီၤနီၤ ဖးကဒိန့ၣ် မံဝဲပှၢ်ပူၤန့ၣ်နၤ ပှၤဃုန့ၢ်လီၢ်ဃုန့ၢ်ကျဲနၤ တုၤလၢမုၢ်ဝါလီၤန့ၣ်နီၤ ဖျိလီၤလီၤတဲဝဲ. ဖးကဒိန့ၣ် ဖျိ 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 လဲၤ လဲၤ လဲၤနၤ ပှၤကွၢ်ကၠိလၢအယံၤန့ၣ် ထံၣ်ဝဲတဝီဖျၢၣ်ယံၤနၤ တဝီလၢဒုးတၢ်တဒိၣ်တထီထီယံၤဘၣ်တဲဝဲ. သနာ်က့ဒုးကထဲသိးဖးကဒိတဝီဒီးယံၤလီၤနီၤ ဖးကဒိလဲၤဝဲလၢတဝီန့ၣ်တဲဝဲ. ဖးကဒိလဲၤဝဲတဝီလီၤဒီးသံကွၢ်သံဒိးထီၣ်ဝဲမုၢ်ဂၤဖါတံၢ်သ့ၣ်တဖၣ်န့ၣ်နၤ ဒီးဘျီမုၢ်ဂၤဖါတံၢ်နၤအံၤ ဒီးသးကသံကွၢ်သံဒိးသုတၢ်တမံၤနၤတဲဝဲ. ပှၤမုၢ်လံၤမုၢ်ပှၢ်သ့ၣ်တဖၣ်အိၣ်လၢဟံၣ်ပူၤန့ၣ်နၤ ဒီးသံကွၢ်သံဒိးမတၤလဲၣ်ဖိဒိၣ်တဲဝဲ. တၢ်လၢအဝဲဒၣ်ပကတဲမးထံကျိဖးဒိၣ်တဘိန့ၣ်နီၤ နကဘၣ်လဲၤအိၣ်တ့ၢ်ဖးယံာ်ဒီးနၤယါတဲဝဲ. အိ ထံကျိဖးဒိၣ်တဘိန့ၣ်ဒုး နကဘၣ်လဲၤဒၣ်ဒုး မုၢ်ဟါနၤဖိဒိၣ် မ့ၢ်သံမ့ၢ်ဘၣ်နကဘၣ်အိၣ်ဘှံးအိၣ်သါ ခဲမုၢ်ဆ့ၣ်လဲၤက့ၤတဲဝဲ နတၢ်အံၤဒီးမုၢ်လီၤနုာ်ဒုးနဖးထီလံတဲဝဲ. အိ မ့မ့ၢ်ဒ်န့ၣ်ကဘၣ်လဲၤဖးယံာ်န့ၣ်ဒုး ကဘၣ်အိၣ်ဘှံးအိၣ်သါဖဲနဒူနတဝီနီတသီနၤမုၢ်ဂၤတဲဝဲ. သ့လီၤနီၤ နာ်က့ဒ်သိးပတဝီလုၢ်လၢ်အိၣ်ဝဲအသိးဒုးနီၤ ပှၤတမှံၤမ့ၢ်ဟဲလီၤန့ၣ် ကဘၣ်လဲၤဆိလၢတဝီသးပှၢ်ဟံၣ်ဝံၤမးန့ၣ် ပကတဲမးနီၤ အဝဲဒၣ်တဝီသးပှၢ်န့ၣ် တူၢ်လိာ်ဧါတတူၢ်လိာ်ဧါဒ်ဖိဒိၣ်တဲဝဲ. အိ မ့မ့ၢ်ဒ်န့ၣ်ဒုး တၢ်ဘျုးတၢ်ဖှိၣ်လီၤနီၤ မုၢ်ဂၤမ့ၢ် နတဝီသးပှၢ်ဟံၣ်အိၣ်လိၤဝဲလဲၣ်တဲဝဲ. တဝီသးပှၢ်ဟံၣ်န့ၣ် လဲၤလိၤလိၤန့ၣ်နီၤ နကးတဝီသးပှၢ်ဟံၣ်န့ၣ်နၤ ပှၤဒုးနဲၣ်နၤလီၤဖိဒိၣ်တဲဝဲ. အိ မ့မ့ၢ်မ့ၢ် တၢ်ဘျုးတၢ်ဖှိၣ်လီၤမုၢ်ဂၤ လဲၤလီၤနီၤ. လဲၤလဲၤလဲၤနၤ ပှၤလဲၤတုၤဝဲတဝီသးပှၢ်ဟံၣ်လီၤနၤ ပှၤတဝီသးပှၢ်ဟံၣ်ပူၤန့ၣ် ပှၤပှဲၤပှဲၤဒီးယံၤနၤ. ပှၤပှဲၤပှဲၤလီၤဒီးတဝီသးပှၢ်န့ၣ် အဝဲကွၢ်လီၤကၠိတၢ်ဒံးနၤ ထံၣ်ဝဲလၢပှၤတမှံၤတဂၤနၤ အံၤဟ့ၣ် နသုကွၢ်လီၤကၠိတၢ်ဒ်တဲဝဲ ပှၤတမှံၤဟဲတဂၤနၤ. ပှၤတမှံၤ ပကတဲမးဖးကဒိန့ၣ် ကွၢ်ကၠိတၢ်လၢဟံၣ်ပူၤလီၤတဲထီၣ်ဝဲန့ၣ် ဒီးတၢ်ဖျၢၣ်တဝီသးပှၢ်ဟံၣ်ဧါနၤ မုၢ်ဂၤဖါတံၢ်တဲဝဲ. အိ တဝီသးပှၢ်ဒုးသးလီၤဖိဒိၣ်ဟဲထီၣ်ဟဲထီၣ်နၤ ဘၣ်မံၤမံၤဧါဒီး ကဘၣ်လဲၤတၢ်ဒုးဖးယံာ်ယါနၤ တံၤမ့ၢ်အိၣ်ဘှံးညါလၢနအိၣ်နီတနၤဘၣ်ကသ့ဧါတဲဝဲ. အိ သ့လီၤသ့လီၤ နာ်က့ပတဝီဒုးလၢတၢ်ကတီၢ်ထံးန့ၣ် ပပာ်တဘျီမးနီၤ ဘျီလၢနပာ်ဝဲပှၤတမှံၤပှၤတပျီလီၤဖိဒိၣ်တဲဝဲ. သနာ်က့ဒီးပတဝီလုၢ်အလၢ်အိၣ်အသိးဒုးကဘၣ်မံလၢဘျီပူၤလီၤ. နာ်က့ဟဲထီၣ်အိၣ်ဘှံးအိၣ်သါဆိဘၣ်စၢၤလၢအဝဲဒၣ်တံၤဟံၣ်ပူၤအံၤနီၤ တံၤကတၢၢ်ပီၣ်တၢၣ်ပီတၢ်ဂ့ၢ်တၢ်ကျိၤလၢအိၣ်တခါနၤ မၤတဘၣ်ဘၣ်နီၤ အဝဲဒၣ်ဖးကဒိလဲၤထီၣ်ဘျီန့ၣ်နီၤ ကွၢ်တၢ်ယၢ်ခီ ယၢ်ခီ ယၢ်ခီဆ့ၣ်နီၤဃဲနၤ. တဝီသးပှၢ်န့ၣ် တၢၣ်ပီၣ်တၢၣ်ပီဝဲဒ်လဲၣ်န့ၣ်နၤ ပှၤပျံၤဘၣ်ဝဲဖါတံၢ်အိၣ်ဝဲတဂၤဒီးယ့နီၤ ဘၣ်မနုၤဃိလဲၣ် အူသံဝဲညီဝဲဖါတံၢ်ဂၤန့ၣ် အူသံဝဲညီ ကွၢ်ဝဲညီမ့ၢ်တမုာ်န့ၣ် အူသံဝဲညီလီၤနီၤ. သနာ်က့န့ၣ် ပှၤမၤကမၣ်တၢ်တစဲးတမှဲၤတဘူၣ်ဘၣ်နီၤ. မ့ၢ်ထံၣ်ဝဲညီကွၢ်ဝဲညီမ့ၢ်တမုာ်န့ၣ် မၤသံဝဲညီလီၤ ကူၣ်ဝဲညီလၢတၢ်အူတၢ်ပီလီၤတဲဝဲ. တဝီသးပှၢ်န့ၣ်နၤ တဲဒၣ်သီၣ်ဒိၣ်ဒိၣ်တဘူၣ်ဘၣ်နီၤ ဖုသးပှၢ်ကဘၣ်မၤဒ်လဲၣ်တဲဝဲ. သနာ်က့ဖုသးပှၢ်န့ၣ်နီၤ ဘုၣ်ဝဲဒီးအဘီသိၣ်ခံဒုတဲဝဲ. အဘီသိၣ်ခံဒုန့ၣ် မုၢ်ဆါခီန့ၣ် တဲဝဲဒၣ်နီၤ နထံၣ်ဘၣ်တဲဝဲလၢမုၢ်နၤခီန့ၣ်တဲဝဲ. ဘၣ်မနုၤဃိလဲၣ် ပှၤမ့ၢ်လဲၤထီၣ်မၤသံအီၤနာ်က့သ့ၣ်န့ၣ် ပှၤမၤသံအီၤတန့ၢ်ဘၣ်နီၤ အဝဲဘုၣ်ဒီးဘီသိၣ်ခံဒုတဲဝဲ. ခဲန့ၣ်ဘျီန့ၣ်ဒီး ဖးကဒိန့ၣ်နၤ နၢ်ဟူချုးဝဲဒ်န့ၣ်လီၤန့ၣ်နၤ ပှၤကွၢ်တၢ်ယၢ်ခီ ယၢ်ခီ ယၢ်ခီနၤ ပှၤဖါတံၢ် တဝီသးပှၢ်တဲဝဲ နတၢ်မ့ၢ်သးအဲၣ်ဒိးသ့ၣ်ညါတစဲးဝဲဘၣ်ကသ့ဧါနၤ ဖါတံၢ်တဲဝဲ. သ့ၣ်ညါသ့ၣ်ခီတဂ့ၤနၤ ဖိဒိၣ်နီၤ မၤတဘၣ်ဝဲအံၤ, ဖါတံၢ်တဂၤဒုး ပှၤမၤတဘၣ်ဘၣ်နီၤ အိၣ်ဝဲတဝီပူၤဒုး ပှၤပျံၤဘၣ်ဒီးတဝီလီၤအံၤ, သနာ်က့ဒီး ဆိကမိၣ်သးဒီးပှၤဒူဖိတဝီသ့ၣ်တဖၣ်အံၤ ကွၢ်အီၤတမုာ်ဘၣ်ဒီတဝီဖိဒိၣ် ဆိကမိၣ်သးကမၤသံအီၤလီၤတဲဝဲ, မၤသံအီၤတန့ၢ်ဘၣ်နီၤ မုၢ်နၤခီမုၢ်နၤခီဒီး ဘီသိၣ်ခံဒုန့ၣ် အိၣ်ခိးလီၤဖဲကျဲခိၣ်ထီၣ်န့ၣ်တဲဝဲ, ပှၤဒူဖိတဝီလဲၤမၤဘူး ဟံၣ်ခီၣ်ထံးမးတဘူၣ်ဘၣ်နၤ တမီၣ်န့ၣ်, တၢ်အူတၢ်ပီတၢ်စိတၢ်ကမီၤဆူၣ်မးဖိဒိၣ်ပှၤန့ၣ်တဲဝဲ သနာ်က့ဒီး ခိးကနၣ်ကွၢ်တံၢ်သးအဲၣ်ဒိးတဲသုဒ်အံၤ, သနာ်က့ဒီးမ့ၢ်သုကဟ့ၣ်ယၤခွဲးယာ်နီၤ မ့ၢ်နသုအဲၣ်ဒိးလၢယမၤစၢၤသုယၤနီၤ, သနာ်က့ဒီး နမ့ၢ်အဲၣ်လၢယမၤစၢၤသုဒီး သးကမၤစၢၤသု, သနာ်က့သုမ့ၢ်အဲၣ်အီၤဒုးသးတမၤစၢၤသုဘၣ်မ့ၢ်နီၤ, သနာ်က့သးကွၢ်လၢ နသုအိၣ်ထီၣ်အိၣ်လီၤသုတဲသကိးန့ၣ်နၤ, ဘၣ်ဒီးသုကပျံၤ, နသုကပျံၤဘၣ်အီၤဖုးဘၣ်အီၤဖးဒိၣ်ညါတံၢ်တဲဝဲ မ့မ့ၢ်ဒ်န့ၣ်ဒုးနမၤကန့ၢ်ဧါနၤ ဖိဒိၣ်ပှၤန့ၣ်ပျံၤမး, နမၤမ့ၢ်တန့ၢ်အီၤဒုး ဟဲက့ၤဘၣ်က့ၤနၤဒုးခဲကိာ်ဒုးနီၤ နက့ၤလၢနဒူနတဝီနတၢ်လဲၤတၢ်က့ၤဒုးတကဲထီၣ်လၢၤဘၣ် ဖိဒိၣ်ဧၢတဲဝဲ, မ့မ့ၢ်ဒ်န့ၣ် အကွၢ်တအိၣ်ဘၣ်, ကွၢ်တအိၣ်ဘၣ် ကွၢ်တအိၣ်ဘၣ်နီၤ, သနာ်က့န့ၣ်နီၤ အိၣ်ခိးကနၣ်ကွၢ်နီတနၤဖိ ခဲနုာ်လီၤန့ၣ်နၤ တဝီသးပှၢ်န့ၣ်နၤ ဘၣ်ဒီးပာ်ဆံးဝဲဒၣ်ဖးကဒိက့နီၤ ကွၢ်ဝဲဖိသၣ်တဂၤညၣ်ဘီၣ်ဒီးက့နီၤ, ကွၢ်ဒီးဒိၣ်ပိာ်ခွါဒီးတမံၤလၢနီၢ်ဒိၣ်နီၢ်ထီဒီးယဲၢ်ဘၣ်နၤ, ပှၤဒူဖိတဝီသ့ၣ်တဖၣ်တဖံးအဖိန့ၣ် တီပြါသးလီၤနီၤ, တီပြါသးဘျီန့ၣ်နီၤ ပှၤဘၣ်ဒီးပှၤဒူဖိတဝီသ့ၣ်တဖၣ်န့ၣ် ဘၣ်ဒီးအိၣ်ဒီးအိၣ်ဃူဒီး ပကတဲမးဖုသးပှၢ်ဒိၣ်န့ၣ်တနီၤယဲၢ် ဘၣ်ဒီးပျံၤဘၣ်ဝဲနၤ ပျံၤဘၣ်ဝဲဒ်န့ၣ်လီၤန့ၣ်နီၤ က့ၤတဲကျၢၤဘၣ်ဝဲ အဝဲဖါတံၢ်တဂၤဒ်လဲၣ်န့ၣ်, ဟၢဒံး, ပှၤကိးလၢတံဘီသိၣ်တံဘီသိၣ်လီၤ ဘၣ်မနုၤဃိလဲၣ်နီၤ တၢ်ဟံၣ်န့ၣ် မုၢ်နၤဃိဒီးဘီသိၣ်ဒ်န့ၣ်ဝဲ, က့ၤလီၤနၤ ဖါတံၢ်နၤကွၢ်လီၤကၠိလီၤ, ဘၣ်လဲၣ်နီၤဖိဒိၣ်, ဟးက့ၤကိးယၤကိၢ်ကိၢ်ဂီၤဂီၤဘၢဘၢနၤ, ပှၤတမှံၤဟဲတဂၤနၤဧၢ, အဲၣ်ဒိးစးတၢ်သ့တၢ်ဘၣ်န့ၣ်နၤနၤဧၢတဲဝဲ ဖိသၣ်တဂၤညၣ်ဘီဘီၣ်ဖိလီၤတဲဝဲ, သနာ်က့န့ၣ်နၤ တဲဝဲလၢကစၢ်ပၠးတၢ်အူတၢ်ပီနၤ တဲဘၣ်ဘၣ်, သးနၢ်ဟူမုၢ်ဆါကလၢ တဝီသးပှၢ်ဟံၣ်န့ၣ် သးကလဲၤကနၣ်ဟုၣ်တၢ်န့ၣ်, ဖါတံၢ်တဲဝဲ, ကမ့ၢ်ဧါဒီး ပှၤတမှံၤတဲ, ဒီးပှၤတမှံၤဒီးမ့ၢ်အိၣ်တဝီဖဲလဲၣ်, အိၣ်တဝီဖဲလဲၣ်ဒုး တဲတဘၣ်ယွၤဒၣ်ဖါတံၢ်တဲဝဲ, မ့မ့ၢ်ဒ်န့ၣ် က့ၤက့ၤနဟံၣ်န့ၣ် က့ၤနဟံၣ်န့ၣ် ဘၣ်နီတမံၤဘၣ်, သးကလဲၤကွၢ်လၢတဝီသးပှၢ်ဟံၣ်တဘျီတဲဝဲ အဝဲညိလီၤန့ၣ်နီၤ အဝဲလဲၤတရံးဒၣ်လၢတဝီသးပှၢ်ဟံၣ်ပူၤန့ၣ်နီၤ တဝီသးပှၢ်န့ၣ်ဘၣ်ဒီးကတဲအီၤဝဲအဂ့ၢ်ဧါ တဲတဘၣ်ဘၣ် နာ်က့သ့ၣ်န့ၣ်နီၤ တဝီသးပှၢ်န့ၣ်ထံၣ်ထီၣ်ဝဲလၢဖါတံၢ်ဟဲဝဲဘူးထီၣ်ဘူးလီၤလီၤန့ၣ်နီၤ ဝံၤတဝီသးပှၢ်န့ၣ်တဲလီၤဘၣ်နီၤ ကွၢ်အီၤဒ်န့ၣ်လီၤတဲဝဲ, အဝဲကွၢ်ကၠိဒၣ်လၢတဝီသးပှၢ်ဟံၣ်တဘိတယံာ်လီၤန့ၣ် ကွၢ်အိၣ်ဒီးဖိသၣ်တဂၤနီၤ ပှၤတမှံၤတဂၤလီၤန့ၣ် အဝဲဟးက့ၤလီၤတဲဝဲ, အဝဲဟးက့ၤလီၤန့ၣ်နီၤ ပှၤမ့ၢ်ဘၣ်တဲလၢအဖုၣ်န့ၣ်နီၤ ဖိသၣ်တဂၤန့ၣ် တဲထီၣ်ဝဲဒ်လဲၣ်န့ၣ် ဘၣ်ကိၢ်ဘၣ်ဂီၤတဂ့ၤ တဝီသးပှၢ်နီၤ တနၤညါအံၤန့ၣ်နီၤ သနာ်က့တၢ်ကသီၣ်ကသဲတစဲးဖိတဲတဘၣ်ဘၣ် ခဲနုာ်လီၤတဝီသးပှၢ်န့ၣ်နီၤ ဘၣ်ဒီးနာ်အီၣ်စဲးစဲး တနာ်အီၣ်ဝဲစဲးစဲးနီၤ ကနၣ်ဝဲဒ်နီၤ တၢ်လၢပှၤညၣ်ဘီၣ်သ့ၣ် ပှၤညၣ်ဘီၣ်လၢသ့ၣ်တၢ်သ့တၢ်ဘၣ်အိၣ်ဒီးဒူၣ်လီၤမးနီၤ ခဲနုာ်လီၤန့ၣ် တဲဝဲဒၣ်စးထီၣ်ဖီဒုးအီၣ်ဝဲဒၣ်ဖးကဒိတၢ်လံတဲဝဲ, ဖီတံၢ်အီၣ်အီၣ်မ့ၤအီထံမတၤဝံၤလီၤန့ၣ်နီၤ ခဲနုာ်လီၤဒီးတဝီသးပှၢ်ကးထီၣ်ဝဲနၤဘၣ် မ့ၢ်နကလဲၤတၢ်လဲၤဒုးဖးယံာ်နၤဖိဒိၣ် ဘၣ်တၢ်ကိးနမံၤမတၤလဲၣ်ဒီး ခံမံၤတမံၤဒီးမ့ၢ်နအိၣ်ဒူတဝီဖဲလဲၣ်နၤ, ထံၣ်ကျီပှၤတမှံၤတပျီၤဟဲကျီဘၣ် ပတဝီအံၤအိၣ်ဝဲပတဝီဖိကဒဲကဒဲနီၤ လ့ထီၣ်လ့လိၤဒ်အံၤလီၤတဲဝဲ သးတၢ်လဲၤဘျီညါအံၤဒုး သးကလဲၤဃုဝဲဒၣ်ကျိၣ်ဝဲနၤဖါတံၢ်တဲဝဲဒၣ်, လၢသးတဝီန့ၣ်နီၤ တၢ်ဆါဖးဒိၣ်လီၤနီၤ ပှၤမၤတန့ၢ်ဘၣ်အဃိန့ၣ် ဖုဖးဒိၣ်မၢလီၤသးလဲၤထီၣ်ဟံးန့ၣ် ကျိၣ်သူသူဖျၢၣ်န့ၣ်နီၤ ဒီးကွဲၤသူသူခံဖျၢၣ်န့ၣ်လၢ ပှၢ်ဖးဒိၣ်အိၣ်ဒီးလ့ကိၣ်န့ၣ်တဲဝဲဒၣ် သးကဘၣ်လဲၤဖဲန့ၣ်မးနီၤ နာ်က့သ့ၣ်န့ၣ် တၢ်လီၢ်တအိၣ်ထံကျိဖးဒိၣ်တဘိ အိၣ်ဒီးထံကျိဖးဒိၣ်တဘိဖိဒိၣ် နတဲန့ၣ်လၢဆူညါပှၢ်ဖးဒိၣ်လီၤဂုကညီဘ့ၣ်န့ၣ်ဧါနၤ, လဲၤဘၣ်ဒုးလဲၤဘၣ်နီတဘျီဘၣ်နၤဖါတံၢ် သနာ်က့သးဆိကမိၣ်ဒုးဘၣ်ဒီးကဘၣ်မ့ၢ်ပှၢ်တဘ့ၣ်န့ၣ်ယ့ၢ်လီၤနၤ, ပှၢ်ခွံတလၢ်ဖိဒိၣ် ပှၢ်တဘ့ၣ်ဒုးတၢ်လီၢ်ဆူၣ်မး တကးဒံးဘၣ်အိၣ်ဒီးဘီသိၣ်ဝံနါ, တကးဒံးဘၣ်အိၣ်ဒီးတၢ်ယိၤတၢ်ပျဲၤ တၢ်မုၢ်ဃၢ်တရဲၣ်တခါနါထံအါမး, တၢ်တီၤန့ၣ်နၤ ပှၤပျံၤဘၣ် ပှၤတလဲၤကြီဘၣ် တၢ်တီၤန့ၣ်နၤ ဘၣ်ဘျီဘျီလါသံလါပှဲၤန့ၣ် ပှၤနၢ်ဟူဝဲဒ်သိးတဝီဒီဖျၢၣ်ဒီဖျၢၣ်န့ၣ်နၤ တဲဝဲတီဒီးဝဲကျိၣ်န့ၣ် သီၣ်လီၤကလၢာ်ဖဲပှၢ်အပူၤန့ၣ်နၤ ဖိဒိၣ်တဲဝဲ, ပှၤမၤတဂ့ၤ တၢ်လီၢ်ဆူၣ်မးတဲဝဲ ပှၢ်က့ဘျီလံနၤ ဖးကဒိန့ၣ်ကနၣ်ယၢ်ခီ ယၢ်ခီ မၤတဘၣ်ဘၣ် မၤတၢ်ဂ့ၤဒုးထံၣ်တၢ်ဂ့ၤလီၤနၤဧၢ နၤဖါတံၢ်တဲဝဲ, သနာ်က့မၤတဘၣ်ဘၣ်နီၤ သးဖုဖးဒိၣ်ပျၢ်လီၤသးဒီးသးကလဲၤကွၢ်ကွၢ်တဘျးဘိယါနၤ, အဝဲဒုးတဲပျးနၤဝံၤလံ ဖိဒိၣ်ကွၢ်လၢနၤလီၤနီၤ, နာ်က့ဒုးပျံၤတၢ်ဒိၣ်ကတၢၢ်လၢ ဖါတံၢ်တဂၤအံၤနၤ ဖိဒိၣ်တဲဝဲ, မဆါကဟဲကွၢ်ဟုၣ်တၢ်ဖဲတံၤဟံၣ်ခီၣ်ထံး ခဲမနၤကမ့ၢ်တံၢ်တၢ်ကကဲထီၣ်သးတံၢ်မံၤမံၤဧါဒီး အလါနၤဘၣ်ကိၢ်ဘၣ်ဂီၤဒီမံၤတဂ့ၤ ဖါတံၢ်တဲဝဲ စးထီၣ်ဖဲန့ၣ်ဘျီန့ၣ်နီၤ ပှၤပကတဲမးမုၢ်လီၤယၢၤဘီဘီလၢကစၢၢ်ချၢနီၤ တဖျၢၣ်ဝံၤလီၤဒီးမုၢ်လီၤနုာ်လီၤတဲဝဲ, မုၢ်လီၤနုာ်မုၢ်အတၢ်ကပီၤန့ၣ် ဖျါက့ၤဝဲ ပကတဲမးနီၤ တက့တခီဘိဒ်န့ၣ်လီၤန့ၣ် တဲဝဲဒၣ် မုၢ်နုာ်ကန့ၢ်လၢကဟါလီၤလံ ဖးကဒိန့ၣ်နီၤ စံၣ်လီၤဝဲဒီးအဒီဖိတဘ့ၣ် တဲဝဲဒၣ် အဒီဖိတဘ့ၣ်န့ၣ်ဒုး တမ့ၢ်လၢထီထီလီၤယံၢ်ဘၣ်တဲဝဲ, ဒီဖိတဘ့ၣ်န့ၣ် အတိၢ် ပကတဲမးနီၤ အတိၢ်န့ၣ်လၢတိၢ်ဘီတဲဝဲဒၣ်, သနာ်က့အမိၢ်ပှၢ်န့ၣ်နီၤ မ့ၢ်ပကတဲမးက့ဧါ တဲဘၣ်ဝါဖျီတဲဝဲ, အိၣ်ဒီးတၢ်ဂီၤတၢ်ဖီၣ်အံၤကိၢ်အံၤကွဲးသ့ၣ်တဖၣ်န့ၣ်နၤ ပှၤအယီၢ်ဒုးနကွၢ်လီၤဆီတဘီသိၣ်ဒီးယုၢ်ဝါတဲဝဲဒီဘ့ၣ်န့ၣ်, ဖးကဒိန့ၣ်စံၣ်လီၤဝဲယၢ်ခီ ယၢ်ခီ ယၢ်ခီနၤ ပှၤစံၣ်လီၤတုၤဝဲတဝီသးပှၢ်ဟံၣ်ခီၣ်ထံးလီၤန့ၣ်နီၤ ကဝီၤတံၢ်ဃာ်ဝဲတဝီသးပှၢ်ဟံၣ်န့ၣ်တဲဝဲ ကဝီၤတံၢ်ဃာ်ဝဲတဝီသးပှၢ်ဟံၣ်ဝၣ်လိကိၢ်ဝံၤလီၤန့ၣ်နီၤ ရိးလီၤဝဲတၢ်အူတၢ်ပီလီၤန့ၣ် ဆဲးတံၢ်လီၤဝဲဒီတဘ့ၣ်န့ၣ်ဃဲနၤ, ဆဲးတံၢ်လီၤဝဲဒီတဘ့ၣ်မတၤလီၤ က့ၤထီၣ်လီၤတဲဝဲ က့ၤထီၣ်လီၤတဝီသးပှၢ်န့ၣ် တဲထီၣ်ဝဲန့ၣ် ဒီးပဒိၣ်မုၢ်ကီးလဲၤစံၣ်ဟံၣ်ဖျါမးတလီၤ, အိ တဘၣ်နီတမံၤဘၣ်နီၤ သးပာ်တဒၢဃာ်အဝဲပကတဲမး ဒီသဒၢလီၤပသးလီၤမး ဒ်တဘၣ်နီတမံၤဘၣ်တဲဝဲ ခဲန့ၣ်ဘျီန့ၣ်နၤ တဲဝဲမုၢ်ဟါတုၤဒီး ဖဲဆီထီၣ်မံလၢာ်န့ၣ် တဲလၢတဂ့ၤတဲဝဲ, တကၠိဖိနၤဧၢ ဖဲတဝီသးပှၢ်ဟံၣ်ကပိာ်ကပၤန့ၣ်နၤ ပှ့ၤ တၢ်သီၣ်တၢ်သဲဂၤအံၤ လီၤပျံၤလီၤဖုးရၣ်န့ၣ်တဲဝဲဒၣ် မ့ၢ်တၢ်ဝံတၢ်နါတၢ်ယိးတၢ်ပျဲၤဧါ တဲတဘၣ်ဘၣ်တဲဝဲ, ပှၤဟဲဝဲလီၤတဝီသးပှၢ်ပူၤ ဟဲဝဲလီၤတဝီသးပှၢ်ဟံၣ်ပူၤတန့ၢ်ဘၣ်နီၤ တဝီသးပှၢ်ဒီးဖိမါန့ၣ်တုၤလၢနၢ်ဟူထီၣ်လီၤက့ၤထီၣ်မးရီနၤ, ဝ့ၢ်ဖိဒိၣ်ဧၢ တၢ်ဒုးသီၣ်လဲၣ်တဲဝဲ အိၣ်ခိးအိၣ်ခိးသဲတဂ့ၤသဲတဂ့ၤနၤ ပှၤသီၣ်တဖျၢၣ်ဝဲယနၤ ပှၤဖုသးပှၢ်ဝဲလဲၣ်နီၤ ဖါတံၢ်လၢ ဖုဖါတံၢ်ဘီသိၣ်န့ၣ် ရိးလီၤတဲဝဲ ရိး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 တဖျၢၣ်လီၤနၤ ဝ့ၢ်တဝီဂီၤနၢ်ဟူလၢတဝီသးပှၢ်ဟံၣ်န့ၣ်မးနီၤ တၢ်သီၣ်တၢ်သဲတၢ်ကလုၢ်သ့ၣ်တဖၣ်န့ၣ် လီၤပျံၤလီၤဖုး ဒီးနၤထုးထီၣ်ဃီ ယၤထုးထီၣ်ဃီတဲဝဲဒၣ် ပှၤတဂၤဂၤလၢထုးထီၣ်ဃီနၤ ပျံၤတၢ်ဖုးတၢ်ကးဘၢကျဲကိးဘ့ၣ်ဒဲးနၤတဲဝဲ ဖးကဒိန့ၣ် ခိးကဒါဟုတၢ်ဘျးနီၤ တဖျၢၣ်ပူၤနၤ ဖုသးပှၢ်န့ၣ်နၤဧၢနီၤ အဝဲမၢလီၤဝဲတၢ်ဝံတၢ်ကလၤ တၢ်ဝံတၢ်နါတၢ်ယိးတၢ်ပျဲၤသ့ၣ်တဖၣ်န့ၣ်တဲဝဲ မၢလဲၤထီၣ်မၤသံက့ၤဝဲတဝီသးပှၢ်ဒီးအဖိအမါဒီး ပကတဲမးဖးကဒိန့ၣ်နီၤ ပှၤကျဲတအိၣ်နီတဘိဘၣ်တဲဝဲ ဝၣ်ဝဲတဖျိဘၣ်နီၤ ပှၤပျၢ်လီၤဝဲတဖျၢၣ်ပူၤကနၣ်ဝဲတလိၤညါဘၣ်နၤဧၢနီၤ အါ တၢ်လၢတၢ်ဖိသၣ်တဂၤအံၤလၢဃၢၤဝဲပှၤအံၤဒုး တၢ်သံတၢ်ဘၣ်ဒၢကဘၢမုၢ် ပှၤတၢ်သံတၢ်ဘၣ်ဒုးမုာ်နီၢ်နၤ သးပျၢ်လီၤဝဲသးပျဲၢ်သ့ၣ်တဖၣ်လဲၤဝၣ်ထီၣ်တဝီသးပှၢ်ဟံၣ်ပူၤတန့ၢ်လၢၤနၤ ဖုသးပှၢ်န့ၣ်နီၤ ကိးက့ၤဝဲတၢ်ဝံတၢ်ကလၤတၢ်ယိးတၢ်ပျဲၤသ့ၣ်တဖၣ်န့ၣ် မတၤဝံၤလၢာ်လီၤန့ၣ်နီၤ ခဲန့ၣ်လီၤနၤ ကိးထီၣ်လၢဘီသိၣ်ခံဒုနၤ က့ၤဖးကွီ နသူခံဒုအံၤနီၤ မၢလီၤသုန့ၣ် လဲၤထီၣ်အ့ၣ်သံက့ၤတဝီသးပှၢ်န့ၣ်တဲဝဲ ဒီးအဖိအမါန့ၣ် ဒုးအိၣ်မူနီတဂၤတဂ့ၤ သနာ်က့အိၣ်ဒီးဖိသၣ်ဖိတဂၤခဲန့ၣ်နီၤ ဖိသၣ်ဖိဂၤန့ၣ် အ့ၣ်သံန့ၣ် ဟဲက့ၤကၠီၤလၢအိၣ်ဒံးတဲဝဲ ပှၤတကၠိဝဲရိးထီၣ်တၢ်အူတၢ်ပီလီၤန့ၣ်နၤ ဘီသိၣ်ဖးဒိၣ်ခံဒုနၤ ညိလီၤလၢအဟံၣ်ပူၤန့ၣ်တဲဝဲ ပှၤ တကၠိဝဲကညီၤသီၣ်လံနီၤ ဘီသိၣ်ကညီၤသီၣ်ဒီးသးသူၣ်ဒိၣ်သးဖျိးန့ၣ်နၤ ပှၤဒူဖိတဝီဖိသ့ၣ်တဖၣ်န့ၣ် တဂၤမးတသီၣ်ဘၣ်နီၤ ပျံၤတၢ်ဖုးတၢ်တဝီဒီဖျၢၣ်ပှၤမံတန့ၢ်ဘၣ်နၤ ပှၤပှၤပှၤဘၣ်နီၤ ဆိၣ်တၢ်ထုတၢ်အိၣ်တနီၤနီၤ တၢ်လၢ ဖါတံၢ်ဘီသိၣ်တဂၤဒုး ပှၤအိၣ်မူဒၣ်အံၤဒုး အၢအၢသီသီလီၤနီၤ မၤကနဲတၢ်အၢတၢ်သီလီၤ ဘၣ်မနုၤဃိဒီး အိၣ်မူဒၣ်သးသမူထီဂၤလဲၣ်နၤ ပှၤတဂၤအံၤ ဘၣ်နီၤနီၤဒီး ပှၤမုၢ်လံၤမုၢ်ပှၢ်ဆိၣ်သံအိၣ်တနီၤဒီးနီၤ ဘၣ်မနုၤဃိလဲၣ် တၢ်ဝဲဂဲၤဝဲတၢ်အူတၢ်ပီကနဲသူလဲၤလဲၤဒ်န့ၣ်လီၤဒီး ပှၤဒူဖိတဝီဒီးသးကမုာ်အီၤဝဲလဲၣ်နီၤ ပှၤသံလၢအစုပူၤဒိၣ်ဒိၣ်လံတဲဝဲ တကၠိဘီသိၣ်ဖးဒိၣ်န့ၣ် ဟဲဝဲဆီဆီဆီခံဒုနၤ ပှၤညိဃီလၢတဝီသးပှၢ်ဟံၣ်ပူၤန့ၣ်နၤ ဖျိးမးဖးဟူနၤတဲဝဲ ပှၤစ့စ့လီၤနၤဧၢ တဲဝဲဒၣ် ဝၣ်တန့ၢ်ဘၣ်နၤ ဘီသိၣ်ခံဒုဒီးကညီဝဲဖဲတဝီသးပှၢ်ဟံၣ်န့ၣ် ဟံၣ်ခီၣ်ထံးန့ၣ်တဲဝဲဒၣ် ဝၣ်လီၤစံကွၢ်ပူၤထီၣ်ဝဲတန့ၢ်ဘၣ်နၤ လူၤစၢ်တရံးဒၣ်ယၢ်ကီ ယၢ်ကီ ယၢ်ကီ ယၢ်ကီနၤ ပှၤကနၣ်ဝဲကျဲတအိၣ်နီတဘိနၤ ဖုသးပှၢ်န့ၣ် ရိးလဲၤလိာ်အံၤလီၤတဲဝဲ ရိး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 နၤဧၢ အ့ဟ့နၤ ဒီးပျၢ်လၢဘီသိၣ်ခံဒုဒီး စိကမီၤဖးဆူန့ၣ်ဒီး ဝၣ်တန့ၢ်လဲၣ် မၤဝဲတဖျၢၣ်ဖိတန့ၢ်ဘၣ်နီၤ တန့ၢ်လီၤကိးက့ၤဝဲဘီသိၣ်လီၤနီၤ ပှၤကိးက့ၤဘီသိၣ်လီၤန့ၣ်နၤ အဝဲပျၢ်လီၤမနုၤလဲၣ်န့ၣ် ပျၢ်လီၤဝဲလၢဖျၢၣ်တဲဝဲ ဝဲရိးထီၣ်တၢ်အူတၢ်ပီလီၤနၤ ပှၤဝဲပျၢ်လီၤဝဲဖျၢၣ်သ့ၣ်တဖၣ်န့ၣ် ဒီဒူၣ်ဒီထၢန့ၣ်နၤ ဖျၢၣ်တၢ်ပူၤတဘ့ၣ်ဖးဒိၣ်န့ၣ်တဲဝဲ ဟဲယိၤမးယါသီၣ်မးဝါ ဝါနၤ ပှ့ၤလူၤစၢ်တရံးဝဲတဝီသးပှၢ်ဟံၣ်ပူၤန့ၣ်နၤ ပှၤမ့ၢ်ဖးကဒိတကနၣ်တၢ်ဃဲးဃဲးလီၤနီၤ ပှၤဝဲတၢ်သံတၢ်ဘၣ်ကအိၣ်ပှဲၤမံၤလဲၣ်နီၤ ပှၤတဝီသးပှၢ်ဒုးကနီၤနီၤကစုစုဒီး ဖိမါန့ၣ် ဖိဒိၣ်မၤက့ၤယါလဲၣ် အဝဲဒုးပှၤ ပှ့ၤနၤဒုးဘၣ်နီၤ ဒီသဒၢတၢ်ခါဒုး တၢ်သံတၢ်ဘၣ်ဖးအိၣ်က့ၤညါ ဖိဒိၣ်ဝဲဒုး မ့ၢ်တအိၣ်ဝဲဒုးသံတနၤညါဒုး အီၣ်မ့ၤလၢၤဘၣ် အိၣ်ဂီၤတဂ့ၤ ခိးကနၣ်ဆိပာ်စၢၤတကၠိဖိနၤဖါတံၢ်တဲဝဲ ရိးလီၤတဲဝဲ ပှၤဖါတံၢ်န့ၣ် ရိးရိးရိးနၤ ပှၤတုၤလၢအကွဲးတအိၣ်နီတကွဲးလီၤန့ၣ်နီၤ ပှၤမ့ၢ်ဘၣ်တဲလၢအဖုၣ်န့ၣ် ဖးကဒိန့ၣ်နၤ အိၣ်လၢအသးပူၤနီၤ ကဲတံၢ်အဝဲဒုး နကလဲၤဝံၤလံနီၤ ဘၣ်က့ၤသးကလဲၤလီၤတဲဝဲ ပှၤတကၠိဖးကဒိန့ၣ်နၤ ရိးထီၣ်ဝဲတၢ်အူတၢ်ပီတဖျၢၣ်ဖိနၤ အိၣ်အံၤတကၠိကလံၤဟဲလံနၤဧၢတဲဝဲ ကလံၤဟဲမးအိၣ်နၤ ပှၤကလံၤဟဲဒၣ်န့ၣ်နၤ တဲဝဲဒၣ်လီၤဂာ်ဒ်သိးစူနါမံၤဟဲန့ၣ်တဲဝဲ ပှၤပှၤဒူဖိတဝီဖိသ့ၣ်တဖၣ်န့ၣ် ပျံၤတၢ်ဖုးတၢ်ဒိၣ်ထီၣ်လီၤနၤ ကလံၤန့ၣ်နီၤ အဝဲလဲၤလဲၤတလၢထီၣ်က့ၤဝဲဒၣ်ပှၤဒူဖိတဝီဖိဟံၣ်ကိးဖျၢၣ်ဒဲးလီၤနီၤ. န့ၢ်ကဒါဝဲလၢ ဖါတံၢ်ဘီသိၣ်နၤဟံၣ်န့ၣ်နၤ ပှ့ၢ်တကၠိဖါတံၢ်ဘီသိၣ်နၤ ကိးပသူလံနၤ. ဝံၣ်မ့ၢ်ဘီသိၣ် ကစၢ်ဘီသိၣ်က့ၤအံၣ်က့ၤအီၤ တဲတဘၣ်ဘၣ်ဝဲ. ပှၤတကၠိကနဲယူၤဝဲန့ၣ်နီၤ တၢ်ဝံတၢ်ကလၤတၢ်မုၢ်ဃါသ့ၣ်တဖၣ်န့ၣ် တဲဝဲဒၣ် သိၣ်ဝဲဒၣ်ဖဲဖါတံၢ်ဘီသိၣ်ဟံၣ်န့ၣ် လီၤကလၢၤပာ်န့ၣ်ဝဲ. ပှၤမ့မ့ၢ်လၢပကတဲမးနီၤ အဝဲဒၣ်ဖါကဒိတရိးလီၤနီၤ ဝၤကံၣ်လီၤရိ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 နီၤ ပှၤရိဝဲဖျါဖိနၤ. တကၠိတၢ်အိၣ်မးဘှ့ၣ်ယုၢ်နီၤ ဖဲတၢ်အိၣ်ဘှ့ၣ်ဆၢကတီၢ်န့ၣ်နၤ ခိးကနၣ်က့ၤဝဲန့ၣ်နၤ မ့မ့ၢ်လၢပကတဲမးနီၤ အဝဲ ဖါတံၢ်ဘီသိၣ်အဟံၣ်လီၤန့ၣ် ပကတဲမးတၢ်တသီၣ်တသဲတဒိၣ်လၢၤဘၣ်နၤ လီၤကယၤထီၣ်ဖးဒိၣ်. ခဲမးလီၤအိၣ်ခိးကနၣ်ဝဲဃဲနီၤ ဖါကဒိတဲထီၣ်ဝဲတဝီသးပှၢ် အဝဲဒုးအတၢ်မၤဝံၤလံနီၤ တဝီသးပှၢ်. အဝဲဒုးပဒီသဒၢလီၤပသးလီၤမးနီၤ သနာ်က့သးတအဲၣ်ဒိးမၤနီတမံၤဘၣ် သနာ်က့န့ၣ် ခီဖျိလၢအတၢ်သ့တၢ်ဘၣ် ခီဖျိလၢပကတဲမးတၢ်ကူၣ်ဘၣ်ကူၣ်သ့ဒီးကစၢ်န့ၣ်နီၤ တနၢၤသးဘၣ်အဃိန့ၣ် ဘၣ်ဃးလၢတၢ်ဖိတၢ်လံၤပျၢ်လီၤဝဲသ့ၣ်တဖၣ်န့ၣ်ဒၣ် ဟဲဖဲနဟံၣ်ခီၣ်ထံးဟဲဝၢ်လီၤတန့ၢ်ဘၣ်သ့ၣ်တဖၣ်န့ၣ် သနာ်က့ခဲမုၢ်ဆ့ၣ်ဖါတံၢ်ဂၤ နကထံၣ်က့ၤဃံလီၤနီၤ နကထံၣ်က့ၤဃံလီၤတဲဝဲ. ပှၢ်တဝီသးပှၢ်န့ၣ် ပာ်ဒိၣ်ပာ်ထီက့ၤဝဲဒၣ်ပကတဲမးနီၤ ဖါကဒိလံနၤ ဖိဒိၣ်နၤဒုးမူၤနီၢ်လီၤနၤ အဝဲဒုးဖါတံၢ်ဘီသိၣ်တဂၤမ့ၢ်တအိၣ်လီၤဒုး ပှၤဒူဖိတဝီဒုးဘၣ်ဒီး ကသူၣ်ဆါသးသးကဆါသးနီၤ ကအိၣ်ဘၣ်ဝဲလၢမုာ်မုာ်ဒုးဘၣ်ဒီး ကသူၣ်ခုသးခုဖးဒိၣ်နၤ တလီၤဆီဒီးန့ၢ်တၢ်သဘျ့ဘၣ်နၤ ဖိဒိၣ်တဝဲ. အလါကိၢ်ဂီၤတဂ့ၤ ခဲမုၢ်ဆ့ၣ်နထံၣ်ဘၣ်လီၤဖါတံၢ်တဲဝဲ. ပှၢ်လဲၤပူၤကွံာ်သးနၤနီၤ တုၤလၢမုၢ်ဝါထီၣ်လီၤန့ၣ်နၤ ဝံၣ် လၢဖါတံၢ်ဘီသိၣ်ဟံၣ်န့ၣ် တၢ်အိၣ်မးဘှ့ၣ်ယုၢ်တဲဝဲ. ကွၢ်လီၤကဒါဖဲဖါတံၢ်ပကတဲမးဘီသိၣ်မံဝဲအလီၢ်န့ၣ်နၤ တၢ်သွံၣ်တၢ်သွံအဂီၤပာ်တဲဝဲ. တၢ်သွံၣ်တၢ်သွံသ့ၣ်တဖၣ်န့ၣ် နီၢ်ကီၢ်ဒုးကမ့ၢ်ဝဲဖါတံၢ်ဘီသိၣ်အသွံၣ်လီၤနီၤ. ပှၤဒူဖိတဝီတဝီသးပှၢ်န့ၣ်နၤ ပှ့ၢ်ပျံၤတၢ်ဖုးဒၣ်နၤ ခဲန့ၣ်ဒီးဖါကဒိတဲထီၣ်ကဲ နသုတလိၣ်ပျံၤတၢ် တလိၣ်ပျံၤလိၣ်ဖုးတၢ်နီတဂၤတဂ့ၤနီၤ လဲၤကွၢ်အီၤလဲၤကွၢ်အီၤတၢ်မၤဝံၤလံဒီး မၤတဘၣ်ဝဲဝဲတၢ်ဒဲးဘးဒီးကစၢ်လီၤနီၤ တမ့ၢ်တၢ်ဂၤနီတမံၤဘၣ်နၤ. တဝီသးပှၢ်ဒီးဖါကဒိကိးသးပှၤဒူဖိတဝီလၢပျံၤတၢ်တသ့ဘၣ်သ့ၣ်တဖၣ်န့ၣ်နီၤ လဲၤထီၣ်တုၤဝဲဒၣ်ဖဲ ဖါတံၢ်ဘီသိၣ်ဟံၣ်ပူၤလီၤ ကွၢ်လီၤဒ်ကစၢ်ဧၢ ဖါတံၢ်ဘီသိၣ်တဂၤ ပကတဲမးနီၤ နကွၢ်တလီၤဂာ်ဖါတံၢ်ဘီသိၣ်လၢၤဘၣ် တဲဝဲဒၣ်. ဘၣ်မနုၤဃိလဲၣ်န့ၣ် တၢ်အီၣ်ဝဲအဘ့ၣ်အညၣ်နီၤ ဘၣ်ဃးလၢပကတဲမးနီၤ ခိၣ်ဆူၣ်ခီၣ်လၢ်မတၤညၣ်လီၤဘၣ်ပျီတဲဝဲ. အိၣ်တ့ၢ်က့ၤဝဲဒ်သိးပကတဲမး ပှၤဃံဃံဒီကျီၢ်ဒ်န့ၣ်နီၤ ဒ်သိးယိၤစူၣ်န့ၣ်တဲဝဲ. တုၤလၢပှၤဒူဖိတဝီဖိဒီးတဝီသးပှၢ်န့ၣ်နီၤ ဒီးအဝဲဒီးပကတဲမးဖါကဒိထံၣ်ထီၣ်က့ၤဝဲဒၣ် ဖါတံၢ်ဘီသိၣ်တၢ်ကဲထီၣ်သးဒ်န့ၣ်လီၤန့ၣ် ပှၤသူၣ်ခုသးခုနီၤ ပှၤမုၢ်လံၤမုၢ်ပှၢ်ဆိၣ်ထွဲယၤတနီၤဒီး ဘၣ်မနုၤဃိလဲၣ်နီၤ တၢ်လၢဖါတံၢ်ဘီသိၣ်ဂၤဘျီညါသံလံ သူၣ်ခုသးခုနီၤ သံက့ၤဒၣ်ဝဲ မၤကန့ၢ်တၢ်အၢတၢ်သီလီၤနီၤ တၢ်ဂ့ၤတၢ်ဝါဒ်နကွၢ်ဒ်တမၤဝဲနီတဘျီဘၣ်. သနာ်က့န့ၣ်နၤ ပှၤဒူဖိတဝီသ့ၣ်တဖၣ်ထံၣ်ထီၣ်ဝဲဒ်န့ၣ်လီၤန့ၣ်နၤ သံကွၢ်သံဒိးထီၣ်က့ၤဝဲဒၣ် ပကတဲမးဖါကဒိန့ၣ် တဝီသးပှၢ်တဲထီၣ်က့ၤဖိဒိၣ်အဝဲဘၣ်မၤက့ၤဒ်လဲၣ်နီၤ. အဝဲဒုးဘၣ်သ့ၣ်သ့ၣ်ဒီးတၢ်ဂီၤဖိလၢမၤဝဲတၢ်အူတၢ်ပီန့ၣ်နီၤ ကဃုကွၢ်ဒ်နသုဟးဃုကွၢ်ဒ်ဖဲဟံၣ်ပူၤတၢ်အိၣ်မံၤယါနၤ ပှၢ်နဟးဃုယၤဟးဃုတဖျါဝဲယဲနီၤ သနာ်က့လၢဖါတံၢ်ဘီသိၣ်အလီၢ်မံၤန့ၣ် တဲဝဲဒၣ် အိၣ်ဒီးပှၤခိၣ်သၣ်ဃံတဖျၢၣ်နီၤ ပှၤခိၣ်သၣ်ဃံတဖျၢၣ်န့ၣ် ပကတဲမးအိၣ်ကန့ၢ်အဘ့ၣ်လီၤ အဝဲဃံလီၤမးနီၤ အဘ့ၣ်အညၣ်တအိၣ်လၢၤဘၣ် ဒ်သိးယိၤစူၣ်န့ၣ်တဲဝဲဒၣ်. သနာ်က့လီၢ်လံၤဖီဃးလၢာ်လံနီၤ ကွၢ်က့ၤဝဲလၢတၢ်ခိၣ်သၣ်ဃံတဖျၢၣ်န့ၣ်အလိၤန့ၣ်နီၤ အိၣ်ဒီးပနဲဖးဒိၣ်တဘိနီၤ တၢ်လီၤပ့ၤလံတဲဝဲ. သနာ်က့ဖဲပကတဲမးတၢ်ခိၣ်သၣ်ဃံအကပၤဝးဝးန့ၣ်နီၤ အိၣ်ဒီးတပၢၤဖိသၢဖျၢၣ်တဲဝဲ. အိၣ်ဒီးတပၢၤဖိသၢဖျၢၣ်လီၤန့ၣ်နီၤ ခဲန့ၣ်ဒီးပှၤဒူဖိတဝီတဲထီၣ်ဝဲန့ၣ် အၢ ဖိဒိၣ်ဧၢတဲဝဲဒၣ် နမၢပဟးဃုတၢ်ဒီးပထံၣ်လ့ၣ်တခါနၤ လီၤတူၢ်လီၤဆီရၤမးတဲဝဲ အိၣ်ဒီးပှၤခိၣ်သၣ်ဃံကုတကုနၤတဲဝဲ. အိ ကမ့ၢ်ဧါ ကဘၣ်မ့ၢ်တၢ်ခဲလၢာ်နၤ လဲၤကွၢ်လံနၤတဲဝဲ. လဲၤကွၢ်လီၤန့ၣ်နီၤ ပှၤတကၠိလီၤဒီး ပကတဲမး ဖးကဒိန့ၣ်နီၤ တချုးဝဲဖီၣ်လီၤဝဲဒၣ်တပၢၤဖိသ့ၣ်တဖၣ်န့ၣ်ဘၣ်န့ၣ် ရိးဝဲတၢ်အူတၢ်ပီဒီသဒၢဒီသးယံၣ်တဲဝဲ. ရိးဝဲဖျါဖိနီၤ ခဲန့ၣ်ဖီၣ်ထီၣ်ဝဲတပၢၤဖိသၢဖျၢၣ်န့ၣ် အုၣ်ထီၣ်ကွၢ်ဝဲန့ၣ်တဲဝဲဒၣ်. တၢတဖျၢၣ်န့ၣ်နီၤ အိၣ်ဒီးဘီသိၣ်တၢ်ဂီၤခံဒုတဲဝဲဒၣ်. ခံဖျၢၣ်တဖျၢၣ်န့ၣ်နီၤ အိၣ်ဒီးပကတဲမးတၢ်ဝံတၢ်ကလးဂီၤ တၢ်ယူၤတၢ်ပျဲၤဂီၤဒ်န့ၣ်ဧါတဲဝဲ. တၢ်ဂီၤတၢ်ဖီၣ်သ့ၣ်တဖၣ်လီၤပျံၤလီၤဖုးရၣ်နၤ. ကွၢ်က့ၤဝဲလၢသၢဖျၢၣ်တဖျၢၣ်န့ၣ်နီၤ အိၣ်ဒီးဖျၢၣ်တၢ်ပူၤတဘ့ၣ်တဲဝဲ. ဖျၢၣ်တၢ်ပူၤတဘ့ၣ်န့ၣ်နီၤ အဝဲသံဃ့ထးလၢာ်လံတဲဝဲ. ဘၣ်မနုၤဃိလဲၣ် အဝဲကိးကွဲၢ်ဝဲလၢတၢ်အူတၢ်ပီတၢ်သ့တၢ်ဘၣ်လီၤမးနီၤ. တဝီသးပှၢ်အံၤ ဟဲကွၢ်လံမနၤကဘၣ်ဃးလၢ ပကတဲမးနီၤ တၢ်လဲၤလၢနဟံၣ်တန့ၢ်ဘၣ်သ့ၣ်တဖၣ်န့ၣ် မ့ၢ်ဝဲတပၢၤဖိသၢဖျၢၣ်အံၤ ဘၣ်ဃးလၢတၢ်အိၣ်ဖဲအပူၤသ့ၣ်တဖၣ်အံၤလီၤနီၤ. အဝဲပကဘၣ်ဒွဲၣ်အူက့ၤလီၤ. ကၠီၤထီၣ်ဒီးပှၤခိၣ်သၣ်ဃံကုဖျၢၣ်န့ၣ်တဲဝဲ. ခဲလီၤပှၤကၠီၤထီၣ်ဒီးပှၤခိၣ်သၣ်ဃံကုဖျၢၣ်န့ၣ်နီၤ မ့မ့ၢ်လၢပကတဲမးဖါတံၢ်ဘီသိၣ်အဃံန့ၣ်နီၤ ပှၤဒူဖိတဝီဒီးတဲအီၤသးဘၣ်နၢ်ဘၣ်နၢ်လီၤန့ၣ် ပှၤဒွဲၣ်အူထီၣ်က့ၤအဟံၣ်ဃီဒီးအဃံန့ၣ်တဲဝဲ. ပှၤဒွဲၣ်က့ၤအဟံၣ်လီၤအိၣ်မးပျီဒုနီၤ မ့မ့ၢ်လၢတပၢၤဟီၣ်ခိၣ်သၢဖျၢၣ်ဒီးပှၤခိၣ်သၣ်ဃံန့ၣ်နီၤ မ့မ့ၢ်လၢဖးကဒိတဲဝဲတဝီသးပှၢ်အံၤ အဝဲတၢ်ခဲဒီးပကဘၣ်ကူၣ်လီၤဆီလီၤနီၤ, ကဘၣ်ကူၣ်ထွဲအီၤဒီးတၢ်အူတၢ်ပီမူနီၢ်နီၢ်ဝဲ ဃုန့ၢ်ဝဲသ့ၣ်မုၢ်ဝၣ်ကုာ်ဝၣ်ကျီလီၤန့ၣ်နၤ, ခဲန့ၣ်ဒီးဖးကဒိန့ၣ် ရိတၢ်အူတၢ်ပီလီၤတဲဝဲ, ဖးကဒိန့ၣ် ရိ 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 ရိနၤ ရိတဖျဲလီၤနၤ, ကဲ တဝီသးပှၢ်ပာ်ထီၣ်တပၢၤမတၤ ပှၤခိၣ်သၣ်ဃံကူန့ၣ်တဲဝဲ, ပာ်ထီၣ်လံ ဒွဲၣ်ထီၣ်လံနၤ, ဒွဲၣ်လီၤဖးကဒိန့ၣ် ရိလီၤတဲဝဲ, ရိ ရိ ရိတဖျဲလီၤန့ၣ် ကဲဒိၣ်ထီၣ်ဒိၣ်ထီၣ်ဒိၣ်ထီၣ်နီၤ, ပှၤတုၤလၢပကတဲမး တကၠိၣ်ဒီးလီၤမၢ်လၢတပၢၤဟီၣ်ခိၣ်သ့ၣ်တဖၣ်န့ၣ်မ့ၢ်နီၤ, ကဲထီၣ်ဖးဆါမ့ၢ်မနုၤလၢတဲတဘၣ်ဘၣ်တဲဝဲ သနာ်က့ဒီး ဖးကဒိန့ၣ်တဲထီၣ်က့ၤဝဲကဲ အဝဲတဝီသးပှၢ်နီၤ, ဘၣ်ဃးလၢတၢ်သ့ၣ်တဖၣ်ဒီးဝံၤလၢာ်လံဟးဂီၤလၢာ်လံနီၤ, နသုကအိၣ်မုာ်ဆိးပၢၤထီၣ်က့ၤလီၤ ဖဲသုတဝီအံၤတဲဝဲ, အဝဲဒုးသးကဘၣ်စဲးလဲၤသးတၢ်လဲၤလီၤလီၤအံၤ တဘျီညါန့ၣ်မၤတဘၣ်ဘၣ်နီၤ, လၢခံဒီးသးကဟဲက့ၤအိၣ်ကိး ဟဲက့ၤအိၣ်တကိးသုဖဲသုတဝီန့ၣ်မ့ၢ်နီၤ, ပှၤပှၤဒူဖိတဝီသ့ၣ်တဖၣ်န့ၣ်နၤ ပတြၢၤဝဲဖးကဒိန့ၣ်နၤ, နဖိဒိၣ်တၢ်ဘျုးတၢ်ဖှိၣ်လီၤ, ဘၣ်နီၢ်နီၢ်န့ၣ်နၤ, ဟ့ၣ်ထွဲဝဲဒၣ်ဖးကဒိဒီးကျိၣ်ဖိစ့ဖိနီၤ, ဖးကဒိတမၤဘၣ်နီၤ, သနာ်က့သးမုာ်သးမၤကလီလီၤနီၤ, သးဝဲသးမၤတၢ်ဂ့ၤတၢ်ဝါလီၤ, သးသရၣ်န့ၣ်မၢသးလၢတိစၢၤမၤစၢၤပှၤ, သုမ့ၢ်ထံၣ်မ့ၢ်ထံၣ်ဝဲ တၢ်ကဲထီၣ်သးဒီးပှၤညီဒ်န့ၣ်မ့ၢ်နီၤ, ပဝဲပမၤတၢ်ဂ့ၤတၢ်ဝါလီၤမုၢ်ဂၤဒဲးဝဲ, အဝဲမၤတဘၣ်ဘၣ်နီၤ, တကၠိၣ်လီၤတဝီသးပှၢ်န့ၣ် တဲထီၣ်က့ၤဝဲနၤ ပှၤဖိဒိၣ် လဲၤက့ၤခဲမုၢ်ဆ့ၣ်နံၤဘၣ်လဲၣ်နီၤ, နာ်က့ဒီးအိၣ်ဘှံးအိၣ်သါဆိပာ်စၢၤဖဲအံၤ, သနာ်က့န့ၣ်နၤ ဘၣ်ဃးလၢတၢ်လီၢ်တက့ၢ်န့ၣ်နီၤ, သနာ်က့တံတံသ့ၣ်ညါလီၤ, သနာ်က့ဘၣ်လဲၤဂုာ်နၤယၤနၤဖိဒိၣ်တဲဝဲ, အိ လဲၤဂုာ်ဒုတလိၣ်ဝဲ သးလဲၤတဂၤသ့လီၤဖါတံၢ်တဲဝဲ, အဝဲအံၤန့ၣ် ယကတဲနၤနီၤ, သနာ်က့သးကမံတ့ၢ်နီတနၤ, မံတ့ၢ်တနၤတုၤလၢမုၢ်ဝါဘၣ်ဒီး သးကစဲးလဲၤကဒါသးတၢ်လဲၤနီၤလီၤတဲဝဲ ပှၤဒူဖိတဝီဖိန့ၣ်နီၤ တုၤလၢတဝီသးပှၢ်သ့ၣ်တဖၣ်နၢ်ဟူထီၣ်လၢ ဖးကဒိကမံတ့ၢ်တနၤဘျီန့ၣ်နီၤ သူၣ်ခုသးခုဝဲဒၣ်ပကတဲမးနီၤ ဒီတဝီလီၤနီၤ. ဖဲတဝီသးပှၢ်အံၤပူၤဒုးတဲတဂ့ၤ တဲဝဲဒၣ် ပှၤဒူဖိတဝီဖိနၤ မုၢ်လံၤမုၢ်ပှၢ်မိၢ်ဒံမိၢ်ဒၢးအိၣ်ပှဲၤပှဲၤတဲဝဲ လဲၤတဲတကိးတၢ်ဒီး ပကတဲမးဖးကဒိနီၤ ခိၣ်တိဂၤဒုးနၤ ဃ့ဝံသးစူၤဝဲဖးကဒိနီၤယံၤနၤ တဲဘၣ်ဖုးနၤလၢနညၣ်ဘီၣ်တၢ်သ့တၢ်ဘၣ်တအိၣ်ဘၣ်နီၤ ဆိကမိၣ်သးလၢနမၤအိၣ်မဲာ်နမၤကၠီသးဒီး ဖိဒိၣ်ပှၤမူနီၤနၤဒ်တဲဝဲ ခဲန့ၣ်ဘၣ်တဲလၢဖုၣ်န့ၣ်နီၤ ဖးကဒိန့ၣ်နီၤ အဝဲတဟံးန့ၢ်ပှၤဒူဖိတဝီတၢ်ကမၣ်နီတဂၤဘၣ်နီၤ ဘၣ်မနုၤဃိလဲၣ် ကစၢ်ဒီးကွၢ်သးညၣ်ဘီၣ်လီၤယံၤ တၢ်ညၣ်ဘီၣ်တမီၢ်ဒုး နီၢ်ကီၢ်ဒုးကြၢးလၢတၢ်သ့တၢ်ဘၣ်ဒိၣ်ဒိၣ်မုၢ်မုၢ်န့ၣ် အိၣ်တအိၣ်ဒံးဘၣ်မးနီၤ ခဲန့ၣ်မ့ၢ်ဘၣ်တဲလၢဖုၣ်န့ၣ်နီၤ ဖးကဒိန့ၣ် မံတ့ၢ်ဝဲတနၤ တဲဝဲတုၤလၢမုၢ်ဝါလီၤန့ၣ် စဲးလဲၤဝဲတၢ်လဲၤန့ၣ်လီၤနီၤ. ပှၤဒူဖိတဝီသ့ၣ်တဖၣ်လဲၤစီတကုာ်တဲဝဲ လဲၤစီတကုာ်လီၤန့ၣ် ကစၢ်န့ၣ်စဲးလဲၤက့ၤဝဲတဂၤလီၤတဲဝဲ လဲၤလီၤ လဲၤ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 နၤ ပှၤ မုၢ်တထီၣ် မုၢ်တထူၣ်ဝဲဒံးဘၣ် ကွၢ်ကၠိဝဲထံကျိတဘိန့ၣ်ဖျါလံတဲဝဲ ဝ့ၢ်ထံကျိဘိထံကျိဖးဒိၣ်နၤဧၢ တဲဝဲဒၣ် သနာ်က့ဒုး ဘူၣ်ကထဲသူမှဲကျိနၤ တဲဝဲထံကျိဖးဒိၣ်နီတဘိညါနၤ အဝဲဒုးကဲထီၣ်ဝဲလဲၣ် ထံကျိဖးဒိၣ်တဘိဒုးကဘၣ်တံၤထီၣ်န့ၣ်ထိလီၤသုနၤ ဝဲထုးထီၣ်ဝဲဒီးဒီဖိတဘ့ၣ်န့ၣ်နၤ ဝဲထုးထီၣ်ဝဲဒီးဒီဖိတဘ့ၣ်နီၤ လူၤကျီန့ၢ်ဝဲပကတဲမး ဒ်သိးသ့ၣ်ဖိဖိသ့ၣ်တဖၣ်တၢ် ဒီတဘ့ၣ်ဒုးတၢ် ပကတဲမးတယၢၢ်ဒီးဂ့ၤလီၤယံၤ ကျီတဖျၢၣ်လီၤနၤ ပှၤတၢ်န့ၣ်ဘျုးဘိအံၤနီၤ ကၢထီၣ်ဝဲလီၤန့ၣ်နီၤ လီၤဝဲဒ်သိးထိန့ၣ်တဲဝဲ လီၤတဲဝဲ လီၤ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 နၤ ပှၤလီၤတုၤဝဲဒၣ်လၢထံကျိဝၢ်ခီလီၤန့ၣ်နၤ ကၢတံၢ်ဝဲအဝၣ်သၢဘိန့ၣ် မိၢ်မိၢ်နီၢ်နီၢ်တဲဝဲ ကၢတံၢ်ဝဲမတၤဝံၤလၢာ်လီၤန့ၣ်နီၤ ခဲန့ၣ်နၤ ကွၢ်ကွၢ်တၢ်ဝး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 နၤ တဖျၢၣ်လီၤနၤ ထီၣ်ဝဲဖဲထံကျိဝၢ်ခီန့ၣ်ဝဲ ထီၣ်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 လီၤနၤ ပှၤတဖျၢၣ်လီၤနၤ ခီလီၤဖဲပှၢ်ကတီၢ်ထံးလံနီၤ ကွၢ်ကၠိဒုးအုၣ်အုၣ် လီၤဘီလီၤမုၢ်နၤ ပှၤဃီသူဃီဂီၤတခိၣ်ခိၣ်ဒုးအါယၣ်ဂ့ၤမးတဲဝဲ သံၣ်ပူၤပှၢ်ပူၤဖးဒိၣ်နၤဧၢ တဲဝဲဒၣ် ပှ့ၤန့ၣ်ကွၢ်ဒုးလီၤဂာ် ပကတဲမးလဲၤဝဲတဘိၣ်ဘၣ်နီၤ ပှၤကညီလၢကၠိကၢ်စိကမီၤကၢ်သ့ၣ်တဖၣ်ဒုးဘၣ်ဒီးလဲၤဝဲတဘိၣ်ဘၣ်နီၤ ကနဲကွၢ်ကၠိယါဒုးပျံၤနၤပှၢ်တဘ့ၣ်တဲဝဲ မၤတဘၣ်ဘၣ်နီၤ ဖးကဒိန့ၣ်လဲၤလီၤတဲဝဲ လဲၤလဲၤလဲၤတုၤဝဲပှၢ်ပူၤလီၤနၤ ဘၣ်ထီၣ်ကစၢၢ်တဲဝဲ ကွၢ်ကၠိဝဲန့ၣ်နၤ ဝ့ၢ်ကၠိမးတလူၤတလူၤသ့ၣ်ဒိၣ်ကျိၤသွါလဲၤလဲၤနၤ မၤတဘၣ်ဘၣ်ထီၣ်လီၤတဲဝဲ ထီၣ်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 တကုာ်ဘိလီၤနၤ ပှၤနၢ်ဟူလၢပှၤပိာ်မုၣ်ကိးပသူတဂၤနီၤ မၤစၢၤက့ၤ မၤစၢၤက့ၤ မၤစၢၤတဘျီဖိ မၤစၢၤတဘျီဖိ ဝဲမ့ၢ်မၤစၢၤဘၣ်ဒုးသံနၤတဲဝဲ အ့ၣ်နၤမုၢ်ဂၤလဲၣ် တၢ်ပိာ်မုၣ်ဂၤလၢသံၣ်ပူၤပှၢ်ပူၤဒီး မုၢ်လီၤနုာ်လၢကစၢၢ်ကျၢၤဒီးလၢသံၣ်ပူၤပှၢ်ပူၤဒီး အိၣ်ဒီးပှၤကူပှၤကညီတမ့ၢ်ဝဲလဲၣ်နၤ အ့ၣ်ဟ့နၤ တၢ်ကိးပသူလီၤနၤတဲဝဲ မၤစၢၤက့ၤ မၤစၢၤက့ၤလီၤ ပှၤမၤတဘၣ်ဘၣ်နၤ ကလဲၤကွၢ်ကွၢ်ဘျးဝဲနီၤ ဖးကဒိလဲၤလီၤဝဲဒၣ် ဖးကဒိလဲၤလီၤဝဲ ကူညီ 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 ကူညီနီၤ ဖးကဒိန့ၣ်ကွၢ်လီၤဝဲဒ်ဒီး ဒီးဖျီၣ်ဒ့မုၣ်တဲဝဲ အ့ၣ် သးခီၣ်ဆါ တဲဝဲ သွံၣ်တတုၤနီတဘျီဒံးဘၣ် နၤသီခီၣ်ဘၣ်တိၢ်ဝဲတဲဝဲ တၢ်လူၤတၢ်ဃိၣ်ယၤတဲဝဲ ဒိမငါဒုးလူၤမတၤဒုးဃိနၤလဲၣ်နၤ နၤတဂၤအံၤတဲဝဲ, တဲတဘၣ်ဘၣ်, တၢ်သ့တဖၣ်လီၤပျံၤလီၤဖုးရၤမးတဲဝဲ ဝ့ၢ်ဖးကဒိၣ်န့ၣ် ကနၣ်တသ့လဲၣ် ဒီးကၢ်လီၤခီလီၤနတၢ်အံၤလၢသံၣ်ပူၤပှၢ်ပူၤဒီး နီၢ်ပိာ်မုၣ်ပိာ်မၢၤတဂၤလီၤဒ့မုၣ်တဲဝဲ, သးက့ၤလၢဒူသးက့ၤလၢတဝီတုၤလၢၤဘၣ်နီၤ သးတဝီအိၣ်လၢကစၢၢ်ဖးဒိၣ်ဖျၢၣ်အဝါခီန့ၣ်တဲဝဲ, သနာ်က့မုၢ်ဟါချုးန့ၣ်ယၤနီၤ သနာ်က့ဒုးဒီးသးဃုအီၣ်ဃးအီၣ်ဒီးတၢ်လူၤယၤဒီးစံၣ်ကမၣ်ကျဲတဲဝဲ မတၤဒုးလူၤနၤလဲၣ်, တၢ်သ့ၣ်တဖၣ်လီၤပျံၤရၤမး ကၠီဧၢ, ခီၣ်သွံၣ်လီၤရဲၣ်ရဲၣ်ရဲၣ်နၤ ဒီးဘၣ်မၤယါလီၤအံၤ ဘၣ်မၤစၢၤနၤယါလဲၣ်နၤ, ပှၤကွၢ်ဒုးဘၣ်ဒီးကဘၣ်မၤစၢၤဒီး မ့ၢ်တမၤစၢၤဒုးဘၣ်သ့ၣ်သ့ၣ်န့ၣ် တဲဝဲဒၣ် ဘၣ်ဒီးသွံၣ်သွံၣ်သွံၣ်သံလီၤမးနီၤ, ခဲန့ၣ်တဲထီၣ်ကဲဒ့မုၣ် မ့မ့ၢ်ဒ်န့ၣ်ဒီးကၠီကဘံထီၣ်န့ၢ်နၤမးနီၤ, ခဲန့ၣ်ဘၣ်တဲလၢဖုၣ်န့ၣ်နီၤ ဖးကဒိၣ်န့ၣ်နၤ အဝဲရိးထီၣ်ဝဲတၢ်အူတၢ်ပီတဖျၢၣ်ဖိနၤ ဖဲတၢ်ပိာ်မုၣ်အခီလိၤန့ၣ်ဝဲ, ဘံထီၣ်ဝဲမူးနီၢ်နီၢ်လီၤန့ၣ်နၤ တၢ်သွံၣ်တုၤနၤတဲဝဲ တၢ်ပိာ်မုၣ်ဂၤန့ၣ် ဆိကမိၣ်ဝဲမ့ၢ်တုၤဧါတတုၤဧါနီၤ အိးထီၣ်ကွၢ်ဝဲခီန့ၣ် တဲဝဲဒၣ် အတၢ်သွံၣ်တုၤတဲဝဲ တၢ်ခီၣ်တဲာ်ဒုးတဲာ်ဖးလဲၢ်ဧါနၤ, ကဲဒ့မုၣ်နတၢ်အံၤမၤကယါလီၤအံၤ, ဘၣ်ပိာ်နခံလီၤ ပျံၤတၢ်ဖုးတၢ်ဒိၣ်မးကၠီဧၢတဲဝဲ, ဒီးတၢ်အံၤမ့ၢ်ပှၤကညီမ့ၢ်ယဲဧါနၤ လၢသံၣ်ပူၤပှၢ်ပူၤဒ့မုၣ်နၤတဂၤအံၤတဲဝဲ, သးအံၤသးမ့ၢ်ပှၤကညီလီၤတဲဝဲ ခဲလီၤမၤတဘၣ်ဘၣ် မ့မ့ၢ်ဒ်န့ၣ်နီၤ အဝဲဒၣ်ဒီးပိာ်ထီၣ်ကၠီခံအီၤတဲဝဲဒၣ် ကၠီဒုးကျဲၤထီၣ်လၢထးတကုာ်ဒီးကၠိဒီးဘၣ်ဒီး မုၢ်ဟါန့ၣ်သးဒီးပကမံဖဲ ကစၢၢ်ဖးထီတီၤလိၤလီၤတဲဝဲ, ခံဂၤန့ၣ်ထီၣ်လံနီၤ ပိာ်ထီၣ်ဝဲဒၣ် ပကတဲမးဖးကဒိခံန့ၣ် တၢ်ပိာ်မုၣ်ဂၤတဲဝဲထီၣ်လီၤ, ထီၣ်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 နၤ လီၤဝဲတဝးကျဲလီၤမုၢ်ဟါ, ဒီးမုၢ်ဟါလီၤဖးကဒိန့ၣ် မၤက့ၤထီၣ်ဝဲမ့ၣ်အူဖးဆါတဲဝဲ မၤက့ၤထီၣ်ဝဲမ့ၣ်အူဖးဆါလီၤန့ၣ်နၤ ပှၤဝဲမဲာ်ဆှးဒီးဖးကဒိယံၤနီၤ ထံၣ်လိာ်သးမဲာ်တကိးမဲာ်ဒ်န့ၣ်နၤ, ဖးကဒိန့ၣ်သံကွၢ်သံဒိးထီၣ်န့ၣ်နၤ ပှၤဘၣ်တၢ်ကိးနမံၤလၢမတၤဂၤလဲၣ်နၤ ဒ့မုၣ်နၤတဂၤအံၤတဲဝဲ, သးအံၤဘၣ်တၢ်ကိးသးမံၤလၢ နီၢ်ကပီၤ နီၢ်ကပီၤကၠီသးအိၣ်ဒူသးတဝီဖဲ ဝဲကစၢၢ်ဖးဒိၣ်လၢအဝါခီလီၤနီၤ, သနာ်က့ဒီးတၢ်လူၤတၢ်ဃိယၤဂၤအံၤနီၤ သနာ်က့သးပျံၤသးဖုးတၢ်ဒိၣ်မးတဲဝဲ မ့ၢ်မတၤလုလူၤမတၤလုဃိအီၤလဲၣ်နီၤ ဖးကဒိန့ၣ်သံကွၢ်သံဒိးနာ်က့သ့ၣ်န့ၣ် တဲဝဲလၢ ဘၣ်ဒီးတၢ်လီၤပျံၤလီၤဖုးဒ်န့ၣ်ဒီးမးနီၤ, ခဲန့ၣ်ဖးကဒိန့ၣ်မၤတဘၣ်ဘၣ်နီၤ ခဲန့ၣ်သံကွၢ်သံဒိးထီၣ်က့ၤဝဲဖးကဒိန့ၣ်နၤ ပှၤနဟဲလၢသံၣ်ပူၤပှၢ်ပူၤနၤ ထံတိၢ်နီၣ်သးနၤ နဟဲဂၤဒီးယ့ၢ်လီၤယီၤ မ့ၢ်နကလဲၤကက့ၤဒီးယဲဖဲလဲၣ်တဲဝဲ ကၠီဒုးဘၣ်သ့ၣ်တၢ်လိၣ်အိၣ်ဝဲ ဒ့မုၣ်နီၤ ဟးဃုဝဲလ့ကိပူၤတဆူန့ၣ်နီၤ မ့ၢ်အိၣ်လိၤဖဲလဲၣ်တဲတဘၣ်ဘၣ်တဲဝဲ, တၢ်လၢလ့ကိပူၤတဆူန့ၣ်နီၤ သးဖုတဂၤတဲသးလၢအိၣ်ဒီးကျိၣ်လၢ တကးဒံးဘၣ်အိၣ်ဒီးကိးဝဲခံဖျၢၣ် လ့ကိပူၤတဆူန့ၣ်, နာ်က့သ့ၣ်န့ၣ်နီၤ သးကလဲၤကွၢ်ကွၢ်တဘျီဖိတဲဝဲလၢပတဝီန့ၣ် တၢ်ဆါဖးဒိၣ်လီၤ, ပှၤသံဂီၢ်မုၢ်ဂီၢ်ပၤလီၤနီၤ သနာ်က့ဒီး သးဖုဖးဒိၣ်မၢလီၤသးဒီးသးဟဲလီၤနီၤ အီၤမ့ၢ်ဧါနၤ, မ့ၢ်နနၢ်ဟူဘၣ်ယၤနၤ လ့ကိတဆူန့ၣ် ဒ့မုၣ်တဲဝဲ, လ့ကိပူၤဒုး လ့ကိပူၤအိၣ်ဒီဒူၣ်လီၤ သနာ်က့ဖဲလဲၣ်ဆူလဲၣ်ဒုးတဲတဘၣ်ဘၣ်ကၠီဧၢနီၤ, စးထီၣ်ဖဲသးဟးဒုးသးဝးလ့ကိပူၤယံၤမးနီၤ ဟးဃုအီၣ်ဃးဝဲဒၣ်လၢညါတဲဝဲ, နာ်က့ဒုးသးထံၣ်ကျိၣ်ဘၣ်နၤတဲဝဲ ကျိၣ်ဒီးကွဲးတအိၣ်ဘၣ်တဲဝဲ, အီ နတၢ်အံၤဒုးတၢ်တဆူန့ၣ်တမ့ၢ်ဘၣ် ဒ့မုၣ် ကၠီဆိကမိၣ်ဒုးကဘၣ်လၢအဂၤတဲတဘၣ်ဘၣ်, အဝဲမၤတဘၣ်ဘၣ်နီၤ ဒ်သိးသးတဝီတၢ်ကဲထီၣ်သးဒ်န့ၣ်လီၤဒီးသးကဘၣ်မၤဝံၤမူဒါလၢ အဝဲအန့ၣ်လီၤမးနီၤ, ကျိၣ်ဒီးကွဲးမ့ၢ်န့ၢ်မးန့ၣ် ယတဝီန့ၣ် ကမုာ်ကခုၣ်ထီၣ်က့ၤလီၤ ဒ့မုၣ်တဲဝဲ, အီ မ့ၢ်ဧါ ဒီးမ့မ့ၢ်ဒ်န့ၣ်ဒုး ပှၤဒ့မုၣ်ကမံလီၤတဲဝဲကၠီတဲဝဲ, ဒီးမ့မံန့ၣ်မံယါနၤ, တကၠိတၢ်ပိာ်မုၣ်ဂၤန့ၣ်နီၤ တီၢ်လီၤလီၤကသါကြီကြီလီၤနီၤ ပှၤတကၠိလီၤမ့ၢ်ဘၣ်တဲလၢအဖုၣ်န့ၣ်မးနီၤ ဖးကဒိန့ၣ်တီၢ်ဒီးမံလီၤယ့ၢ်လီၤတဲဝဲ, ဖးကဒိမံကမၣ်သးမ့ၢ်ပှဲၤနၣ်ရံၣ်ပှဲၤနၣ်ဖီလဲၣ်တဲတဘၣ်ဘၣ်တဲဝဲ အဝဲနီၢ်သးန့ၣ် နကစၢ်ဧၢ နတၢ်ပိာ်မုၣ်ဂၤန့ၣ် မဲာ်လီၤစဲးခီလီၤစဲးနၤဧၢ တဲဝဲဒၣ်, ယလီၤဘဲအီၣ်ယဆါကမၣ်နီၤ, ယအိၣ်ဖဲတၢ်လီၢ်တၢ်ကျဲတီၤအံၤနီၤ ယအိၣ်ခိးအီၣ်ပှၤကူပှၤကညီန့ၣ်နၤ ယထံၣ်ပှၤကူပှၤကညီလ့ၣ်လိၤလ့ၣ်ထီၣ်ကျီဝဲနၤ, တအိၣ်လၢနၤတဂၤဒုးကဘၣ်အီၣ်နၤလီၤ, နၤလၢဝဲပှီၤလီၤဖးကဒိန့ၣ် နဖိသၣ်ဒိၣ်ထီၣ်သီလီၤ ပကတဲမးစုချ့ခီၣ်ချ့လီၤယ့နၤ ပလဲၤသးအ့ၣ်ဟ့နၤ တၢ်ပိာ်မုၣ်ဂၤတမ့ၢ်ပှၤကညီပူၤနၤ, ပှၤကၠိဝဲထုးထီၣ်ဝဲဒီးတၢ်အူတၢ်ပီတဘ့ၣ်န့ၣ်နၤ ဝဲထုးထီၣ်ဒီးတၢ်အူတၢ်ပီန့ၣ် ဝဲရိးန့ၣ်နၤ ပဒိးပဒံအီၣ်တၢ်ဖံးယါပူၤနၤ, တၢ်ပိာ်မုၣ်တဂၤန့ၣ် လၢတၢ်ကတဖိလီၤန့ၣ်နီၤ ဆဲးဝဲတီတီ ဖဲအဟၢဖၢန့ၣ် ကၠီလၢနၤ ဝ့ၢ်တကၠိတၢ်ပိာ်မုၣ်န့ၣ် ကိးပသူလံ, တၢ်ပိာ်မုၣ်အကိးပသူဒ်န့ၣ် လီၤဂာ်တၢ်ဆူးတၢ်ဆါဘၣ်အီၤနၤ အုပျံၤတၢ်ဖုးတၢ်နၤတဲဝဲ, ပှၤမ့မ့ၢ်လၢပကတဲမးနီၤ ဖးကဒိအဒီတဘ့ၣ်န့ၣ်နၤ တၢ်ပိာ်မုၣ်အကလီၤဃီလဲၣ် ဆဲးအီၤဒီးသွံၣ်တအိၣ်လၢၤဝဲ ကိးပသူညါနၤ, ကိးပသူတဖျၢၣ်လီၤန့ၣ်နီၤ တၢ်ပိာ်မုၣ်အလီၤဃံၤသံဝဲန့ၣ်လီၤနီၤ, လီၤဃံၤသံလီၤဝ့ၢ်ဖးကဒိန့ၣ်မံတန့ၢ်လၢၤဘၣ်နၤ, ကွၢ်ဝဲယၢ်ခီယၢ်ခီနၤ အ့ၣ်ဟ့နၤ မဆါ ဖဲထံၣ်အီၤသီသီဂၤဒီး မ့ၢ်ဒၣ်ပှၤကညီဒီးတဲဒၣ်မုာ်မးနၤ, သနာ်က့အခီၣ်လီၢ်ဘၣ်ဒိဂၤန့ၣ်အိၣ်လီၤနီၤ, သနာ်က့န့ၣ်နၤ အတၢ်လီၤဂာ်ဒ်သိးတဲပြဲၢ်နီၤ သးပှၢ်ထီၣ်ဖးဒိၣ်ညါန့ၣ်ဝဲ တၢ်ပိာ်မုၣ်ဂၤန့ၣ်, ခဲလီၤတကၠိဖိနီၤ တၢ်ပိာ်မုၣ်တဂၤန့ၣ်နီၤ အဝဲဘၣ်ဝဲဒီးဒီတၢ်အူတၢ်ပီလီၤန့ၣ်နၤ တကၠိလီၤန့ၣ် အဝဲဟူးဂဲၤတန့ၢ်လၢၤဘၣ်တဲဝဲ လီၤဂာ်ပကတဲမးဝဲသံနာ်က့သ့ၣ်န့ၣ် မ့ၢ်ကီးသံတသံလၢၤမ့ၢ်နီၤ အဝဲက့ၤနီၣ်တက့ၤသးတဲဝဲ အဝဲက့ၤနီၣ်က့ၤသးလီၤန့ၣ် ဖးကဒိၣ်န့ၣ် ဒံးဒိၣ်လီၤမဲာ်ဒံးဒိၣ်လီၤနါလီၤန့ၣ် ကွၢ်ထံကွၢ်ဆးဝဲမူးမူးနီၢ်နီၢ်န့ၣ်နၤ တလီၤဂာ်မးတၢ်ပိာ်မုၣ်တဂၤန့ၣ်လီၤတဲဝဲ တဖျီၣ်ဒ့မုၣ် အ့ ဒီးမ့ၢ်ကီးတကဲမုာ်လၢတၢ်ဝံတၢ်နါတၢ်ယိတၢ်ပျဲၤတဲဝဲ ကၠီဧၢ, အဝဲဒုးအဲၣ်ဒိးတဲပျးနၤခဲ ကိးမးနီၤ မုၢ်မ့ၢ်ဝါမး အဝဲတဲပျးနၤတဘူၣ်ဘၣ်တဲဝဲ. တဲပျးကၠီ တဲပျးကၠီတဘၣ်နီတမံၤဘၣ် မ့ၢ်ကၠီကဘၣ်မၤစၢၤနၤဒ်လဲၣ်နၤ, မ့ၢ်ကီးဒုးနၤဒီး ပှၤကညီဒီးနကဲထီၣ်လၢတၢ်ယိးတၢ်ပျဲၤတၢ်မုၢ်ဃၢ်လီၤဂာ်ဖံသးပှၢ်န့ၣ်တဲဝဲ. ဝဲပျံၤတၢ်ဖုးတၢ်ဝဲတဲတၢ်နီတမံၤလၢၤဘၣ်နီၤ, အဝဲကွၢ်က့ၤဝဲဒၣ်ဖးကဒိန့ၣ် ဘျးဘျးဘျး မဲာ်စးထီၣ်ယ့နၤ ဝံၣ်ဖးကဒိကနၣ်ဝဲပှၤတဂၤဒုး တနၤညါဒုးသးတမံညီလၢၤဘၣ် ဒီးခိးကွၢ်ဂီၢ်ဒ်နၤပှၤတဂၤအံၤ ဖးကဒိန့ၣ်အိၣ်ခိးလီၤ, တအိၣ်ခိးတုၤလၢမုၢ်ဝါလီၤန့ၣ်နီၤ, မ့ၢ်ဘၣ်တဲလၢဖုန့ၣ် အဝဲတဲထီၣ်ဝဲဒ်လဲၣ်န့ၣ်, သးဝဲအဂ့ၢ်အကျိၤဒ်အံၤလီၤ, ကၠီနီၤ ကိတိာ်ကးဒီးသးလံၣ်အီၣ်နၤက့ၤနီၤ, သးကတဲနၤတီတီလိၤလိၤဘျၢဘျၢလီၤနီၤ. သနာ်က့န့ၣ်နီၤ သးလၢညါန့ၣ်နီၤ သးန့ၣ်မ့ၢ်ဝဲဒၣ်ပကတဲမး ဖံအိၣ်တဂၤဒီးက့ၤတဲဝဲ သးဖံတဂၤန့ၣ်နီၤ ဒ်လဲၣ်ခီလဲၣ်တဲတဘၣ်ဘၣ်နီၤ, အဝဲဝံအဝဲနါထီၣ် အဝဲဟးအီၣ်ဝးထိ ဟးအီၣ်ဝးဆီဒၣ်ဝဲဒၣ်, ဖဲတဝီပူၤလီၤန့ၣ်နီၤ အဝဲန့ၣ်နၤ ပှၤနီၢ်စံၣ်အီၤမ့ၢ်နီၤ, ပှၤတမၤသံအီၤယ့ၢ်ဘၣ်တဲဝဲ. ပှၤနီၢ်စံၣ်အီၤလီၤဒီး သးအိၣ်ဒီးလီၤန့ၣ် သးကဲအလံၤလီၤန့ၣ် ပှၤဒူဖိတဝီနီၢ်စံၣ်ဃုာ်သးဒီးအီၤန့ၣ်တဲဝဲ. သးကဘၣ်ပိာ်ထီၣ်ဝဲခံလီၤန့ၣ်နီၤ အဝဲန့ၣ်တယံာ်တမီၢ်လီၤဒီး ဖံသးပှၢ်ဒ်လဲၣ်ခီလဲၣ်တဲတဘၣ်ဘၣ် အဝဲလီၤဃံၣ်ဃံၣ်ဒီးဝဲသံတဲဝဲ. အဝဲလီၤဃံၣ်သံလီၤန့ၣ် လီၤဂာ်အလိၤန့ၣ် တၢ်ဟးထီၣ်တမံၤနီၤ, အလိၤတၢ်ဟးထီၣ်တမံၤလီၤန့ၣ် ဖုစၢၤဝဲသးန့ၣ် သးသးပ့ၤနီၣ်သးတဲဝဲ. သးသးပ့ၤနီၣ်သးလၢခံလီၤန့ၣ်နၤ သးနီၤ တဘျီတခီၣ်န့ၣ်နၤ သးထံၣ်ဝဲဒၣ်ဖဲဖံသးပှၢ်တၢ်ဝံတၢ်နါတဂၤလီၤတဲဝဲ. သနာ်က့န့ၣ်န့ၣ် အိၣ်ဒီးအဝဲအိၣ်ဒီး ကတၢၢ်ထီၣ်တဘျီ တဘျီတဘျီအံၤ နဆဲးယၤဒဲးဒီအံၤ ဘၣ်သ့ၣ်သ့ၣ်မ့ၢ်သံလံဧါတသံလံဧါ တဲတဘၣ်ဘၣ်တဲဝဲ. နဆဲးန့ၣ်တဘၣ်သးဘၣ် ဘၣ်လီၤအီၤလီၤ. သနာ်က့သးကွၢ်န့ၣ်သးသ့ၣ်ညါလီၤ. ဘၣ်မနုၤအဃိလဲၣ် နၤဒုးနအိၣ်ဒီးတၢ်သ့တၢ်ဘၣ်ယ့ၢ် ကၠီသးကွၢ်နၤအံၤနၤ. ပှၤတၢ်ပိာ်မုၣ်တဲနၤဂၤလီၤဂာ် ပကတဲမးသ့ၣ်ညါဝဲနီၤ ဖးကဒိၣ်အိၣ်ဒီးတၢ်သ့တၢ်ဘၣ်တဲဝဲ. သနာ်က့ဒီး မ့ၢ်တသံဘၣ်ဒုး နမၤစၢၤကွၢ်ယၤတထံၣ် ကၠီ သနာ်က့သးအိၣ်လၢသံပူၤပှၢ်ပူၤဒီး သးပျံၤသးဖုးတၢ်ဒိၣ်မးမ့ၢ်နီၤ. သးအဲၣ်ဒိးက့ၤလၢသးကစၢ်တဝီဒီးက့ၤတဘူးဒီးယ့ၢ်ဝဲ မ့ၢ်က့ၤဒီးပှၤဒူဖိတဝီဒီးကမၤသံဘၣ်ဖုးသးဒီးဧါတဲဝဲ. အိ မ့မ့ၢ်ဒ်န့ၣ် ဘၣ်ကိၢ်ဘၣ်ဂီၤတဂ့ၤ, ဒ့မုၣ်ဘၣ်ကိၢ်ဘၣ်ဂီၤတဂ့ၤနၤဝဲ. မံၤအီၤမံၤအီၤ သနာ်က့ကၠီကအိၣ်ခိးနၤနၤဝဲ. အိၣ်ခိးဝဲတဖံးအဝဲယ့ၢ်တဲဝဲ ပှၤတယိၣ်စီၤမံဖးကဒိၣ်န့ၣ် ဖးကဒိၣ်န့ၣ် ဖဲတယိၣ်စီၤမံအဆၢကတီၢ်န့ၣ်နီၤ ပှၤလီၤဂာ်တၢ်ဝံတၢ်ကလၤန့ၣ်နီၤ အိၣ်လၢသ့ၣ်ခံတဲဝဲ. အိၣ်လၢသ့ၣ်ခံန့ၣ် ဟဲလီၤဝဲကိညီ ကိညီ ကိညီ ဖးကဒိၣ်ကျ့ၣ်ဘျးနၤ ဖးကဒိၣ်ကျ့ၣ်ဝဲန့ၣ်နၤ ဝံၣ်ဖးကဒိၣ်ကွၢ်အုးအုးလီၤပျံၤလီၤဖုးရၣ်န့ၣ်တဲဝဲ. လီၤဂာ်ဖံသးပှၢ် တၢ်န့ၣ်ကဟဲလီၤဒၢးဝဲတၢ်ပိာ်မုၣ်ဂၤလီၤတဲဝဲ. တၢ်ပိာ်မုၣ်ဂၤဖဲမံကမၣ်သးဆၢကတီၢ်န့ၣ်နီၤ ဖးကဒိၣ်န့ၣ်ရိးထီၣ်တၢ်အူတၢ်ပီလံနၤဧၢ, ဖးကဒိၣ်န့ၣ်ရိး ရိး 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 ဖးကဒိၣ်ရိးတဖျၢၣ်လီၤနၤ, အူသူၣ်ဝဲဒီး ပှၤအူဒ်သိးပှၤအူတၢ်န့ၣ်တဲဝဲ. အူသူၣ်ဝဲလၢဖံသးပှၢ်န့ၣ် ဟဲလီၤဝဲသ့ၣ်ခံန့ၣ်နၤ အူသူၣ်ဝဲတဖျၢၣ်လီၤနၤ ဝါ အကလံၤကလီတၢ်အူတၢ်ပီသ့ၣ်တဖၣ်န့ၣ်တဲဝဲ. ဘၣ်ဝဲဒၣ်ဖံသးပှၢ်လီၤန့ၣ် ဖံသးပှၢ်န့ၣ်ကိးပသူလံနၤဧၢတဲဝဲ, ဖံသးပှၢ်တုၤလၢကိးပသူလီၤ တၢ်ပိာ်မုၣ်ဂၤနီၢ်သးန့ၣ်န့ၣ်နၤ ဆိးမၤလီၢ်ခံရီနၤ. ကၠီအံၤတၢ်တဂၤလီၤ အံၤတၢ်အိၣ်လၢဖံသးပှၢ်, ဖံသးပှၢ်တဂၤလိၤအံၤနီၤ မ့ၢ်ဝဲဖံသးပှၢ်တၢ်နါတဂၤလီၤတဲဝဲအံၤ. သနာ်က့အနီၢ်ကီၢ်န့ၣ် ဖံသးပှၢ်တဂၤန့ၣ် တမ့ၢ်ပှၤဝံပှၤနါဘၣ်နီၤ အဝဲအိၣ်ဝဲလၢအလိၤလီၤတဲဝဲ. အဝဲအိၣ်အလိၤန့ၣ် မ့ၢ်ဝဲတၢ်တဂၤအံၤလီၤ မၤစၢၤဒ်ကၠီဧၢနၤ. ပှၤဖံသးပှၢ်န့ၣ် ကိးပသူကိးပတီၤနီၤ ပှၤတကၠိနၤဧၢ ဖးကဒိၣ်တဲထီၣ်ကဲဒ့မုၣ်သဲတဂ့ၤအီၤ ကၠီကမၤဆူၣ်ထီၣ်တၢ်အူတၢ်ပီတစဲးဖိတဲဝဲ. တကၠိဖးကဒိၣ်န့ၣ် ဝးကံၣ်လီၤဝဲဘၣ်ဘၣ်လီၤန့ၣ် နၤရိးလီၤတဲဝဲ ရိးရိးရိးတဖျၢၣ်ဝဲနၤ ဖံသးပှၢ်ကိးပသူဒီးကိးပသူ ကိးပသူဒီးကိးပသူနၤတဲဝဲ. ပျံၤတၢ်ဖုးတၢ် တကၠိဖံသးပှၢ်န့ၣ် ကိးပသူန့ၣ် လီၤဂာ်ကဲထီၣ်ဝဲဖးဆါနီၤ. ကဲထီၣ်ဝဲဖးဆါဒီးတၢ်ကသွံသ့ၣ်တဖၣ်လီၤန့ၣ် နၤလီၤတဲာ်ဝဲဖဲသ့ၣ်ခီၣ်ထံးန့ၣ် ကနဲဖးဆါကမူၣ်လီၤတဲဝဲ. ကျီကျါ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 နၤ ပှၤတကၠိလီၤမၢ်နၤ လီၤမၢ်လီၤဖးကဒိၣ်န့ၣ်နီၢ်သးနၤ ကၠီထီၣ်မဲာ်ဃဲနၤ. အဝဲဝံၤလံ ဒ့မုၣ်နီၤ တၢ်ဝဲမ့ၢ်ဝဲတၢ်နါတၢ်ဝံတၢ်နါလၢအၢတကလုာ်လီၤနီၤ. နတၢ်သ့တၢ်ဘၣ်နီၤ တၢ်စိတၢ်ကမီၤမ့ၢ်တအိၣ်လၢၤဘၣ်ဒုးနမၤတန့ၢ်ဘၣ်. အဝဲဒုးတဘၣ်နီတမံၤဘၣ်နီၤ နက့ၤအိၣ်က့ၤလၢနကစၢ်ဒူကစၢ်တဝီဒီး နက့ၤအိၣ်က့ၤသ့လံ. သးကလဲၤလီၤဖဲတဝီပူၤန့ၣ်နီၤ သးကလဲၤလီၤဆၢနၤတဲဝဲ. အိ က့ၤတဘူၣ်ဘၣ်ကၠီဧၢ သးကပိာ်ညီနခံလီၤနီၤ သးဒူသးတဝီဒုးသးမဲာ်စးရးမးတဲဝဲ. ပှၤဒိၣ်ထီၣ်ဃုာ်ဒီးသးဒီးတမူတကိးသ့ၣ်တဖၣ်န့ၣ် ထံၣ်သးလၢသးကဲပှၤနါအဃိန့ၣ်နီၤ သနာ်က့သးတအိၣ်ညီသးတဝီလၢၤဘၣ်တဲဝဲ. သးကပိာ်ညီနခံတုၤလၢကတၢၢ်ကတၢၢ်လီၤတဲဝဲ. ပှၤဒီးဖးကဒိၣ်န့ၣ် ကွၢ်ခိၣ်ကွၢ်နၢ်ဒီးမၤတဘၣ်ဒီးယံၢ်ဘၣ်နီၤ အဝဲဒုးမၤတဘၣ်ဘၣ်ဒ့မုၣ်. ကၠီဒုးကၠီသူၣ်အိၣ်သးအိၣ်က့ၤဆၢနၤလီၤမး နာ်က့သ့ၣ်နမ့ၢ်က့ၤတက့ၢ် နမ့ၢ်တက့ၤဘၣ်န့ၣ်ဝံၤလီၤတဲဝဲ. သ သနာ်က့နမ့ၢ်ပိာ်ကၠီခံဒီးဝံၤဒီးယံၤနီၤ, သနာ်က့ဒီးပာ်လီၤသးဒီပုၢ်ဒီဝဲၢ်ယါဝဲ, ဒ်န့ၣ်လီၤကၠီဧၢ သးကပိာ်ညီတခံလီၤတဲဝဲ. မ့ၢ်ဘၣ်တဲလၢဖုၣ်န့ၣ်နီၤ တုၤလၢမုၢ်ဝါဘျီန့ၣ်နၤ ဖးကဒိန့ၣ်နီၤ တၢ်ပိာ်မုၣ်နီၤ နီၢ်ကပီၤန့ၣ် ပိာ်ထီၣ်အခံလီၤတဲဝဲ. ပိာ်ထီၣ်ဝဲအခံလီၤန့ၣ်နီၤ ဟးဃုဝဲလ့ကိၣ်လံ, တၢ်လဲၤတုၤဝဲပှၢ်ပာ်ဒိၣ်လီၤ ဟးဃုဝဲလ့ကိၣ်န့ၣ်နီၤ. မ့ၢ်ဘၣ်တဲလၢဖုၣ်န့ၣ်နီၤ တနံၤဘၣ်တနံၤ တသီဘၣ်တသီနီၤ ပှၤလဲၤထံၣ်ဝဲလ့ကိၣ်ဝံၤဆူတဲဝဲ. လဲၤထံၣ်ဝဲလ့ကိၣ်တဆူန့ၣ်နၤ ပှၤကွၢ်ဒုးအုးအုးလီၤကလၢၤမးဖဲ ပကတဲမးကိးဒုးဘၣ်ဒီး ကဖးယီၤညါနီၤ. နအိၣ်လၢတၢ်ချၢနကွၢ်ကၠိလီၤန့ၣ် အိၣ်မးခံယုၢ်တဲဝဲ. ကဲ အိၣ်ခိးနီၤဒ်မုၢ် လ့ကိၣ်ဆူမ့ၢ်မ့ၢ်ဧါတမ့ၢ်ဧါ တဲဘၣ်အီၤနီၤ ပကလဲၤထီၣ်ကွၢ်ကွၢ်တဘျီအိၣ်တဲဝဲ. အဝဲသ့ၣ်လဲၤထီၣ်ဝဲလၢလ့ကိၣ်ခိၣ်ထီၣ်ကွၢ်လီၤကၠိတၢ်လီၤန့ၣ်နီၤ ကကွံာ်လီၤကွၢ်လၢာ်လၢာ်နီၤ မ့ၢ်လၢာ်လီၤတဲာ်မ့ၢ်သီၣ်ဖးယီၤယၤတဲတဘၣ်ဘၣ်တဲဝဲ. တအၢၣ်လီၤဝဲလၢာ်လၢာ်န့ၣ်နီၤ ကျိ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  သီၣ်ကဒၢကဒၢကဒၢ အံၤလ့ကိၣ်ဖျၢၣ်ဖးယီၤညါမးနီၤ. ကဲ အိၣ်ခိးနီၤဒ်မုၢ်တဲဝဲ ကၠီဂၤဃုန့ၢ်သ့ၣ်မုၢ်ဃိဝၣ်ဒ်မးနီၤ ကမၤက့ၤထီၣ်မ့ၣ်အူဒ်တဲဝဲ. အဝဲဃုန့ၢ်သ့ၣ်မုၢ်ဃိဝၣ်မတၤနီၤ မၤက့ၤထီၣ်ဝဲမ့ၣ်အူလီၤန့ၣ်နီၤ ခဲန့ၣ်နၤ ကၠိဒီးမ့ၣ်အူန့ၣ်က့ၤထီၣ်လီၤဒီး ထံကၠိတၢ်ဖဲတဘူးတယံၤတဲဝဲ. တဘူးတယံၤလီၤန့ၣ်နၤ ကွၢ်လၢသ့ၣ်မုၢ်ခံနီၤ အဝဲကပိာ်ဝဲဂ့ၤဂ့ၤနီၤ လီၤပ့ၤညီညီန့ၣ်တဲဝဲ. ဖးကဒိတဲထီၣ်က့ၤဒ့မုၢ်ဧၢ အိၣ်ခိးကၠီဖဲလ့ကိၣ်ခိၣ်ထီၣ်တဲဝဲ ကၠီကလဲၤဝၢ်လီၤလၢလ့ကိၣ်ဒ်နၤ. တကၠိလီၤဖးကဒိလဲၤဝၢ်လီၤလ့ကိၣ်န့ၣ် လဲၤဝၢ်လီၤဝၢ်လီၤဝၢ်လီၤနီၤ ဃုကွၢ်လၢယၢ်ကီ ယၢ်ကီယၢ်ကီနၤ ပှၤတထံၣ်တၢ်နီတမံၤဘၣ် တၢ်အိၣ်မးခံယုၢ်တဲဝဲ. ဝ့ၢ်ကၠိနၤဧၢ ဘျါလဲလဲနၤ ယဝူထီၣ်ဒ်နၤ ပူၤပာ်ပူၤပာ်ဝ့ၢ်ဖုးသံပျီၢ်ဂီၤမးယလီၤနီၤ. တၢ်ပိာ်မုၣ်ဂၤန့ၣ် ပလဲၤသးချ့လီၤ ပလဲၤသးမ့ၢ်ချ့လီၤတဲဝဲနီၤ ဘျါယူၤတဲာ်လီၤတဲာ်ဖဲတၢ်ကပၤလိၤလီၤနၤ. အံၤဟ့ၣ်ကၠီဒၣ်အံၤ မၤဘူးဒ်အဘျါလဲလဲတဲဝဲ. ကၠီက့ၤထီၣ်လံ အိၣ်ခိးကၠီဖဲန့ၣ်တဲဝဲ. ဖးကဒိန့ၣ်ဟးက့ၤထီၣ်လီၤနီၤ. ဖးကဒိဟးက့ၤထီၣ်ကိညီ ကိညီ ကိညီလၢဖးကဒိဟးက့ၤထီၣ်လီၤန့ၣ်နၤ ပှၤတကၠိလီၤတၢ်ဧၢ တဲဝဲမတၤဒုဒုန့ၣ်လဲၤတဲတဘၣ်ဘၣ်တဲဝဲ. ကယူၤပှၢ်လီၤဂာ်ကယူၤပှၢ်လီၤ ဖးဒိၣ်တဒုနၤဧၢ. တၢ်ပိာ်မုၣ်ဂၤတုၤလၢထံၣ်ထီၣ်ဝဲဒ်န့ၣ်လီၤန့ၣ် ဖုးသံပျီၢ်ဂီၤဒီးဝဲကၠီတဝံထီၣ်တၢ်ပိာ်မုၣ်အစုန့ၣ် စံၣ်ကၠီၤဝဲတၢ်ပိာ်မုၣ်ဂၤတဲဝဲ. လၢစံၣ်ကၠီၤတၢ်ပိာ်မုၣ်ဂၤလီၤန့ၣ် တၢ်ပိာ်မုၣ်ဂၤကိးပသူလံ ကၠီဧၢ မၤစၢၤ မၤစၢၤ မၤစၢၤနီၤ. ဝ့ၢ်ဖးကဒိန့ၣ် နၢ်ဟူထီၣ်ဝဲဒီး ကွၢ်ကၠိဃီၤဒ်အၢ ယလီၤလီၤတၢ်အုးဒ် ဖးကဒိလိၤလီၤယလီၤနၤ. ပှၤတၢ်အုးဒုးထီၣ်သ့ချ့နီၤ ပှၤတၢ်အုးထီၣ်သ့ချ့လီၤနၤ ပှၤဖးကဒိဒုးဘၣ်မၤတၢ်သ့တၢ်ဘၣ်လီၤ တၢ်သ့တၢ်ဘၣ်ဒုးမၤယါညီဘၣ်နၤ. ဖးကဒိဝၤကံၣ်လီၤထုးထီၣ်ဝဲဒီတဘ့ၣ်န့ၣ်နီၤ ဒီပုၢ်ဧၢ မၤစၢၤကွၢ်ထံၣ်နီၤ. အဝဲတၢ်ပိာ်မုၣ်တဂၤန့ၣ် လီၤဘၣ်တၢ်ကီတၢ်ခဲနီၤ ကယူၤပှၢ်တၢ်ဖးသူဖးဒိၣ်န့ၣ် စံၣ်ကၠီၤလံ အဝဲဒုးလိၣ်တၢ်မၤစၢၤလီၤနၤ. ဖးကဒိန့ၣ် ရိရိရိတဖျါဖိနၤ ကွံာ်ထီၣ်ဝဲဒီတဘ့ၣ်န့ၣ်နၤ ဒီတဘ့ၣ်န့ၣ်မးနၤ လူၤဝဲတၢ်အုးဒုလံတဲဝဲ. လူၤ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 နၤ ပှၤလူၤဝဲတၢ်အုးဒုန့ၣ် ဖျါဖိချုးထီၣ်ယလီၤနီၤ ပှၤကျီဝဲတီတီ ဖဲတၢ်အုးတွံၢ်ဝဲတၢ်ပိာ်မုၣ်အစုန့ၣ် ဆှး တၢ်အုးဒုန့ၣ် အစုထီၣ်တဲာ်ဝဲခံကုာ်န့ၣ်တဲဝဲ. တၢ်အုးဒုန့ၣ်တုၤလၢအစုထီၣ်တဲာ်လီၤန့ၣ် ကိးပသူနၤဧၢ နၤနီၢ်ကပီၤလီၤတဲာ်လံတဲဝဲ. လီၤတဲာ်ဒၣ်န့ၣ်နၤ တၢ်ဘူၣ်တၢ်ကၢ်ဂ့ၤဒီး တဲဝဲ လၢသံၣ်ဘိပှၢ်ပူၤဘၣ်အိၣ်တီတီအိၣ်ဒီးတပှီၤတီမးန့ၣ် နလီၤတဲာ်တတုၤလီၤလၢကီးလးဒ့ဝဲအိၣ်ယံၤနၤ သ့ၣ်ဂံၢ်ဝၣ်ဂံၢ်အါလီၤယံၤတဲဝဲ. အဝဲလီၤတဲာ်န့ၣ်နီၤ အဝဲကတၢ်ထီက့ၤဝဲလၢသ့ၣ်ဂံၢ်ကဆိးန့ၣ်နၤ ပှၤတၢ်ဘူၣ်တၢ်ကၢ်ဂ့ၤဒီးယံၤနီၤ တကၠိဖိဒီး ဒီတဘ့ၣ်န့ၣ်နၤ ဟဲက့ၤလီၤတဲာ်က့ၤဝဲဒၣ်လၢပကတဲမးဖးကဒိမဲာ်ညါန့ၣ်ဆီနၤ. ဖးကဒိန့ၣ်ထုးထီၣ်ဒီတဘ့ၣ်လီၤန့ၣ် ဒ့မုၢ်တဘၣ်မံၤမံၤနၤ ဘၣ်နီတမံၤဘၣ်နၤ. တၢ်အုးဒုန့ၣ်နီၤ ကယူၤပှၢ်န့ၣ် ပျံၤတၢ်ဖုးတၢ် စုတိၤဒ်န့ၣ်လီၤနၤ ပှၤစံၣ်ခွံခွးဝဲဒ်န့ၣ်နီၤ နမ့ၢ်တုၤဖဲလီၤတုၤဖဲလီၤ လီၤမၢ်ပျီၢ်နၤတဲဝဲ လီၤမၢ်ကၢနၤ. ခဲန့ၣ်ဘျီန့ၣ်နၤ တၢ်ပိာ်မုၣ်အစံၣ်လီၤဝဲကယီကယီကယီတုၤဒီးယံၤလီၤနီၤ. တဲထီၣ်ဝဲကဲကၠီဧၢ တလီၤကွၢ်လၢလ့ကိၣ်ပူၤန့ၣ်နီၤ မ့ၢ်ကီးတၢ်အိၣ်မံၤမံၤဒီး တၢ်တအိၣ်နီတမံၤဘၣ်ဒ့မုၢ်နီၤ အဝဲဒုးကဘၣ်ဃုဒီးလီၤတဲဝဲ. ဟးဃုဝဲလ့ကိၣ်ပူၤလီၤနီၤ တၢ်ပိာ်မုၣ်နီၢ်ကပီၤဒီး ဖးကဒိန့ၣ်တဲဝဲ. တနံၤဘၣ်တနံၤ တနံၤဘၣ်တနံၤ သီဘၣ်သီလီၤန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်နီၤ လဲၤတုၤဘၣ်ဝဲတၢ်လီၢ်ဒီးယံၤ တဲဝဲ ကစၢၢ်ကလိတအိၣ်အါဘၣ်နီၤ. ကစၢၢ်ကလိတအိၣ်အါလီၤန့ၣ်နၤ ဒီးမုၢ်ဟါန့ၣ်ဝဲသ့ၣ်တဲဝဲ မုၢ်ဟါန့ၣ်ဝဲသ့ၣ်လီၤ ဝဲသ့ၣ်ကဘၣ်ဆါလီၤလီၢ်ဆါလီၤကျဲဝဲန့ၣ်တဲဝဲ. ကဲမၤတဘၣ်ဘၣ် ဒ့မုၢ်အဝဲဒုးဒီး ကၠီဒီးတၢ်အီၣ်ဒုးတအိၣ်ဘၣ် အိၣ်တ့ၢ်တၢ်အီၣ်ဃ့ဒုးတစဲးနမှဲးဝဲလီၤတဲဝဲ. သနာ်က့ဒီးအီၣ်ဆူၣ်ထီၣ်သးယါနီၤ အဝဲသ့ၣ်အီၣ်ဆူၣ်ထီၣ်သးနီၤ. အီၣ်ဆူၣ်သးတစဲးဝဲလီၤဒီး ကုၢ်လီၤမ့ၣ်အူဖးဆါလီၤ တီလီၤ ကွၢ်ဒိးသးဒ်န့ၣ်လီၤတဲဝဲ မၤတဘၣ်ဘၣ်နၤ. ဖးကဒိတဲဝဲသးဟဲဒၣ်ဒုးဘျုးသီလံနီၤ ဟးဃုဒၣ်ဒုးန့ၣ်ဘျုးနံၤဘျုးသီလံနီၤ မ့ၢ်လ့ကိၣ်ပူၤလၢအိၣ်ဒီးကျိၣ်တဆူန့ၣ် မ့ၢ်လ့ကိၣ်ဝဲလဲၣ်ဒီး တၢ်လီၢ်ဒီးလဲၣ်ဒီးယံၤနီၤ ဘူၣ်မ့ၢ်ဂ့ၤကၣ်မ့ၢ်ဂ့ၤဒီး ကထံၣ်န့ၣ်ဒီးက့ၤကၠီၤဝဲလၢအချ့နီၤ သးတဝီဒုးပှၤမ့ၢ်ဝဲသံသဒၣ်န့ၣ်သးလၢလံယၤဒီးတဲတဘၣ်ဘၣ်နၤ အဝဲဒုး ဆိကမိၣ်ဒီးတခိၣ်ကံာ်ကံာ်ကံာ်လီၤယံၤနၤတဲဝဲ. ပှၤတၢ်ပိာ်မုၣ်ဒီးသးတမုာ်ပိာ်ဖးကဒိခံဒီးယ့ၢ်ဘၣ်နီၤ ကွၢ်ဝဲဖးကဒိဘျးဘျးတဲဝဲ တကၠိလီၤဒီးတီၢ်လီၤနၢ်ကုတဒၢနီၤ ဖဲနၢ်ကုတဒၢအဆၢကတီၢ်န့ၣ်နီၤ ပှၤနၢ်ဟူကၠိထီၣ်ဝဲဒီးလံ နၤတဲဝဲဒၣ် မၤစၢၤက့ၤ မၤစၢၤက့ၤ ကၠီဧၢ မၤစၢၤက့ၤနၤ ဝ့ၢ်ဖးကဒိနီၢ်သးဖြီနၤ ဝ့ၢ်နီၢ်သးန့ၣ်နၤ ပှၤမၤသးသံပူၤပှၢ်ပူၤလၢကပီၤပူၤက့ပူၤခီလီၤနၤ ထံၣ်တၢ်တဘိဘိတယံၤယံၤတဲဝဲ သနာ်က့န့ၣ် တဲဝဲမတၤဒုးသ့ၣ်တဖၣ်လဲၣ်နၤ ဒ်သိးတၢ်ဝံတၢ်ကလၤသူသူသ့ၣ်တဖၣ်န့ၣ် တဲဝဲ ကံၣ်ကၠီၤဝဲတၢ်ပိာ်မုၣ်ဂၤန့ၣ်နၤ ပှၤတကၠိလီၤနၤ ဖးကဒိန့ၣ်လိၤလီၤယ့ၢ်လီၤနၤ ဖးကဒိန့ၣ်လိၤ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 နၤ ပှၤထုးထီၣ်ဒီးတၢ်အူတၢ်ပီတဘ့ၣ်န့ၣ်နၤ ရိးပဒိးပဒ့ၣ်အီၤဖံးအီၤနၤ ကွံာ်နီၤဒီးတၢ်အူတၢ်ပီတဘ့ၣ်နၤ ဝ့ၢ်ဒီးတၢ်အူတၢ်ပီတဘ့ၣ်န့ၣ် လိၤဝဲတၢ်ကလၤသ့ၣ်တဖၣ်န့ၣ်လီၤတဲဝဲ လိၤဝဲတၢ်ကလၤသ့ၣ်တဖၣ်န့ၣ်နၤ တၢ်ကလၤန့ၣ်တူၢ်ဝဲန့ၣ်နၤ ပှၤဒီဒူၣ်ဒီထၢ တဲဝဲတွံၢ်ဖိဝဲတၢ်ပိာ်မုၣ်ဂၤတကၠိလီၤနၤဧၢတဲဝဲ ဒီတဘ့ၣ်န့ၣ်နီၤ လူၤဝဲတၢ်ကလၤကျၢၤလီၤန့ၣ် ကျီဝဲတၢ်ဝံတၢ်နါတၢ်ကလၤသ့ၣ်တဖၣ်န့ၣ်တဲဝဲ ကျီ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 ဝ့ၢ်တဖံးအီၤတၢ်ဝံတၢ်ကလၤသ့ၣ်တဖၣ်န့ၣ်နီၤ လီၤမၢ်ပျီတဲဝဲတၢ်ပိာ်မုၣ်ဂၤလီၤတဲာ်ဝဲပာ်အိၣ်နီၤ ပှ့ၤဖးကဒိန့ၣ်လူၤညီချုးညီန့ၣ်နၤ ဒီးလီၤဒ့မုၣ်ဘၣ်မံၤမံၤဒီးကၠီတဲ ကၠီဧၢ အံၤတၢ်သ့ၣ်တဖၣ်အံၤလီၤ လူၤညါလၢညါန့ၣ် လီၤပျံၤလီၤဖုးရၤမးတဲဝဲ ဒီးလဲၤစံၣ်က့ၤဖဲလဲၣ်တဲဝဲ ဒီးနဒီတဘ့ၣ်ဒီးကျီဘၣ်အီၤဒီးလီၤမၢ်လံတဲဝဲ အီ မ့ၢ်ဧါနၤ ကဲကဲကဲ ပက့ၤအီၤ ပက့ၤအီၤတဲဝဲ က့ၤလၢမဲာ်ညါနီၤ ကၠီကွၢ်ဒ်နၤ လၢလီၢ်ခံန့ၣ် မ့ၢ်ဟဲဒုဒုဒံးနၤ ဖးကဒိန့ၣ်ကွၢ်ဝဲယၢ်ခီ ယၢ်ခီယၢ်ခီနၤ ပှၤတထံၣ်တၢ်နီတမံၤဘၣ် က့ၤဝဲန့ၣ် တၢ်ပိာ်မုၣ်ဂၤန့ၣ်နၤ ပျုၤလီၤဝါမတၤလီၤဝါလၢာ်လံ ပျံၤတၢ်ဖုးတၢ်တဲဝဲ က့ၤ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 တဖံးအီၤလီၤနၤ တုၤဝဲဒၣ်ဖဲပကတဲမးနီၤ အဝဲသ့ၣ်ကုၢ်လီၤမ့ၣ်အူအလီၢ်န့ၣ် အိၣ်ဘှံးအိၣ်သါဝဲဒီးဆ့ၣ်နီၤအိၣ်ဃဲနၤ တၢ်ပိာ်မုၣ်ဂၤန့ၣ်နၤ ပျံၤတၢ်ဖုးတၢ်ကနီၤနီၤကစုစုနၤဧၢနီၤ ဖးကဒိတဲထီၣ်ပျံၤတၢ်ဖုးတၢ်နီတမံၤတဂ့ၤ ဒ့မုၣ်နီၤ အဝဲဒီးတၢ်တွံၢ်နၤတန့ၢ်လၢၤဘၣ် ဘၣ်မနုၤဃိလဲၣ်န့ၣ် ကၠီန့ၣ် ကၠီသးပ့ၤနီၣ်သးနီၤ တချုးပမံအခါန့ၣ် ပကဘၣ်ဒီသဒၢတဲဝဲ ဖးကဒိန့ၣ် ရိးထီၣ်ဝဲတၢ်အူတၢ်ပီတဘ့ၣ်န့ၣ် ကဝီၤတအံၤဃာ်ဝဲဝၣ်လိကိးဖးလဲၢ်ဝးဆွးတဲဝဲ ဖးလဲၢ်ညါနၤ အဝဲဒုးမံဟီဒ့မုၣ်အတဘၣ်နီတမံၤဘၣ်တဲဝဲ စးထီၣ်ဖဲန့ၣ်နၤ တၢ်ပိာ်မုၣ်အဒုးမံတန့ၢ်လၢၤဘၣ်နီၤ ဖးကဒိတီၢ်လီၤဒီးနၢ်ကုမၤသးတဒၢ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 နီၤ မံလီၤ တဲဝဲတုၤလၢမံလီၤန့ၣ် တၢ်ပိာ်မုၣ်ဂၤကိးပသူလီၤလံနၤဧၢနၤ ကၠီဧၢ မၤစၢၤ မၤစၢၤ မၤစၢၤနၤ ဝ့ၢ်မၤစၢၤလီၤဒီး ဖးကဒိန့ၣ်နီၣ်သးလီၤန့ၣ် အံၤတၢ်ဝံတၢ်ကလၤသ့ၣ်တဖၣ်န့ၣ် နၤဒီဒူၣ်ဒီထၢနၤ အိၣ်မးလၢအဒုလၢကယၤန့ၣ်တဲဝဲ ဝ့ၢ်ဟဲဝါတၢ်နီၤ အါထီၣ်ကိးပူၤမဲာ်လီၤစဲးခီလီၤစဲး တၢ်ခူၣ်တၢ်ကသူသ့ၣ်တဖၣ်ဒီဒူၣ်နၤတဲဝဲ သနာ်က့န့ၣ်နီၤ ဝၢ်လီၤဝဲလၢဖးကဒိစံးကိးတဘူၣ်ဘၣ်နီၤ ဝၢ်လီၤဝဲတန့ၢ်ဘၣ်တဲဝဲ ပှၢ်တကၠိတၢ်ပိာ်မုၣ်ဂၤဆိးဝဲလီၢ်ခံ ရီနၤသုးဘိးသးဖးကဒိန့ၣ် မၤကယၤလဲၣ်ကၠီဧၢတဲဝဲ ဘၣ်ကိၢ်ဘၣ်ဂီၤတဂ့ၤ ဒ့မုၣ်အဝဲဝၢ်လီၤဝဲတန့ၢ်ဘၣ် ပှၤတၢ်ဝံတၢ်ကလၤသ့ၣ်တဖၣ်န့ၣ် နၤပှၤဘၣ်ဒီးနီၤထံလီၤနၢ်ထံလီၤ အဲၣ်ဒိးအီၣ်သးဖးကဒိတၢ်ပိာ်မုၣ်ခံဂၤန့ၣ် ဖးဒိၣ်ညါနီၤ ပှၤဆဲးဒူဆဲးဟ့သးကိးပသူကိးပတီၤဝၢ်လီၤဝဲတဖျၢၣ်ဖိနၤ တန့ၢ်ဘၣ်နၤ တဲဝဲ ပှၤတန့ၢ်လီၤဒ်အံၤဒ်အါထီၣ်လီၤ တဲဝဲ ပှၤကနၣ်ဝဲတလိၤညါဘၣ်တစဲးလီၤန့ၢ်နၤလၢမုၢ်ကဝါအီၣ်သးဘျီန့ၣ်နီၤ ဘူးထီၣ်လၢမုၢ်ကဝါလီၤန့ၣ် တဲဝဲဒၣ်တၢ်ကလၤသ့ၣ်တဖၣ်န့ၣ်နီၤ သုးယံၤထီၣ်သးတဲဝဲ တၢ်ကလၤသ့ၣ်တဖၣ်သုးယံၤထီၣ်သးကယီ ကယီကယီကယီလီၤန့ၣ်နီၤ လီၤမၢ်တဲဝဲ တၢ်ကလၤသ့ၣ်တဖၣ်န့ၣ် တုၤလၢလီၤမၢ်လီၤန့ၣ် နကၠိဒီးမုၢ်ဝါထီၣ်ဒီးယ့ၢ်လီၤတဲဝဲ မုၢ်ဝါလီၤမၤတဘၣ်ဘၣ်နၤ ဖးကဒိန့ၣ် တဲထီၣ်ကဲဒ့မုၣ်ဧၢ အဝဲမၤဒီးယၤလီၤ ကဘၣ်ဟးဃုလ့ကိၣ်လီၤတဲဝဲ ဒီး ဟးဃုလီၤ တဲဝဲ ဟးအီၣ်ဝဲတၢ်ဒိးတၢ်လၣ်သံသူၣ်ဝၣ်သၣ်န့ၣ်လီၤတဲဝဲ တအီၣ်မ့ၤတအီၣ်ထံလီၤနၤ တနံၤဘၣ်တနံၤတသီဘၣ်တသီလီၤန့ၣ်နီၤ ပှၤဖးကဒိန့ၣ်မၤတၢ်တဘၣ်ဒီမံၤလီၤနီၤ ပှၤဝဲနီၣ်ဝဲတခါနၤဧၢ ဖုဖးဒိၣ်မၤလိယၤဘၣ်ဃးလၢတၢ်ဒွးတခါနီၤ ကဲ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  ဒ့မုၣ်သီၣ်သဲတဂ့ၤနီၤ ကၠီကဒွးကွၢ်တဘျးဖိတဲဝဲ ဖးကဒိန့ၣ်ဒုးကျီန့ၢ်သ့ၣ်ဒုးကျီန့ၢ်ဝၣ်မ့ၢ်ဖျါဖိနၤ ကါလီၤဝဲတက့တက့တက့နၤဧၢတဲဝဲ ဝံၤလီၤန့ၣ်နီၤ စးထီၣ်ကၢ်ဒွးတၢ်လံနၤ ဒီးဒွးပၠးကၢ်ပၠးကၢ်ပၠးဒွးပၠးဖျါဖိနီၤ ပှၤအဆၢထီၣ်ဒ်လဲၣ်န့ၣ် နဟဲဒၣ်အံၤ တတုၤဒံးဘၣ်နီၤ အဆၢထီၣ်ဒ်န့ၣ်တဲဝဲ အီၤဒ့မုၣ်ဧၢ ပှၤဃုတၢ်တီၤဒုတၢ်ဟးဃုဘှံးဂီၤသးလီၤတဲဝဲ တၢ်တီၤဒုတအိၣ်ဘၣ်တဲဝဲ ကဲ ပဟဲဒၣ်တတုၤဒံးဘၣ်တဲဝဲ ပကဘၣ်လဲၤလၢညါတကုာ်တဲဝဲ နတၢ်ဒုးမ့ၢ်လဲၤလၢညါတကုာ်လီၤဒုး နမၤက့ၤယၤလီၤကၠီတုၤဒီးသးတဝီန့ၣ်တဲဝဲ အီၤတဝီမ့ၢ်လၢ ဒီးအိၣ်ဒီးအိၣ်ယၤမၤဘၣ်တဲဝဲ ခဲန့ၣ်မၤတဘၣ်ဘၣ်နီၤ မုၢ်ဝါလီၤန့ၣ် မုၢ်ဝါဝဲလဲၣ်နီၤ လူၤဃုဝဲလ့ကိၣ်ကနီၤတဲဝဲ လဲၤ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  ပှၤတဘိးတယံၤဘၣ်ဘျီန့ၣ်နီၤ ကွၢ်ကၠိဝဲလၢ အယံၤန့ၣ် တၢ်အုးတၢ်သီၣ်တစးဝဲနၤဧၢ အိၣ်မးလၢအဒုလၢကထိန့ၣ်တဲဝဲ ကိးမးကွံကွံကွၢ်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 ကွံကွံကယၤန့ၣ်နီၤ ဘၣ်မနုၤအဃိလဲၣ် တဲဝဲဒၣ် အိၣ်ဒီးလ့ကိၣ်လီၤတူၢ်လီၤဆီဖဲတဆူနီၤ တၢ်အုးတၢ်သီၣ်အိၣ်ဖှိၣ်ဝဲလီၢ်လီၤနီၤ ဘၣ်ဒီးတၢ်ဖိတၢ်လံၤတဖၣ်နီၤ ဘၣ်ဃးလၢအိၣ်သ့ၣ်ခံဝၣ်ခံသ့ၣ်တဖၣ်ဒီး ကအိၣ်ဖှိၣ်ဝဲဒီဒူၣ်ညါတဲဝဲ ဘၣ်သ့ၣ်သ့ၣ်ဒုးဘူးထီၣ်ဘူးလီၤလံ ဒ့မုၣ်နီၤ, ဒ်သိးကၠီတၢ်ဒွးဒုးဘၣ်ဒ့ၣ် တၢ်လီၢ်ဒီးလီၤမးတဲဝဲ, သနာ်က့န့ၣ်နၤ တၢ်လၢတၢ်အုၣ်တၢ်သီၣ်နီၤ တၢ်သ့ၣ်တဖၣ်န့ၣ်မ့ၢ်အိၣ်အဝဲလီၢ်န့ၣ် တဘိတယံၤန့ၣ် လ့ကိၣ်ပူၤကဘၣ်အိၣ်လီၤနီၤ. အဝဲသ့ၣ်န့ၣ်နၤ တၢ်ကိၢ်ဂၤဆၢကတီၢ်တၢ်မဲာ်စူၤန့ၣ်နီၤ အဝဲသ့ၣ်န့ၣ်အိၣ်ခူသူၣ်သးလၢလ့ကိၣ်ပူၤသ့ၣ်တဖၣ်မုာ်မးတဲဝဲ. ကဲ ပကလဲၤကွၢ်ကွၢ်တဘျီဖိနီၤ ဖဲတၢ်အုၣ်တၢ်သီၣ်ကိးဒီးန့ၣ်တဲဝဲ တ့လိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ လဲၤလီၤဝဲဖဲလ့ကိၣ်ပူၤတၢ်အုၣ်တၢ်သီၣ်အိၣ်ဒီးန့ၣ်ဝဲ လဲၤဝဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်လီၤန့ၣ်နီၤ ပှၤတကၠိတၢ်အုၣ်တၢ်သီၣ်သ့ၣ်တဖၣ်န့ၣ်နၤဧၢ တၢ်အါတၢ်ဂီၢ်လီၤထံၣ်ပှၤညီတပျံၤပှၤညီလီၤဘၣ်တဲဝဲ. ထံၣ်ပှၤညီတပျံၤပှၤညီလီၤဘျီန့ၣ်နၤ ဝ့ၢ်တကၠိ ပကတဲမးနီၤ စံၣ်လီၤဝဲန့ၣ်တဲဝဲ စံၣ်လီၤဝဲဘၣ်ဒီးကဟဲဧါသုနီၤ ထံၣ်ဝဲပှၤခံဂၤလီၤ အဝဲသ့ၣ်အိၣ်ဒီဒူၣ်ယါန့ၣ်နီၤ ဟဲတဖိလီၤန့ၣ်နၤဧၢ တကၠိတၢ်ပိာ်မုၣ်ဂၤန့ၣ် ကၠီဧၢ မၤက့ၤယါလဲၣ် ဝဲအံၤဒုးဟဲလံ မ့ၢ်ဟဲဒုးကအ့ၣ်ဝဲကွၢ်ဝဲ ဒုးဒီဒူၣ်ယါဒုးသံယီၤဝဲ ပှၤတကၠိနၤဧၢ နပှၤဖးကဒိးန့ၣ် ရိးဝဲတၢ်အူတၢ်ပီလီၤလံ မၤတဘၣ်ဘၣ်နီၤ တၢ်သံတၢ်ဘၣ်ဒုးအိၣ်ဒၣ်ဖဲတၢ်အူတၢ်ပီတမံၤနီၤ ယဲလီၤပှၤတဂၤန့ၣ် ရိးတဲဝဲရိး ရိး ရိး ရိးနၤ ရိးတဖျါလီၤနီၤ အူသူၣ်ဝဲဒ်န့ၣ် ဝ့ၢ်တၢ်အုၣ်တၢ်သီၣ်သ့ၣ်တဖၣ်လီၤဂာ်ပျံၤတၢ်ဖုးတၢ်တဲဝဲ လီၤဂာ်ပျံၤတၢ်ဖုးတၢ်ဘျီန့ၣ် တဲတဂ့ၤ တဲဝဲထိလီၤခိၣ်န့ၣ် ကံဝဲဒ်န့ၣ် ကွံကွံကွၢ်ကွၢ် မိၢ်ဒံမိၢ်ဒၢဒံၣ်ဆံးဘိဆံးလီၤမၢ်ပျီနီၤ နၢ်ဟူကိးကၠိဝဲလၢအယံၤန့ၣ်နၤ ပှၤဘၣ်ဒီးပျံၤတၢ်ဖးဒိၣ်ယါနၤ အဝဲတဂ့ၤလံ ဒ့မုၣ်နီၤ ပကလဲၤဖဲန့ၣ်တဘိတယံၤဒုးလ့ကိၣ်ဆူန့ၣ်ကဘၣ်အိၣ်မဲာ်လီၤ ကၠီတၢ်ဆိကမိၣ်မဲာ်တကမၣ်ဘၣ်န့ၣ်နီၤ တ့လိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ လဲၤတဲဝဲလဲၤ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 နၤ ပှၤကၠိထံၣ်ဝဲလ့ကိၣ်ဆူနၤတဲဝဲ ထံၣ်ဝဲလ့ကိၣ်ပူၤတဆူန့ၣ်နၤ အုၣ်အုၣ်လဲၢ်တလဲၢ်ယံၤနၤ အိၣ်သူၣ်လီၤသးဒုးနၤ အိၣ်ကန့ၣ် တၢ်အုၣ်တၢ်သီၣ်ခီလီလဲၤလဲၤနၤတဲဝဲ ကဘၣ်မ့ၢ်တၢ်ဆူလီၤ ဒ့မုၣ်တဲဝဲ လဲၤထီၣ်ဝဲတဘိတယံၤဘျီန့ၣ်နီၤ တၢ်တဲနၢ်သီၣ်တခါနၤ ဟ့ နသုမ့ၢ်မတဂၤလဲၣ်နၤ ပှၤတကၠိနၤဧၢ ကွၢ်ကၠိဝဲလၢ ပကတဲမးနီၤ တဘိတယံၤလ့ကိၣ်တၢ်ကတီၢ်ထံးန့ၣ် တဲဝဲ အုၣ်ဂုၢ်ဖးဒိၣ်တဘိန့ၣ် ထဲသိးသးကံၤပိၤန့ၣ်တဲဝဲ ဂုၢ်ကလီၤဖးဒိၣ်သ့ၣ်တဖၣ်န့ၣ်နီၤ ကဝီၤတံၤဃာ်ဝဲဒၣ် ပကတဲမးနီၤ အဝဲဒၣ်လ့ကိၣ်တဆူန့ၣ်တဲဝဲ နကွၢ်ကၠိလၢယံၤဒုး နကဆိကမိၣ်လၢသ့ၣ်ဖုဝၣ်ဖုသ့ၣ်ဒ့ဝၣ်ဒ့လီၤတဲဝဲ ဝ့ၢ်မဲာ်သၣ်မးဂီၤအိၣ်နၤ ဝ့ၢ်တကၠိဘျီန့ၣ်နၤ ပကတဲမးဖးကဒိတၢ်ပိာ်မုၣ်အထံၣ်လီၤလၢဂုၢ်ဖးဒိၣ်တဘိန့ၣ် တဲဒၣ်ဒ်န့ၣ်လီၤန့ၣ် ကိးပူၤအီၤမးယ့ၢ်လီၤနီၤ အ့ၣ်ဟံးနီၤ တၢ်ကၠီလီၤကီလီၤ ဂုၢ်ဒီးဂုၢ်တဲနၢ်သ့တဘၢဘၢအံၤနၤ ပှၤတကၠိလီၤနၤနီၤ ဂုၢ်တဘိန့ၣ်ကွၢ်လီၤနံၤထီၣ်ဝဲလံ ပှၤ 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 ပှၤနၤ ပှၤတအီၣ်ဘၣ်ဆူးတအီၣ်ဘၣ်ဆၣ်ဘၣ်ဒုးဖးယံာ်လံနီၤ သနာ်က့ဒီးသးလဲၤတဘၣ်က့ၤတဘၣ်ဘၣ် သးကဘၣ်အိၣ်ခိးဒၣ်ဖဲလ့ကိၣ်တဆူအကတီၢ်ထံးလီၤ တဘိတယံၤနီၤ သနာ်က့တိၢ်နီၣ်လီၤသုခံဂၤဒုးကဝံသူထီၣ်မဲကဆိးတစဲးဖိနၤ ပှၤ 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 ဂုၢ်ဘိန့ၣ်ဟဲလီၤဝဲကယီ ကယီကယီလီၤန့ၣ်နၤ ပှၤတကၠိနၤဧၢ နၤ ဖးကဒိန့ၣ်ရိးထီၣ်တၢ်အူတၢ်ပီန့ၣ်နၤဧၢ ဖးကဒိန့ၣ်ရိး ရိး ရိး ရိးတဖျါဖိနီၤ အူသူၣ်ဝဲဒီးအကလံၤန့ၣ် လိၤလိၤဖဲဂုၢ်ဖးဒိၣ်ဖိန့ၣ်ဟဲလီၤန့ၣ်နၤ ဝ့ၢ်ဂုၢ်ဖးဒိၣ်အိၣ်န့ၣ်လီၤဂာ်တၢ်ဆူးတၢ်ဆါဘၣ်အီၤ တဲဝဲဝ့ၢ်တၢ်ဆူးတၢ်ဆါဘၣ်အီၤတဖျါဖိလီၤနၤ ဝ့ၢ် တကၠိသ့ၣ်ညါဝဲလံနီၤ ဘၣ်ဃးလၢဖးကဒိတဂၤအံၤနီၤ တမ့ၢ်ပှၤအဂုၤအဂၤဘၣ်နီၤ အဝဲကဘၣ်မ့ၢ်ဖဲ တၢ်အူတၢ်ပီသရၣ်ဖးဒိၣ်အပျဲၢ်လၢအကျါနာ်အီၣ်ဝဲတဂၤဂၤ ကဘၣ်ဟံးကျိၣ်န့ၣ်လီၤတံၢ်လံ လီၤတံၢ်လံနီၤ အဝဲဒုးဒ်သိးယဒုးမံမီၢ်ဝဲဖုဖးဒိၣ်နၤဒုးဘၣ်ဒီးမ့ၢ်ကြီနီၤ အဝဲသးအီၣ်တန့ၢ်ဘၣ်နၤ ပှၤတကၠိဖိလီၤနၤဧၢ နၤတဲထီၣ်ဝဲန့ၣ် နၤခွါတဲဝဲ မၤလီၤမၢ်က့ၤနတၢ်အူတၢ်ပီတၢ်သ့တၢ်ဘၣ်သ့ၣ်တဖၣ်န့ၣ်နီၤ သးကိၢ်လိာ်ကိၢ်လီဘၣ် သးတူၢ်ဝဲဒၣ်တမုာ်ဘၣ်နီၤ အဝဲယကကွၢ်နၤလိၤလိၤနီၤ နဟံးကျိၣ်တမ့ၢ်ယၤတဲဝဲ ကျိၣ်ဒီးကွဲၤတမ့ၢ်ယၤတဲဝဲ သးဟံးကျိၣ်ဒီးကွဲၤနီၤ သနာ်က့ဒီးနကဲလၢဂုၢ်ဒီးနတဲတၢ်သံဒီးဒ်လဲၣ်နီၤ ကဲမၤလီၤမၢ်က့ၤတၢ်အူတၢ်ပီသ့ၣ်တဖၣ်န့ၣ်နီၤ တၢ်ဂ့ၢ်တၢ်ကျိၤန့ၣ်လဲၤသးဒ်အံၤ သးကတဲပၠးနၤတဲဝဲ ပှၤတကၠိလီၤဒီး ဖးကဒိန့ၣ် ရိးရိးရိးဖျါဝဲတၢ် ပကတဲမးနီၤ အတၢ် ပကတဲမး ပျၢ်မး တၢ်ပျၢ်လီၤဂုၢ်ဖးဒိၣ်ဖိန့ၣ် တူၢ်ဝဲဒၣ်မုာ်နီၤ ဂုၢ်ဖးဒိၣ်န့ၣ် ဟဲလီၤသုးဘိးသးဝဲသ့ၣ်တကုာ်လီၤန့ၣ်နီၤ ကဲ အဝဲအဂ့ၢ်ကျိၤဒ်အံၤနီၤ ဘၣ်ဃးလၢလ့ကိပူၤတဆိအံၤနီၤ အိၣ်ဒီးကျိၣ်သူကျိၣ်ပူၤတဖျၢၣ် အိၣ်ဒီးကွဲၤသူကွဲၤပူၤခံဖျၢၣ်နီၤ နာ်က့သ့ၣ်န့ၣ်နီၤ လၢခံလၢပျၢၤလံမ့ၢ်ဒၣ်သးတၢ်လီၤနီၤ သနာ်က့န့ၣ်လဲၤဝဲလီၤဖဲကျိၣ်ဖျၢၣ်န့ၣ် တၢ်ကတီၢ်ထံးန့ၣ်မ့ၢ်နီၤ သနာ်က့န့ၣ်နီၤ ကအိၣ်ဒီးပကတဲမးပှၤကၠိၣ်တၢ်ကၠိၣ်တၢ်ဃံတကုာ်နီၤ မ့ၢ်ဝဲဒၣ်သးလီၤတဲဝဲ သးစံၣ်ကၠီၤဝဲဒီးကျိၣ်သူကျိၣ်ပူၤဒီးကွဲၤသူကွဲၤပူၤအံၤနီၤ လၢတမျးကတၢပတဝီန့ၣ်တဲဝဲ တမျးဒီဝီၢ်နီၤ နုာ်လီၤတဝီလီၤန့ၣ် လီၤကီဝဲကျိၣ်သူကျိၣ်ပူၤ လီၤကီဝဲကွဲၤသူကွဲၤပူၤလီၤန့ၣ်နီၤ သးန့ၣ်နီၤ ဖဲတမျးနုာ်လီၤမၤသံဝဲပှၤဒူဖိတဝီဆၢကတီၢ်န့ၣ် သးယီၤထီၣ်ဒီးကျိၣ်ဖျၢၣ်န့ၣ် သ သးယိးဝံထီၣ်ဝဲဒီးကွဲၤခံဖျၢၣ်န့ၣ်ဘျီန့ၣ် သးဟဲထီၣ်ဖဲလ့ကိၣ်တဲဝဲ သးအိၣ်ခူသူၣ်ဝဲလ့ကိၣ်ဘျီန့ၣ်နီၤ ဒ်လဲၣ်ခီလဲၣ် တဲတဘၣ်ဝဲတဲဝဲဒၣ် သနာ်က့န့ၣ်နၤ တၢ်နံၤန့ၣ်နီၤ တၢ်ဆါအီၣ်သးတဲဝဲလီၤ သးဆိးက့ဒီးနီၢ်သူၣ်နီၢ်သးဒီးသးသံညီဖဲလ့ကိၣ်တဲဝဲ သးသံဝဲလ့ကိၣ်ဘျီန့ၣ် တယံာ်မီၢ်လီၤန့ၣ်နၤ တၢ်လၢကျိၣ်သူကျိၣ်ပူၤဒီးကွဲၤသူကွဲၤပူၤအံၤဂ့ၤမးနီၤ သနာ်က့န့ၣ် ပၣ်ဒီးထူပၣ်ဒီးစ့ဝဲတ့ဝဲဘၣ်ဃးလၢတၢ်ဂ့ၤတၢ်ဝါအိၣ်အလိၤအဃိန့ၣ်နီၤ သနာ်က့သးသံန့ၣ် သးကဲထီၣ်က့ၤဝဲဂုၢ်ဖးဒိၣ်တဘိအံၤဒီးသးကဘၣ်အိၣ်ခိးထီၣ်ဖဲလီၤတဲဝဲ သနာ်က့န့ၣ်နၤ သးအိၣ်ခိးထီၣ်တကဲလၢၤဘၣ်နီၤ သးအိၣ်ခိး ပကတဲမးအနံၣ်အလါအါလံမးနီၤ သနာ်က့န့ၣ် သးဒုးမံမီၢ်ဝဲ ဖုဖးဒိၣ်လၢတၢ်အူတၢ်ပီ ပကတဲမးအဝဲအတဝီန့ၣ်နီၤ ဖုဖးဒိၣ်တၢ်အူတၢ်ပီဖဲတဂၤ ဘၣ်ဃးတဝီန့ၣ် တၢ်ဆူးတၢ်ဆါလၢအအၢသီသီလီၤဝဲတခါ သနာ်က့န့ၣ်နီၤ မၤဝဲတဘၣ်နီတမံၤဘၣ်အဃိန့ၣ် အကစၢ်ဒီးသူၣ်ဘၣ်ဖှီၣ်သးဘၣ်ဖှီၣ်ယံၤသးကွၢ်န့ၣ် မ့ၢ်ဝဲဖုဖးဒိၣ်တဂၤလၢ အိၣ်ဒီးတၢ်သူတၢ်ပှီၤလီၤယ့ၢ်လီၤမးနီၤ နာ်က့န့ၣ် သးဒုးမံမီၢ်အီၤ ဟဲဟံးန့ၢ်ကျိၣ်လၢာ်နီၤ က့ၤဆီလီၤလၢနသုလီၢ်သုကျဲသုတၢ်အိၣ်တၢ်ဆိးလီၢ်န့ၣ် သုဒူသုတဝီန့ၣ်နီၤ အဝဲန့ၣ်ဒီးတၢ်ဆါအၢတခိၣ်န့ၣ်ကဘျါဝဲလီၤနီၤ အဂ့ၢ်အကျိၤဒ်လီၤကွၢ် အံၤအဝဲဒီးတၢ်ဘျုးတၢ်ဖှိၣ်လီၤနီၤ လဲၤဟံးန့ၢ်က့ၤဟီ နဟံးန့ၢ်က့ၤကျိၣ်လၢာ်မ့ၢ်ဝံၤန့ၣ်ဒီးကွဲၤန့ၣ်နီၤ နမ့ၢ်က့ၤလီၤန့ၣ် သးဒုးသးတၢ်လဲၤအိၣ်ဒီးသးကလဲၤလီၤ ဘၣ်မနုၤဃိလဲၣ်န့ၣ်နီၤ တုၤလၢကျိၣ်ဒီးကွဲၤမ့ၢ်အိၣ်ဖဲလၢဝၤလီၤန့ၣ်နီၤ သးဒုးသးဟးန့ၢ်ဝးဝးလီၤမးနီၤ ကွၢ်ဖဲခိၣ်ကတိၤနါကနၢဒီးသးလဲၤသ့လီၤ ခီဖျိလၢကျိၣ်ဒီးကွဲၤခါတအိၣ်အဃိန့ၣ်နီၤ သးလဲၤတဘၣ်က့ၤတဘၣ်ဘၣ် ကျိၣ်ဒီးကွဲၤအိၣ်ဝဲအဃိန့ၣ်နီၤ သးလဲၤတဘၣ်က့ၤတဘၣ်ဘၣ် တဲထီၣ်ဝဲ မ့မ့ၢ်ဒ်န့ၣ်ဒုး ခီပညီဒုး မ့ၢ်ဝဲဒၣ်တၢ်မံမီၢ်ဒီး ဖုဖးဒိၣ်မၢလီၤယၤဒုးဘၣ်ဒီးတခါဃီလီၤမုၢ်ခွါတဲဝဲ တခါဃီလီၤခွါဧၢ တဲဝဲကဲ နလဲၤလီၤသ့လံနီၤ ပှၢ်ဒီးကၠိဝဲနၤ ဖးကဒိန့ၣ် ကွၢ်လီၤဝဲဒ့မုၣ်ဂၤဘျါနၤ ကဲဒ့မုၣ်နီၢ်ကပီၤပလဲၤအီၤတဲဝဲ လဲၤလီၤဖဲလီၤန့ၣ် လ့ကိၣ်ဆူန့ၣ် တယီၤဒိၣ်ဒိၣ်ဘၣ်နီၤ နအိၣ်လၢတၢ်ချၢဘၣ်န့ၣ် နလဲၤမ့ၢ်တုၤဝဲခိၣ်ထီၣ်န့ၣ် နကွၢ်ကၠိလီၤ တဲဝဲဒၣ် ကျိၣ်ဖျါလီၤနီၤ ကွၢ်ကၠိလီၤကျိၣ်ဒီးကွဲၤန့ၣ် ထီၣ်ဃးတလီၢ်လံၤလၢာ်လံတဲဝဲ အိၣ်ကနဲ ပကတဲမးကပီၤတၢ်လူၤသဲး တဲဝဲသနာ်က့နၤ လဲၤဝီၢ်လီၤတုၤဝဲလီၤ ဝ့ၢ်ဆိးမးလီၢ်ခံရီၤနၤ တၢ်ပိာ်မုၣ်ဂၤတဲဝဲ ဝ့ၢ်ကၠီတၢ်ခါန့ၣ်မနုၤလဲၣ်တဲဝဲ မတၤဃံလဲၣ်နၤ ဒီးတနၢ်ဟူအီၤနီၤ တၢ်ဃံတခါန့ၣ် မ့ၢ်ဝဲဂုၢ်ဖးဒိၣ်တဘိအဃံလီၤ လၢညါကတဃၣ်န့ၣ် ကဲဝဲဒၣ် ပကတဲမးပှၤကညီတမ့ၢ်အီၤ ဒ့မုၣ်တဲပျးနၤန့ၣ် မ့မ့ၢ်မ့ၢ်နၤ ပှၢ်တကၠိနၤဧၢ ဖးကဒိန့ၣ်နီၤ ပှၢ်ဃဲလီၤဝဲထဲကူန့ၣ်တဲဝဲဒၣ် ပၢၤကၠီက့ၤဝဲကျိၣ်လိၤတၢ်ကမူၣ်ကဖ့နီၤ ဒီးကပီၤတၢ်လူၤသ့ၣ်တဖၣ်န့ၣ်တဲဝဲ ပှၢ်ပၢၤကၠီဝဲမူးနီၢ်နီၢ်လီၤန့ၣ်နၤ ပှၢ်တၢ်ဂ့ၤမးနီၤ ကွဲၤခံဖျၢၣ်ဒုးပှၢ်အါယၣ်လီၤက့တဲဝဲ မၤကၠီဝဲမူးမူးနီၢ်နီၢ်လီၤန့ၣ်နီၤ ပှၢ်ဒ့မုၣ် အဝဲဒုးမၤတဘၣ်ဘၣ်နီၤ အဝဲဒီးမ့ၢ်ကၠီဒုးမ့ၢ်တၢ်ဟဲဝံလီၤဃုာ်နၤနၤဒုးဒ်လဲၣ်ခီလဲၣ်တဲတဘၣ်ဘၣ် အဝဲဒုးတဲလၢနကပီၤကၠီခံဒီး ပာ်အီၣ်သးဒီပုၢ်ဒီဝဲၢ်သနာ်က့န့ၣ် နကၠီမ့ၢ်က့ၤဒုးဒီး ကၠီယီၤတၢ်ခဲလၢာ်ဒုး ယီၤတသ့ဘၣ်နီၤ က့ၤဝံန့ၢ်ကၠီကွဲၤခံဖျၢၣ်အံၤနီၤ သနာ်က့ကၠီကယီၤထီၣ်ကျိၣ်ဖျၢၣ်တဲဝဲ စးထီၣ်ဖဲန့ၣ်ဘျီန့ၣ်နီၤ ဖးကဒိန့ၣ် ယီၤထီၣ်ဝဲကျိၣ်ဖျၢၣ်န့ၣ်ဝံၤလီၤန့ၣ်နီၤ မ့ၢ်ဘၣ်လၢအဝဲနီၢ်ကပီၤန့ၣ်နီၤ ယီၤထီၣ်ဝဲဒီး ပကတဲမးကွဲၤခံဖျၢၣ်န့ၣ်နီၤ တကၠိဘျီန့ၣ်နီၤ ဂုၢ်ဖးဒိၣ်တဘိန့ၣ် တဲထီၣ်ဝဲသ့ၣ်ဒ်လဲၣ်နီၤ ခွါဧၢ တၢ်ဘျုးတၢ်ဖှိၣ်လီၤနီၤ ပှၤ ပကတဲမးနီၤ အဝဲလဲၤတၢ်က့ၤတၢ်ဖျိးလံတဘျီန့ၣ် ဂုၢ်ဖးဒိၣ်ဖိန့ၣ် ထိလီၤခိၣ်လၢ ပကတဲမးနီၤ ပှၢ်ဖးဒိၣ်န့ၣ်လဲၤဝဲန့ၣ်လီၤနီၤ တရံဘိဟါနၤတဲဝဲ ဖှီၣ်သးဖဲန့ၣ်နီၤ ပှၤဘၣ်လီၤတၢ် free အီၤလံနီၤ ကျိၣ်ဒီးကွဲၤမ့ၢ်အိၣ်ဖဲန့ၣ်နီၤ အဝဲဟးတန့ၢ်ဘၣ် ဂုၢ်ဖးဒိၣ်န့ၣ် ဘၣ်အိၣ်ဝဲလီၤတဲဝဲ တၢ်ဘၣ်မနုၤဃိလဲၣ် အဝဲလီၤကီဝဲလၢညါကျိၣ်ဒီးကွဲၤဒီး အဝဲပာ်ခူသူၣ်ဒ်န့ၣ် အဝဲသံလီၤဒီး ဝဲလဲၤတဘၣ်က့ၤတဘၣ် ဝဲကက့ၤတၢၢ်လီၤလၢဂုၢ်ဖးဒိၣ်တဘိလီၤနီၤ ပှၤတဂၤန့ၣ် ခဲန့ၣ်ဘျီန့ၣ်နီၤ ဖးကဒိန့ၣ် ယီၤထီၣ်ဒီးကျိၣ်ဒီးကွဲၤလီၤန့ၣ်နၤ က့ၤဝဲလၢအကစၢ်တဝီန့ၣ်လီၤနီၤ တသီဘၣ်တသီ တသီဘၣ်တသီလီၤန့ၣ် က့ၤလီၤတုၤဝဲထံကျိနံၤလီၤန့ၣ်နၤ ပှၤတ့အါထီၣ်က့ၤဝဲပကတဲမးနီၤ ဒ်သိးဝၣ်န့ၣ်တဲဝဲ ကျီအါထီၣ်က့ၤဝဲဝၣ်ဖိသ့ၣ်တဖၣ်န့ၣ် တ့ထီၣ်ဝဲဒ်သိးထိဖးဒိၣ်တဘ့ၣ်နီၤ တ့ထီၣ်ဝဲမတၤဝံၤလီၤန့ၣ် ဆီလီၤဝဲကျိၣ်ဒီးကွဲၤလီၤန့ၣ် တဲဝဲတဝံလီၤဝဲဒၣ်လၢထံကျိဝၣ်ခီန့ၣ်ပာ်န့ၣ်လီၤနီၤ က့ၤလီၤ တဲဝဲက့ၤက့ၤက့ၤနၤ ပှၤက့ၤတုၤဝဲတဝီသးပှၢ် ပကတဲမးနီၤ ဖုဘီသိၣ် ဖးဘီဖါတံၢ်ဘီသိၣ်အၢသံလိၣ်သံတဂၤတဝီန့ၣ်တဲဝဲ ဝ့ၢ်ဒီးပှၤဒူဖိတဝီတဝီသးပှၢ်ဒီးကွၢ်ဒီးကိးပူၤအီၤ မၤယဲၢ်လီၤအုၣ်ဒီးပှၤဂၤလဲၤဃုကျိၣ်ဟးက့ၤလံမုၢ် ဒီးကလီၤလၢလီၢ်ခံအိၣ်ဒီးတၢ်ပိာ်မုၣ်တဂၤဝံဒီးကွဲၤခံဖျၢၣ်ထံၣ်ယၤတဘၣ်လဲၣ်နၤ ဟးက့ၤဝဲဘူးဒီးဘူးဒီးနၤ တဝီသးပှၢ်န့ၣ်အိၣ်ခိးသဂီၢ်ဃဲနၤ ဒီးဘျီဘျီ ဒီးလဲၤဃုကျိၣ်ဒီးန့ၢ်ကျိၣ်ဒီးန့ၢ်လၢမါတဂၤနၤအံၤ အိ တၢ်ဂၤတမ့ၢ်ယမါဘၣ် နၤဖါတံၢ်တဲဝဲ မ့ၢ်သးဒ့မုၣ်လီၤနီၤ မၤတဘၣ်ဘၣ် အဝဲဒီးကတဲပျးနၤအဂ့ၢ်ကျိၤဝဲကီးနီၤ အဝဲဒီး မုၢ်ဒုးဘၣ်န့ၢ်ပှၤလံ နၤက့ၤတတုၤလၢၤဘၣ် ကဘၣ်အိၣ်ဘှံးအိၣ်သါဖဲတဝီလီၤ အိၣ်ဘှံးအိၣ်သါပာ်အံၤနီၤ နကစၢ်ဒူကစၢ်တဝီ ကစၢ်ဟံၣ်ကစၢ်ဃီဝံၤလီၤဖိဒိၣ်တဲဝဲ ဘၣ်နီတမံၤဘၣ်နၤ ပှၤတကၠိလီၤန့ၣ်နီၤ တဝီသးပှၢ်န့ၣ် တူၢ်လိာ်ခီဆၢမုာ်မုာ်လီၤနီၤ တဝီသးပှၢ်န့ၣ် ဖီတ့အီၣ်ဂုာ်ဖးကဒိတၢ်မူးမူးနီၤတဲဝဲ အီၣ်မ့ၤအီထံမတၤဝံၤလၢာ်လီၤဒီး တၢ်ပိာ်မုၣ်အစးထီၣ်တဲပျးလီၤအဂ့ၢ်အကျိၤန့ၣ်မ့ၢ်နီၤ သးဒုးသးအိၣ်တဝီခါဒီး ပှၤဆိကမိၣ်သးလၢပှၤနါနီၤ, သနာ်က့ဒီးဖံသးပှၢ် နါအိၣ်တဂၤနီၤ ဝၢ်ဝဲလၢသးဖံအလိၤလီၤန့ၣ်နၤ သးဖံသံလီၤဒီး ဟဲအိၣ်ဒၣ်လၢသးလိၤလီၤတဲဝဲ. သနာ်က့န့ၣ်နၤ မ့ၢ်နထံၣ်ဒီးကၠီဖးကဒိဂၤဒုး ဘၣ်သ့ၣ်သ့ၣ်န့ၣ်နီၤ သးတၢ်အိၣ်မူဒုးကကဲဒၣ်အိၣ်လၢပှၢ်ပူၤလီၤ လဲၤတဘၣ်က့ၤတဘၣ်ဘၣ်တဲဝဲ. တိၢ်နီၣ်လိာ်သးဒီးကၠီဖးကဒိဒီး ဘၣ်ဃးလၢတၢ်သ့ၣ်တဖၣ်န့ၣ်နီၤ တဲဝဲလၢကၠီဖးကဒိမၤသံက့ၤဝဲတၢ်မုၢ်ဃၢ်ဒုန့ၣ်မ့ၢ်နီၤ ဖံသးပှၢ်တၢ်ဝံတၢ်နါတဂၤန့ၣ်တဲဝဲ. စ့ပၠးဝဲတတီၤဘၣ်တတီၤ တဆီဘၣ်တဆီလီၤန့ၣ်နီၤ မ့ၢ်ဘၣ်တဲလၢအဖုဒီးသဝီသးပှၢ်န့ၣ် ကွဲတ့ၢ်ဝဲတၢ်ပိာ်မုၣ်ဂၤယံၤနီၤ မ့ၢ်တၢ်အိၣ်ဒီးအီၤ. သနာ်က့တၢ်ပိာ်မုၣ်နီၢ်ကပီၤန့ၣ်နီၤ တအိၣ်ဝဲဒီးသဝီသးပှၢ်ဘၣ် ကပီၤဝဲ ပကတဲမး ဖးကဒိခံလီၤနီၤ. မ့ၢ်ဘၣ်တဲလၢဖုဒီးမၤတဘၣ်ဘၣ်နီၤ တဲလိာ်သးဘၣ်နၢ်ဘၣ်နၢ်လီၤန့ၣ် မ့ၢ်နီၤ လဲၤပူၤကွံာ်သနာ်တုၤလၢမုၢ်ဝါလီၤန့ၣ် ဖးကဒိန့ၣ် ကဘၣ်ကရီက့ၤလၢတဝီလီၤ. သဝီသးပှၢ်ဒီးပှၤဒူဖိတဝီဖဲန့ၣ် ကွဲတ့ၢ်အီၤနာ်က့န့ၣ် တန့ၢ်လၢၤဘၣ် ဘၣ်မနုၤဃိလဲၣ်. အဝဲကဘၣ်က့ၤကလီလၢအတဝီန့ၣ်နီၤ တဝီန့ၣ်နၤ တၢ်ဆါအၢလီၤဒ်န့ၣ်လီၤဒီး မၤတဘၣ်ဘၣ်နီၤ အဝဲကဘၣ်က့ၤလီၤတဲဝဲ. ယီၤထီၣ်တကျိၣ်န့ၣ်နီၤ နီၢ်ကပီၤန့ၣ် ဝံၤထီၣ်ဒီးကွဲးခံဖျၢၣ်န့ၣ်က့ၤလီၤ တဲဝဲက့ၤက့ၤက့ၤနၤ တသီဘၣ်တသီလီၤန့ၣ် တုၤဝဲလၢအတဝီန့ၣ်လီၤနီၤ. ပှၤတုၤလၢအတဝီနီၤ ကျိၣ်ဒီးကွဲၤန့ၣ် တဲဝဲဒၣ်တုၤလီၤဖဲတဝီပူၤလီၤန့ၣ်နၤ. ပှၤဒူဖိတဝီဖိလၢပှၤပာ်ဝဲပကတဲမးလၢတဝီဃၢၤန့ၣ်မ့ၢ်နီၤ သနာ်က့ဘ့ၣ်လီၤဘျိကုလီၤဘျိနီၤ တူၢ်ဘၣ်တၢ်ဆါနးနးကျံၤကျံၤသ့ၣ်တဖၣ်န့ၣ်တဲဝဲ ဝ့ၢ်လီၤဂာ်ဘျါဝဲတနံၤဃီဃီန့ၣ် သူၣ်ဖှံသးဖှံနၤ ပၢလၢပၢ်လၢ်ဟ့ၣ်ဒီးတၢ်ဆူးတၢ်ဆါလီၤမၢ်လၢာ်လံမုၢ်နၤ. ဝ့ၢ်ဒီးက့ၤလိာ်သးဒ်လဲၣ် လီၤမၢ်ညီကါက့ၤနၤ ဝ့ၢ်ဟးက့ၤစံၣ်ဝဲလၢတဝီဃၢၤန့ၣ် ကိးပသူကိးပတီၤဒီးအူဒီးထၢန့ၣ်နၤ. ပှၤဖုဖးဒိၣ်န့ၣ်နၤ ဒီးတဝီသူၣ်က့သးပှၢ်ပှၤဒူဖိတဝီတုၤလၢထံၣ်ထီၣ်ဝဲနီၤ ဖးကဒိလဲၤဃုကျိၣ်ဒီးကွဲးဟးက့ၤလံလီၤန့ၣ်နၤ သူၣ်ဖှံသးဖှံတဲဝဲ. တၢ်ဆူးတၢ်ဆါဘၣ်ဃးလၢပှၤဘ့ၣ်လီၤဘျိကုလီၤဘျိနီၤ ဘၣ်ဃးလၢပကတဲမးတၢ်ကဲထီၣ်သးစုမဲာ်ကဲၤမဲာ်သ့ၣ်တဖၣ်န့ၣ် လီၤမၢ်က့ၤဝဲန့ၣ်လီၤနီၤ. အဝဲသ့ၣ်န့ၣ်ပာ်က့ၤဝဲကျိၣ်တဖျၢၣ်န့ၣ်လၢပကတဲမးဖုဖးဒိၣ်အဟံၣ်န့ၣ်နီၤ ဆီထီၣ်ဒီးကွဲးလီၤန့ၣ်နၤ အိၣ်မုာ်ဆူးပၢၤဝဲလီၤတဲဝဲ. ပှၤတနံၤဘၣ်နံၤတသီဘၣ်တသီလီၤမၤတဘၣ်ဘၣ်နီၤ. တၢ်ပိာ်မုၣ်ဂၤန့ၣ်နီၤ ပာ်ပကတဲမး အဝဲပာ်ဝဲဖးကဒိန့ၣ် ဒီပုၢ်ဒီဝဲၢ်လီၤနီၤ. သနာ်က့ပှၤဒူဖိတဝီသ့ၣ်တဖၣ်န့ၣ်နီၤ ကွၢ်ဝဲဖးကဒိဒီးတၢ်ပိာ်မုၣ်ဂၤဖျါတစ့ဘၣ်ဒ်လဲၣ်ဃီလဲၣ်နီၤ. သနာ်က့လၢခံဒီးဖုဖးဒိၣ်န့ၣ် တဲထီၣ်ဝဲမၤတဘၣ်ဘၣ်နီၤ ဖးကဒိ အံၤတၢ်လံၤမုၣ်နီၢ်ကပီၤတဲဝဲ. နာ်က့ဒီးသုခံဂၤဒီး အဲၣ်က့ၤလိာ်သုသးန့ၣ်နီၤ ပှၤဒူဖိတဝီဖိဒီးကီၣ်ကး တဲအီၣ်သုဂ့ၢ်နီၤ ကွၢ်သုဖျါတစ့ဘၣ်ဒ်လဲၣ်. ဒီးဖုကမၤဂ့ၤမၤဝါက့ၤသုဒီး ပာ်က့ၤလိာ်သးဒီမိၢ်ဝၤဒီး သူၣ်ထီၣ်စဲးသုဟံၣ်သုဃီန့ၣ် သုအိၣ်လၢကစၢ်ကျိၤကစၢ်ကျါန့ၣ်ဝံၤလီၤ. ပှၤဒူဖိတဝီကွၢ်ဒီးဖျါကစ့တစဲးဖိဒ်န့ၣ်နၤ. မၤတဘၣ်ဘၣ်နီၤ ဒ်သိးဖုဖးဒိၣ်အတၢ်တဲ ဖုဖးဒိၣ်ဘၣ်သးဝဲန့ၣ်နီၤ ဖးကဒိန့ၣ် တဝံဒိၣ်ခံဃၢဘၣ်တဲဝဲ. ဒုးတ့ဒုးဖျီသးဒီးနီၢ်ကပီၤန့ၣ်လီၤနီၤ. မ့ၢ်ဘၣ်တဲလၢအဖုၣ်န့ၣ်တဲဝဲ ဒုးတ့ဒုးဖျီသးမတၤဝံၤလီၤ ကဲထီၣ်ဝဲဒီမိၢ်ဝၤန့ၣ်နီၤ. ကဲထီၣ်ဝဲဒီမိၢ်ဝၤမတၤဝံၤလၢာ်လီၤဒီး ဆီဟံၣ်ဆီဃီအိၣ်မုာ်ဆိးပၢၤက့ၤဝဲနီၤ. ဘၣ်ဃးလၢတၢ်ဆါဘ့ၣ်လီၤဘျိကုလီၤဘျိနီၤ ဘၣ်ဝဲညီစုမဲာ်ကဲၤမဲာ်န့ၣ်နီၤ တုၤလၢကျိၣ်ဒီးကွဲးအိၣ်ဝဲတဝီလီၤန့ၣ် တဲဝဲ တၢ်ဆါဖးဒိၣ်တခိၣ်န့ၣ် လီၤမၢ်က့ၤဝဲန့ၣ်လီၤနီၤ. ဒီပုၢ်ဒီဝဲၢ်နီၤ တနံၤညါအိၣ်ဒၣ်ပှဲၤလီၤနီၤ. မ့ၢ်မုာ်ဂၤတမုာ်ဂၤဒုးတဲတဘၣ်ဘၣ်နီၤ ပှၤဆၢထီၣ်န့ၢ်ယၤဒုးအိၣ်ဒၣ်ပှဲၤလီၤနီၤ. လီၤတူၢ်လီၤဆီတအိၣ်ဘၣ်နံၤညါ တဲဒၣ်မ့ၢ်လီၤတူၢ်လီၤတဲာ်မ့ၢ်ဘုတံၢ်ဘုတာ်နီၤ လဲၤသးမ့ၢ်ဘျ့စီဒီးဃ့ဝံသးစူၤဘၣ်ဒိကနၣ်ဖိကိးနံၤနီၢ်ဂၤဒဲး. မ့ၢ်လီၤတဲာ်သုကတၢၢ်ပှဲၤ မ့ၢ်ကမၣ်သုကဘီဘၣ်နီၤ မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ မ့ၢ်တၢ်ဆၢဂ့ၤဆၢဝါဘၣ်သုန့ၣ်လီၤနီၤ. တၢ်ဘျုး.